နံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်တၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ပှၤတၢ်တနံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. အဲၣ်ဒိးဟဲတဲယဝဲဒၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ပှၤတၢ်တနံၤညါဒုး တၢ်လၢပျၢၤကဟဲလီၤလၢအသီတယုၢ် ဝဲဒၣ်လၢမိၤဆိနီၤ. မိၤဆိတဂၤန့ၣ် အမံၤဝဲဒၣ်လၢမိၤဆိလံတကံနီၤ. ဒီးမိၤဆိလံတကံတဂၤဒုး မ့ၢ်ကမၤသးဒ်လဲၣ်နီၤ ဒီပုၢ်ဝဲၢ်သ့ၣ်ဧၢ, ပတတဲထီတဲယုာ်လၢၤဘၣ် ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ လၢသဝီကစၢၢ်ခိၣ်အပူၤန့ၣ်တဲဝဲ, ပှၤမိၤဆိတဂၤနၤ မိၤဆိတဂၤန့ၣ်ဒုးအမံၤဝဲဒၣ်လၢမိၤဆိလံတကံ, ဒီးဝဲဒၣ်အဝဲအသဝီတဖျၢၣ်န့ၣ်န့ၣ် ပှၤကညီန့ၣ်တအိၣ်အါဘၣ်တဲဝဲ, ဒီးဒူဖိသဝီဖိနာ်က့န့ၣ် လီၤပြံလီၤပြါတဲဝဲ ဘၣ်ဝဲဒၣ်လၢတၢ်သၣ်ဝံၤလီၤဒိ တၢ်တမုာ်တၢ်တဆံးတဲဝဲ, တၢ်အီၣ်တၢ်အီသ့ၣ်တဖၣ်န့ၣ်နာ်က့န့ၣ် ပှၤမၤအီၣ်မၤအီဃုအီၣ်ဃုအီ, ပှၤဘၣ်လဲၤတပူၤယံၤတပူၤယံၤအဃိန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် လီၤပြံလီၤပြါလၢာ်လီၤ. ဖဲန့ၣ်လၢအကျါန့ၣ် မိၤဆိလံတကံနာ်က့န့ၣ် တဘျီညါန့ၣ်ဒုးဆိကမိၣ်လီၤသးအံၤနၤ, ပှၤတၢ်တဘျီညါဒုးဒီးတပ့ၢ်လၢၤဘၣ် ဒ်ယမ့ၢ်မိၤဆိတဂၤအသိးဒုးယကဘၣ်လဲၤလီၤနၤ. ဒီးမိၤဆိတဂၤဒုးန့ၣ် တၢ်ဝံထီၣ်ဝဲဒၣ်ကျိတဲဝဲ, တၢ်ဝံထီၣ်ဝဲဒၣ်ကျိ တၢ်ဝံထီၣ်ဝဲဒၣ်ချံ ဘျီန့ၣ် မ့မ့ၢ်ဘၣ်ဃးလၢအဖံဖးဒိၣ်မ့ၢ်ဂ့ၤ အဖုဖးဒိၣ်ဟ့ၣ်အီၤဝဲဒၣ်ကသံၣ်ကသီဒ်သိး ကဆီထံမဲ ထိးမဲတီၣ်တဲဝဲ, ဒ်သိးတၢ်လၢကသံၣ်ကသီဘၣ်ဃးလၢပှၤအူတၢ်မ့ၢ်ဂ့ၤတဲဝဲ ပှၤလိတၢ်မ့ၢ်ဂ့ၤ ကသံၣ်ကသီထီၣ်န့ၣ်န့ၣ် အဖံဖးဒိၣ်ဒီးအဖုဖးဒိၣ်ခံဂၤလၢန့ၣ် တၢ်ဟ့ၣ်လီၤဖှိၣ်အီၤကသံၣ်ကသီခဲလၢာ်လီၤ. ဒီးအဖံအဖးတချုးလၢအဖံဖးဒိၣ်အဖုဖးဒိၣ်သံတဖၣ်န့ၣ် တဲဝဲဒၣ်အဖုဖးဒိၣ်န့ၣ် တၢ်ကွၢ်ထီၣ်အမဲာ်တဲဝဲဒၣ်ကအံၤ, တၢ်လံၤဖိဧၢ နၤဒုး ဖုကိးန့ၢ်နမံၤလီၤ, နၤနမံၤလၢလံတကံ, အဃိန့ၣ်ဒီးနဖိသၣ်ခါန့ၣ်န့ၣ် လံတကံဒိၣ်မး, နဟးထိဟီၣ်ပှၤဖိပှၤလံၤ, နဟးမၤဟီၣ်ပှၤဖိပှၤလံၤ, နဟးမၤနၢၤနသူမူသကိးဒိၣ်မးအဃိန့ၣ်ဒီး ဖုယုၢ်န့ၢ်နမံၤဝဲဒၣ်လၢလံတကံအဃိန့ၣ်ဒီး သးပ့ၤနီၣ်တဂ့ၤ, သးပ့ၤနီၣ်ကီးနဖုတၢ်ကတိၤတဂ့ၤတဲဝဲ, ဖုကတဲနၤဒ်အံၤ, ဖုသ့ၣ်ညါလံ ဖဲသဝီတဖျၢၣ်အပူၤန့ၣ် တအိၣ်တယံာ်တထၢလၢၤဘၣ်. ဘၣ်မနုၤဃိလဲၣ်န့ၣ် ဆူမဲာ်ညါန့ၣ် တၢ်ကကိၢ်တၢ်ကဂီၤ ဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကအါထီၣ်ဝဲရုၢ်ရုၢ်လီၤအဃိန့ၣ် နဲဒၣ်န့ၣ်န့ၣ်ဒီး ဘၣ်သ့ၣ်နာ်က့ဆူမဲာ်ညါန့ၣ် နအိၣ်တသ့တဘၣ်လၢၤဘၣ်. သဝီတဖျၢၣ်အပူၤဘျီန့ၣ် နၤနာ်က့န့ၣ် နကဘၣ်လဲၤတၢ်လီၤအဃိန့ၣ်ဒီး မိၤဆိလံတကံဆိကမိၣ်ထီၣ်က့ၤဒၣ်လၢ အဖုတၢ်စံးတၢ်ကတိၤသ့ၣ်တဖၣ်န့ၣ် ဝံၤဘျီန့ၣ်န့ၣ် ဖဲန့ၣ်ဘျီန့ၣ်န့ၣ် မိၤဆိလံတကံနာ်က့န့ၣ် တၢ်ကတဲာ်ကတီၤထီၣ်ဒီးထၢၣ်ဃးပြၢးတဖျၢၣ် ထၢၣ်ဝါဘီလၢပှၤကညီထါဝဲန့ၣ် ဃးပြၢးတဖျၢၣ် ဘျီန့ၣ် တၢ်လ့ၤထီၣ်ဝဲဒီးထိးမဲတီၣ်ဒီးအဝဲဒၣ်ဒီး ကဆီထံမဲအမတၤဒုး ကသံၣ်ကသီထီၣ်န့ၣ် တၢ်လ့ၤထီၣ်လၢအကိာ်ဘိလိၤန့ၣ် လီၤစဲးတဖျၢၣ်တဖျၢၣ် လီၤစဲးတခါတခါလၢအကိာ်ဘိလိၤန့ၣ် ဒီးဆ့ကၤဘီပှၢ်ဃးသံတဘ့ၣ်န့ၣ်ဒုးလဲၤဝဲလီၤ. တဘျီညါန့ၣ် ဒီးချၢဃံန့ၣ်ဝံဒီးချံတခိၣ် ဒီးစုလိၤန့ၣ်ကၠီဒီးကျိတခိၣ် ဒ်တမ့ၢ်မိၤဆိတဂၤအသိးန့ၣ် လဲၤဝဲဒၣ်လီၤတဲဝဲ. လဲၤ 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 ဟးလၢမူသူလၢပှၢ်ပူၤလီၤ. ဟးမူသူတနံၤဘၣ်တနံၤ တသီဘၣ်တသီန့ၣ် မ့မ့ၢ်လၢမိၤဆိလံတကံတဂၤန့ၣ်န့ၣ် မ့ၢ်ဘၣ်ဃးလီၤလၢတၢ်အီၣ်တၢ်အီသ့ၣ်န့ၣ်ဒုး သၣ်ဝံၤလီၤဒိတန့ၢ်ဘၣ်တဲဝဲ. အဝဲဒၣ်န့ၣ်န့ၣ် မ့ၢ်ဝၢ်လီၤပှၢ်ပူၤန့ၣ် မ့ၢ်တနၢဃိဒိၣ်န့ၣ် နၢဃိဆံးတဲဝဲ. ဒီးမ့ၢ်ဝၢ်လီၤလၢထံကျါနာ်က့သ့ၣ်ဒုး မ့ၢ်တနၢဆှံဒိၣ်န့ၣ် နၢဆှံဆံးလီၤနၤ. အဃိန့ၣ်ဒီးအဝဲဒၣ်န့ၣ်ဒုး အဝဲန့ၣ် ပှၢ်တလိၣ်ကိၢ်လီၤသးလၢတၢ်အီၣ်တၢ်အီအဖီခိၣ်ဘၣ်နၤ. ဘျီလဲၤလီၤ တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီ တသီဘၣ်တသီလီၤန့ၣ် တၢ်လဲၤဝဲဒၣ်လၢမုၢ်နုာ်တကပၤန့ၣ် လဲၤ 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 လဲၤတုၤဝဲဒၣ်လၢ သဝီဖဲန့ၣ်တဖျၢၣ်တဲဝဲ. သဝီတဖျၢၣ်န့ၣ်ဒုး ပှၢ်နၤနီၤ တမ့ၢ်သဝီဖိ သဝီကဲကီဆံးဆံးဖိယံဘၣ်နၤ ဖးဒိၣ်ဖိညါတဖျၢၣ် တၢ်လဲၤတုၤလီၤဒီးမုၢ်ခံးဝဲဒၣ်န့ၣ်တဲဝဲ မုၢ်ခံးလီၤလီၤ. တၢ်လဲၤတုၤလီၤဒီးမုၢ်ခံးဘျီန့ၣ် တၢ်လဲၤမံဝဲဒၣ်လၢပှၤဟံၣ်တဖျၢၣ်န့ၣ်တဲဝဲ တၢ်ကွၢ်ထီၣ်ဝဲဒၣ်ပှၤသဝီ ပှၤဟံၣ်ကစၢ်မဲာ်တဲဝဲဒ်အံၤ, မုၢ်အဖါတံၢ်ဧၢ, ယကမံအိၣ်ကိးသုအီၤတနၤညါအံၤန့ၣ်, အဃိန့ၣ်ဒီး မ့ၢ်သုကအဲၣ်ကိးဆံးဧါနၤ, ဒီးပှၤကစၢၢ်ခိၣ်ပှၤကညီဖိ ကမၠိအါတက့ၢ်လၢတူၢ်အဲၣ်တူၢ်တံၢ်တူၢ်မှံၤ အဲၣ်လိာ်သးကွံလိာ်သးလီၤ. အဃိန့ၣ်ဒီးတဲဝဲဒၣ် ဒီးဖိဒိၣ်ခွါဧၢ ဒီးမုၢ်ခံးမုၢ်ဟါလံဒီး နကဘၣ်လဲၤတၢ်ဆူမဲာ်ညါ ဆံးယံာ်ဆံးမီၢ်နာ်က့ဒီး မုၢ်ခံးမုၢ်ဟါလံလဲၤလၢၤတဂ့ၤ မံဝဲ, ဒီးတၢ်လၢကျဲကျါန့ၣ် ပှၢ်ခ့ဒိၣ်ပှၢ်ယီၤဒိၣ်မးအဃိန့ၣ်ဒီး တဘၣ်လဲၤလၢၤတဂ့ၤ မံဝဲဒီး မံအိၣ်ကိးဝဲဒၣ်ဖါတံၢ်မုၢ်ဂၤဖဲအံၤ, ဖဲဒီးမိၤဆိလံတကံန့ၣ် လဲၤထီၣ်မံဝဲဒၣ်လၢဖါတံၢ်တဂၤန့ၣ်ဟံၣ်လီၤနၤ. တၢ်လဲၤထီၣ်မံဝဲဒၣ်ဖဲဖါတံၢ်တဂၤန့ၣ်ဟံၣ်ဘျီန့ၣ်န့ၣ် မုၢ်ဆ့ၣ်ထီၣ်အသီတနံၤန့ၣ်န့ၣ် တဲဝဲဒၣ် ဖါတံၢ်တဂၤန့ၣ်န့ၣ် တၢ်ကလဲၤတၢၤဝဲဒၣ်အကုတဒု ဖဲန့ၣ်န့ၣ်, မိၤဆိလံတကံၢ်န့ၣ် ကွၢ်လီၤဝဲဒၣ်ဖါတံၢ်တဂၤန့ၣ် ကလဲၤတၢၤဝဲဒၣ်ကုတဒုဒီးကလဲၣ်နၤ, ကုတဒုဒီး ကုတဒုန့ၣ်ဒုးသးပှၢ်လံတဝဲ ကုတဒုန့ၣ်ဒုး ပှၤတမ့ၢ်ကုဝဲဒၣ်ဖဲမုၢ်ဆ့ၣ်မုၢ်ဂီၤစိၤဖဲန့ၣ်လၢၤဘၣ်, လၢပျၢၤလၢကစၢၤလၢမတၤစိၤမတၤစိၤလံ ကုတဒုန့ၣ်ဒုး, ဖဲလီၤန့ၣ် ဖါတံၢ်တဂၤန့ၣ် တၢ်ကလဲၤတၢၤဝဲကုတဒုန့ၣ်လီၤန့ၣ် တဲဝဲလၢမိၤဆိလံတကံၢ်န့ၣ် တၢ်သံကွၢ်အီၤ, ဖါတံၢ်ဧၢ ကုတဒုန့ၣ်ကလဲၤတၢၤဝဲမၤမတၤလဲၣ်, ကုတဒုဒီးဖးဂ့ၤညါဒီး ကုတဒုဒီးအိၣ်ညါလီညါသူစှံကနၤ အိၣ်ညါသူစှဲကနၤန့ၣ် သူယုၢ်ကနၤန့ၣ် လီၤဂာ်ညီလၢပှၤဝံဝဲမးမးန့ၣ်တဝဲ, ဖဲန့ၣ်ဒီး တမ့ၢ်ကုတဒုန့ၣ် တမ့ၢ်ဝဲဒၣ်လၢပှၤဝံဝဲမးမးဘၣ်, ကုတဒုန့ၣ်န့ၣ် ဖုဖါတံၢ်တဂၤန့ၣ် တဲဝဲဒၣ် တၢ်ဖိဒိၣ်ဧၢ ကုတဒု ဖုတဝံ ဖါတံၢ်တဝံနီတဘျီဘၣ်နၤ, ဖါတံၢ်တဝံဘၣ်နာ်က့န့ၣ် ကုတဒုန့ၣ် လီၤဂာ်မးလၢပှၤဝံဝဲမးမးလီၤ, လီၤဂာ်ညါလၢ တဲဝဲဒၣ်တခီတဘျီန့ၣ် ကုတဒုန့ၣ် တအိၣ်လၢဟံၣ်ပူၤဘၣ်, တၢ်ဟးဝဲဒၣ်လီၤဂာ်လၢတၢ်လီၤမၢ်ဘၣ်တနံၤနံၤဘၣ်နၤနၤန့ၣ်, တၢ်လီၤမၢ်အဃိန့ၣ် ပှၤ ကုတဒုအိၣ်လၢဟံၣ်ပူၤဖးယံာ်ဖးယီၤလံအဃိန့ၣ်ဒီး ပှၤန့ၣ် အိၣ်လၢဟံၣ်ပူၤဒုးတဂ့ၤတဘၣ်လၢၤဘၣ်အဃိန့ၣ်ဒီး ပှၤတညီလၢၤဘၣ် ယကလဲၤတၢၤဝံၤလီၤနၤ တဲဝဲ. မုၢ်ဆ့ၣ်ထီၣ်တနံၤန့ၣ် မုၢ်ဝါထီၣ်ဘျီန့ၣ် ဖါတံၢ်တဂၤန့ၣ် လဲၤတၢၤဝံၤကုတဒုန့ၣ်လီၤ. တၢ်လဲၤတၢၤဝံၤကုတဒုန့ၣ်လၢ ပှၤလဲၤတၢၤဝဲဒၣ်တၢ်ဖိတၢ်လံၤလီၢ်မ့ၢ်ဂ့ၤ, ပှၤလဲၤတၢၤဝဲဒၣ်ဃဲကွါလီၢ်မ့ၢ်ဂ့ၤ, ပှၤလဲၤတၢၤဝဲဒၣ် အဝဲသူအိၣ်ကီၢ်အကုအလီၢ်လၢခိၣ်ကမီၤအခိၣ်တြၢ်ကၠီၤကုဧါ ဃဲအဘီဧါ လၢတၢ်လီၢ်တၢ်ကျဲလၢဒ်သိးတၢ်လီၢ်ဃးသံအလီၢ်သ့ၣ်တဖၣ်န့ၣ်န့ၣ်, ပှၤဖါတံၢ်တဂၤန့ၣ် လဲၤတၢၤဝဲဒၣ်ကုတဒုန့ၣ်တဲဝဲ. လၢတၢ်လဲၤတၢၤဝဲကုတဒုဘျီန့ၣ်န့ၣ် မ့မ့ၢ်လၢမိၤဆိလံတကံၢ်ဒုးကွၢ်စူၣ်တၢ်ကယီကယီနၤ, ပှၤဖါတံၢ်တဂၤတဲတၢ်ကတိၤတဖျၢၣ်လီၤဆီနၤ, ကုတဒုဒုးအဂ့ၢ်မၤသးဒ်လဲၣ်, ကုတဒုဒုးကမၤသးဒ်လဲၣ်ဒီး မိၤဆိလံတကံၢ်န့ၣ် ကွၢ်စူၣ်နၤဃဲဃဲတဲဝဲ. တၢ်ကွၢ်စူၣ်တၢ်ဘျီန့ၣ် ဖါတံၢ်တဂၤန့ၣ် လဲၤတၢၤဝဲဒၣ်ကုဖါသူတဒုန့ၣ် ဃ့ၢ်ဖါသူကုဖါသူတဒုန့ၣ်ဃဲကနၤ, တၢ်လဲၤတၢၤလီၤဝဲဖဲတၢ်ခီၣ်ထံးဃဲကနၤဘျီန့ၣ် ကုတဒုန့ၣ် တၢ်ကပိာ်ကပၤန့ၣ် ဃဲကျါဃးသံမ့ၢ်ဂ့ၤ ပှၤလဲၤတၢၤဝဲဒၣ်တခါ တၢ်တဃူတၢ်တဃါအလီၢ်တတီၤန့ၣ်န့ၣ်တဲဝဲ, ဒီးဆ့ညၣ်ဆ့ဃးသံဧါ ယၣ်ဃးသံဧါ, ပှၤသူၣ်က့သးပှၢ်လၢပျၢၤအတၢ်သံဧါ တၢ်ကူတၢ်ကၤတၢ်ဘိၣ်တၢ်စၢၤန့ၣ် ပှၤလဲၤတၢၤဖှိၣ်ဖဲန့ၣ်တဲဝဲ. န့ၣ်ဘျီဒီး ဖါတံၢ်တဂၤန့ၣ် လဲၤတၢၤလီၤကုတဒုန့ၣ်ဖဲဘျီန့ၣ် ကုတဒုန့ၣ် ဟိးညါကုလုလု ကုလုလုန့ၣ်, လီၤဂာ်ညီလၢပှၤဝံၣ်ဟိးပှၤဝံၣ်ဆဲးဝဲန့ၣ်, ကုန့ၣ်ယိၤဟဲထီၣ်လၢတၢ်ဖီခိၣ်ဘျီဘျီ လီၤတဲာ်ဘျီဘျီ ကွံာ်ဝဲသးလၢတၢ်ကပိာ်ကပၤဘျီဘျီတဲဝဲ. ဖါတံၢ်တဂၤန့ၣ် တၢ်ကွၢ်ဝဲလဲၤလိာ်ဖဲန့ၣ်န့ၣ် တၢ်တဟဲက့ၤဘၣ်နၤ တကၠိဖိလီၤဖါတံၢ်တဂၤန့ၣ် တၢ်ကၢထီၣ်ခိၣ်တၢ်သးကဟဲက့ၤဒီး ကုတဒုန့ၣ်သီၣ်ဒီးလံနၤ, ဒ်သိးပှၤပှီၢ်န့ၣ်သီၣ် ဖူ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 , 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 မိၤဆိလံတကံၢ်ဒုးကွၢ်စူၣ်တၢ်တခါဒုး ဖါတံၢ်တဂၤဒုးဟဲက့ၤမးနၤ, နတဟဲက့ၤဘၣ်တညီဘၣ်ဒၣ်န့ၣ်, မိၤဆိလံတကံၢ်န့ၣ် ကွၢ်စူၣ်လၢအဃီတိာ်ခိၣ်လၢ ဖါတံၢ်တဂၤန့ၣ် ဃီတိာ်ခိၣ်န့ၣ် ဆ့ၣ်နီၤအီၣ်ဒီးတဘျုး ယဲဝဲဒၣ်တဘျုးန့ၣ် ကွဲးကွဲးနၤ ဘၣ်ဖဲတဘျုးန့ၣ် တဲဝဲအတဘျုးတမီန့ၣ် ဝံၣ်သိထီၣ်, တၢ်လဲၤဃီၤတမုာ်ဘၣ်နၤ, တၢ်ကွၢ်စူၣ်ဃဲလီၤနၤ. တကၠိဖိလီၤန့ၣ် ဖါတံၢ်တဂၤန့ၣ်န့ၣ် ကွၢ်ဃီၤဒီးတၢ်ကပၤဒီးလံနၤ အကုတဒုန့ၣ်န့ၣ် တဟဲက့ၤဝဲ တဟဲက့ၤတမုာ်ဘၣ်နၤ ကွၢ်ဃီၤကုတဒုန့ၣ်န့ၣ် လီၤဂာ်ညါလၢရဲၣ်ဒ်သိးတၢ်ထုးသူၣ်ထုးသးအီၤဒီးဖဲန့ၣ်တခါန့ၣ်န့ၣ်, ဖါတံၢ်တဂၤန့ၣ် တၢ်လဲၤကွၢ်လီၤဒီးကုတဒုန့ၣ်အပူၤန့ၣ်, တၢ်လဲၤကွၢ်လီၤကုတဒုန့ၣ်အပူၤဝံၤဒီး တကၠိဖိဘျီန့ၣ်န့ၣ် တဲဝဲဒၣ် လၢမိၤဆိလံတကံၢ်န့ၣ် ကွၢ်စူၣ်တၢ်တခါ ဒ်သိးတၢ်ဖါသူဟဲဃီၤစံၣ်ဃီၤဖဲဒၣ်ဖဲအလိၤတခါတဲဝဲ, လီၤဂာ်တၢ်ဖါသူတခါန့ၣ် ဟဲထီၣ်တရူးတံၢ်ဝဲဒၣ်ဖါတံၢ်တဂၤန့ၣ်ဒီး ကုတဒုန့ၣ်, ကုတဒုန့ၣ် လီၤဖျီၣ်ဝဲဒၣ်ဖါတံၢ်တဂၤန့ၣ် ခိၣ်သၣ်ခံန့ၣ် ပျူၤလီၤဒ်သိးလၢ ပှၤဖျီၣ်ဘၢလီၤဖါတံၢ်တဂၤန့ၣ်, တကၠိဖိလီၤန့ၣ် မိၤဆိလံတကံၢ်န့ၣ် ကွၢ်စူၣ်တၢ်ဟဲဆိးတၢ်အံၤဒုတညီဘၣ်နၤ ပှၤတဂၤအံၤဒု စုသဝီတဖျၢၣ်တၢ်လီၢ်ဆူၣ်တဂၤလဲၣ် ဆိကမိၣ်လၢအသးပူၤန့ၣ် မိၤဆိလံတကံၢ်န့ၣ် ဆိကမိၣ်တၢ်ဃဲဃဲ ကွၢ်စူၣ်ဝဲဒၣ်ဖါတံၢ်တဂၤန့ၣ် တကၠိဖိလီၤန့ၣ်, တကၠိဖိလီၤနၤ ဖါတံၢ်တဂၤန့ၣ် ဟဲက့ၤဃီၤလီၤတဲဝဲ. ဖါတံၢ်တဂၤန့ၣ် တၢ်ဟဲက့ၤဃီၤလီၤန့ၣ် တလီၤဂာ်ဒီးလၢဖါတံၢ်တဂၤန့ၣ် လၢညါလီၢ်လီၢ်လၢၤဘၣ် တၢ်ပာ်သူၣ်ပာ်သးန့ၣ်, တၢ်တတဲဒၣ်ဒီးမိၤဆိလံတကံၢ်ဘၣ်နၤ, တၢ်ဟဲက့ၤဃီၤကယီကယီ ဟဲက့ၤဃီၤကယီကယီကယီလီၤန့ၣ် တၢ်တုၤဝဲဒၣ်ဖဲဃီတိာ်ခိၣ်လီၤန့ၣ် တၢ်ကွၢ်ထီၣ်ဝဲဒၣ် မိၤဆိလံတကံၢ်အမဲာ်န့ၣ် တဘျးလီၤန့ၣ် မိၤဆိလံတကံၢ်ကွၢ်လီၤဒ်နၤ, ဒီးပှၤတဂၤကွၢ်ထီၣ်ယၤတဘျးထံဃီ ဝံၣ်အမဲာ်သၣ်ချံအိၣ်ညါသူယုၢ်ကနၤထံဃီယၤလဲၣ်နၤ. မိၤဆိလံတကံၢ်ဆိကမိၣ်လီၤသးလံ, တၢ်တခါအံၤဒု တမ့ၢ်ဝဲဒၣ်တၢ်ဂ့ၤတၢ်ဝါလၢၤဘၣ်, ကဘၣ်မ့ၢ်တၢ်တခါခါလံနၤ. ဖဲလီၤမိၤဆိလံတကံၢ်ဆိကမိၣ်ဒီး နာ်က့ဒု ယကအိၣ်ဘၣ်အိၣ်စါကွၢ်ဖဲတကၠိဖိဒံးနၤ တၢ်အိၣ်သးခါဒုကမၤသးဒ်လဲၣ်နၤ. ဒီးဖဲန့ၣ်န့ၣ် မုၢ်တဲမုၢ်တဘ့ၣ်န့ၣ်န့ၣ် ဃ့ၢ်လီၤကယီကယီလံ, ပှၤလဲၤလၢဃုာ်လၢသံၣ် ပှၤဟဲက့ၤလံဖဲန့ၣ်န့ၣ်တဲဝဲ, ဘျီန့ၣ် ပှၤဟဲက့ၤလုၢ်ထံလုၢ်နိ, ပှၤ ပှၤဟဲက့ၤဝံအီထံဝံအီနိတဝဲ, ပှၤဖီတ့ၢ် ပှၤဖီမ့ၤဖီထံ ပှၤဖီတ့ၢ်အီၣ်တၢ်လံဆၢကတီၢ်လံဘျီန့ၣ်န့ၣ်, မုၢ်ဘၣ်လၢလၢမုၢ်ဟါလီၤဆၢကတီၢ်ဘျီန့ၣ် ပှၤ တနီၤနီၤဒုးယီၢ်ဘုယီၢ်ဟုလၢဆၢပူၤန့ၣ် သီၣ်ထုးထါထုးထါ, ဆၢကျါန့ၣ်သီၣ်ထုးထါထုးထါဘျီန့ၣ်န့ၣ်, ပှၤ ဖါတံၢ်တဂၤဃီဝဲဒၣ်လၢမိၤဆိလံတကံထံၣ်ဝဲဒၣ်လၢ အတၢ်မဲာ်သၣ်ချံဖါသူတဂၤန့ၣ်န့ၣ် အိၣ်ဒီးအကုသူသူလဲၤတၢၤဝဲတဒုတဂၤန့ၣ်န့ၣ် တၢ်ကၠီထီၣ်ဝဲဒၣ်အဝဲအဟုသးတထၢၣ်နၤ, တၢ်တမ့ၢ်လၢဘုဘ့ၣ်လၢၤဘၣ် တၢ်ကၠီထီၣ်လၢဟုသးတထၢၣ်ဘျီန့ၣ် တၢ်လဲၤလီၤလၢဒၢးခီၣ်ထံးန့ၣ် တၢ်ယီၢ်ဝဲဒၣ်ဆၢတဖျၢၣ်န့ၣ် ခရုခရုန့ၣ်, တၢ်လူဒီးဟုသးန့ၣ်, ဖဲန့ၣ်ဘျီန့ၣ် မိၤဆိလံတကံကွၢ်ထီၣ်ဝဲဒၣ်, တံၤဧၢဒီး ပှၤယီၢ်ဘုဒီးပှၤယီၢ်ဝဲဒၣ်လၢဘုဘ့ၣ်သ့နၤ, နဲနယီၢ်ဘုနယီၢ်လၢဟုသးယါလဲၣ်ဟီ တကၠိဖိလီၤန့ၣ် ဖါတံၢ်တဂၤန့ၣ် တၢ်က့ၤလိထီၣ်က့ၤဟုသးန့ၣ် ဃဲဃဲလီၤန့ၣ် တၢ်ဟဲလီၤတၢ်ယီၢ်တပျုၤပသ့ဆၢဘျီန့ၣ်တဲဝဲ, တၢ်ယီၢ်တပျုၤပသ့ဆၢဘျီန့ၣ်န့ၣ် ပှၤတူၢ်ကျူကျူ ကျူကျူကျူ တူၢ်ကျူကျီ တီကျီကျီန့ၣ်, တတၢ်ပူၤဘုသးတအိၣ် ဘုဘ့ၣ်တအိၣ်ဘၣ်ဘျီဒီး ပှၤဖဲန့ၣ်တကၠိဖိန့ၣ်တဲဝဲ, အမါတဂၤန့ၣ်အိၣ်လၢဟံၣ်ပူၤန့ၣ် တၢ်ဟဲလီၤတၢ်ဃးပသ့အဝၤန့ၣ် တဲဝဲဒီး နမ့ၢ်နပျုၢ်သံနရီၤသံတဟီ တနံၤညါအံၤ, ဒီးပှၤယီၢ်ဘုယီၢ်ဟုဒီး နတထံၣ်အီၤ ပှၤလိလီၤဃာ်ဘုနၤလၢန့ၣ် ဘုကိးကိးလၢန့ၣ် ပှၤလိလီၤဃာ်နၤဘုဝံၤလံဒီး နဘၣ်ယီၢ်သုနၤ, ဒီးဆၢတဖျၢၣ်န့ၣ်ဒုး, ပှၤဖါတံၢ်န့ၣ် လဲၤယီၢ်တပျဲၤဝဲဒၣ်ဆၢဖျၢၣ်န့ၣ် တပျၢ်ဖိလီၤန့ၣ်, အတၢ်လဲၤတွံၢ်ဃီၤဝဲဒၣ်ဘုဘ့ၣ်ကျါန့ၣ်န့ၣ်, တၢ်လဲၤတွံၢ်ဃီၤဘုဘ့ၣ်ကျါဘျီန့ၣ် တၢ်ဟဲလူလီၤဝဲဒၣ်ဆၢဖျၢၣ်န့ၣ်အပူၤန့ၣ် ပှဲၤသ့ပှဲၤအံၣ်သ့ပှဲၤအိးသီတဲဝဲ ပှဲၤအ့ထံးပှဲၤအါထးဘျီန့ၣ်, တၢ်ယီၢ်ဝဲဘုလီၤလူလီၤဆှံကလါ, ပှၤတကၠိဖိလီၤန့ၣ် ဆၢဖျၢၣ်န့ၣ် ကစၢ်ယီၢ်သးထုးချုးချုး ထုးချုးချုးလီၤနၤ ဖါတံၢ်တဂၤန့ၣ် တယီၢ်ဝဲလၢၤဘၣ်နာ်က့ ဖါတံၢ်န့ၣ် လဲၤဃီၤလၢတၢ်ကပၤန့ၣ်, တၢ်ကွၢ်တၢ်တၢ်မၤဟူးခိၣ်ဃဲဃဲ, ဆၢတဖျၢၣ်န့ၣ် ကစၢ်ယီၢ်သးလီၤ. ဖဲလီၤန့ၣ် မိၤဆိလံတကံန့ၣ် ဆိကမိၣ်တၢ်တခါဒုးတညီလၢၤဘၣ်နၤ ဆၢတဖျၢၣ်ဒီးကစၢ်ယီၢ်သးယါန့ၣ်လဲၣ်. မိၤဆိလံတကံကွၢ်တၢ်တဘျီနၤ မိၤဆိလံတကံက့ၤထီၣ်လၢဒၢးပူၤန့ၣ် တၢ်တဲဘၣ်ဝဲဒၣ် ဖါတံၢ်တဂၤန့ၣ်မးတဲဝဲ, မုၢ်ဂၤဧၢ တဘၣ်လဲၤလီၤလၢဆၢတဖျၢၣ်န့ၣ် အကပိာ်ကပၤတဂ့ၤ ဝံသးစူၤလီၤ. ယထံၣ်တၢ်အိၣ်သးတခါဒုးတညီလၢၤဘၣ်. နတၢ်ဖုပှၢ်တဂၤဒုး တမ့ၢ်နတၢ်ဖုပှၢ်လၢၤဘၣ်. ယဆိကမိၣ်သးဒုးတၢ်အံၤဒုး တၢ်ဝံတၢ်နါန့ၣ် ကနုာ်လီၤလၢအတအိၣ်ပူၤကသ့နၤ, ကနုာ်လီၤလၢအတအိၣ်ပူၤလံနၤ ဘၣ်သ့ၣ်သ့ၣ်ဒုး ဖဲလီၤန့ၣ် တဲဝဲဒၣ်လၢမုၢ်ဂၤတဂၤ နတၢ်ကွၢ်စူၣ်လီၤပှၤလၢဖုဒါဃိန့ၣ်နီၤ. အတၢ်ဝၤတဂၤန့ၣ် တၢ်ကွၢ်ထီၣ်လၢဖုဒါလၢ်န့ၣ် တၢ်မဲာ်သၣ်ချံအိၣ်ညီသူယုၢ်နၤ မၢယုၢ်ကလါန့ၣ်, အမဲာ်သၣ်ချံအိၣ်ညီသူယုၢ်ကလါတကၠိဖိလီၤန့ၣ်န့ၣ် ပှၤ အမါန့ၣ်ဒုးပျံၤထီၣ်တၢ်လံနၤ တဘျီညါန့ၣ်ဒုး ပှၤအမါတဂၤန့ၣ်ဒီးတၢ်ပျံၤထီၣ်တၢ်ဘျီန့ၣ် ပှၤတၢ်ဖိတၢ်လံၤအိၣ်ဝဲန့ၣ် အဖိအလံၤအိၣ်ဝဲန့ၣ် ခံဂၤသၢဂၤနာ်က့ဒုး ပျံၤထီၣ်အပၢ်တဂၤန့ၣ်လၢာ်လံ. မိၤဆိလံတကံန့ၣ် ဆိကမိၣ်တၢ်လံနၤ တဘျီညါဒုး ပှၤ တၢ်အံၤဒုး ယမ့ၢ်တမၤစၢၤဝဲဒၣ် ပှၤဟံၣ်ဖိဃီဖိတဒူၣ်ဘၣ်ဒီး အဝၤအံၤဒုး ကအီၣ်သံမ့ၢ်ဘၣ် ကမၤသံဝဲဒၣ် ဟံၣ်ဖိဃီဖိတဒူၣ်ခဲလၢာ်လီၤနၤ. မိၤဆိလံတကံဆိကမိၣ်တၢ်ကန့ၣ်ဝံၤတကၠိဖိဘျီန့ၣ်န့ၣ် ပှၤ အတၢ်လဲၤလီၤလၢထံကျိလၢပှၤလဲၤဒၢၣ်အီထံလီၢ်န့ၣ်န့ၣ် မိၤဆိလံတကံလဲၤသ့ဝံၤအသးဃဲဃဲ လုၢ်ထံလုၢ်နိမၤခုၣ်လီၤသးဝံၤလီၤဒီး တၢ်ဟဲက့ၤထီၣ်လီၤနၤ. တၢ်ဟဲက့ၤထီၣ်လီၤဒီးမုၢ်ခံးလီၤလံတဘျီညါန့ၣ်, မုၢ်ခံးလီၤဘျီန့ၣ် ဖါတံၢ်တဂၤန့ၣ် ယီၢ်ဆၢၣ်န့ၣ်တဝံၤတဘၣ်နၤ. တၢ်ယီၢ်တၢ်တၢ်ဆၢၣ်ဘျီန့ၣ် တၢ်သီတၢ်တၢ်တုၤကျိၤကျါ တုၤကျိၤကျါ တုၤကျိၤကျါ တုၤကျါကျါဖဲန့ၣ်န့ၣ်, ဖဲန့ၣ်တပျၢ်ဘျီန့ၣ် အဘုအဝါလံ အဘုမတၤဒုးအသ့ၣ်ညါဘၣ် မုၢ်ခံးမုၢ်နၤဘျီဒီး ဆၢၣ်တဖျၢၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်ဒုး ပှၤဒီး ပှၤဘှ့ၣ်လၢကၠီလံနၤ မ့မ့ၢ်ဖါတံၢ်တဂၤန့ၣ်ဒုး လဲၤယီၢ်တၢ်တၢ်ဆၢၣ်တဖျၢၣ်န့ၣ်လီၤ. တကၠိဖိလီၤန့ၣ် အမါန့ၣ် တၢ်လဲၤလီၤလၢဒၢးခီၣ်ထံးနၤ အတၢ်မါလဲၤလီၤဃါထုးထီၣ်တၢ်တထံၣ်ကထံၣ်ဒီး ပှၤမိၤဆိလံတကံဘၣ်လၢအီၣ်မ့ၤနၤဧၢ, မိၤဆိလံတကံအီၣ်မ့ၤဒီးတၢ်မါတၢ်တၢ်တဲဝဲဒၣ်လၢ ဆၢၣ်တဖျၢၣ်န့ၣ် တၢ်ယီၢ်တၢ်တၢ်ဖျးလီၤဘၣ်ညီဝဲ တၢ်မုၣ်ပှၢ်တဂၤန့ၣ် မုၢ်ဂၤတဂၤန့ၣ် ခိၣ်သၣ်ခံန့ၣ် သီၣ်ညါကျၢၤနၤတထံၣ်ဃီန့ၣ် ဝ့ၢ်တၢ်ကိးညီအဲၣ်တထံၣ်ဃီဒီး ပှၤမိၤဆိလံတကံဒွးဒုးသံလံ မုၢ်ဂၤတဂၤဒုးဘျးလံ. မိၤဆိလံတကံလဲၤလီၤကွၢ်ဒီးဒၣ်လၢမုၢ်နၤခီန့ၣ် ကၠီထီၣ်ဒီးမ့ၣ်အူကိးခံတကျီန့ၣ် လဲၤကွၢ်လီၤ မုၢ်ဂၤတဂၤဒၣ် ပှၤအဝၤယီၢ်ပသ့ၣ်အီၤဒီးဆၢၣ်န့ၣ် ဘျဲးလၢဒီဂၤလံ တဘျီညါန့ၣ်ဒုး ပှၤမိၤဆိလံတကံကွဲထီၣ်ဝဲဒၣ် တၢ်မုၢ်ဂၤဖါတံၢ်ဒီးအဖိအလံၤခံဂၤန့ၣ်န့ၣ် တဝဲတၢ်ကွဲထီၣ်ဝဲလီၤနၤ. တၢ်ကွဲထီၣ်ဝဲတံၤတဝဲ ပီအံၤခံ သုမ့ၢ်တပီအံၤခံဘၣ်ဒုးတညီဘၣ်နၤ ပှၤသဝီဖိဖဲန့ၣ်တကျးနၤဒုး ပှၤတဘျီညါန့ၣ်ဒုး ပှၤတသ့ၣ်ညါဝဲဒၣ်ဘၣ်ဃးလၢဖါတံၢ်လၢအဝံထီၣ်နါထီၣ်တဂၤန့ၣ်န့ၣ် ပှၤတသ့ၣ်ညါဒံးဘၣ်နၤ. ပှၤဖဲန့ၣ်ဒုး တၢ်မၤသံအမါဝံၤလံပှၤန့ၣ် မိၤဆိလံတကံန့ၣ် တၢ်လဲၤပာ်ဝဲဒၣ် အဝဲမုၢ်ဂၤဒီးဖါတံၢ်ခံဂၤန့ၣ် အဖိမုၣ်လၢပှၤဒၢးအသီတဖျၢၣ်တဝဲ တၢ်ကွၢ်လီၤပှၤဖိသၣ်ခံဂၤန့ၣ်မ့ၢ်တဝဲဒ်အံၤ, ဖိဒိၣ်မုၣ်ဖိဒိၣ်ခွါဧၢ, တဘၣ်ဟးလၢတၢ်ချၢနီတစဲးတဂ့ၤ တၢ်တနၤညါန့ၣ်အိၣ်ဖဲအံၤ, ဒီးဖဲန့ၣ်ဘျီန့ၣ် တဲဝဲဒၣ်လၢမိၤဆိလံတကံၢ်န့ၣ် တၢ်က့ၤကဒါလၢဖါတံၢ်တဂၤန့ၣ်ဟံၣ်လီၤနၤ. တၢ်က့ၤကဒါလၢဖါတံၢ်တဂၤန့ၣ်ဟံၣ်ဘျီန့ၣ် ဖါတံၢ်တဂၤန့ၣ် တၢ်ဟဲက့ၤထီၣ်လၢဒၢးပူၤလံနၤ. တၢ်ဟဲက့ၤထီၣ်လၢဒၢးဘျီန့ၣ် တၢ်ကွၢ်ဃီၤဒၣ်မိၤဆိလံတကံၢ်မဲာ်န့ၣ် မၢယၢနၤ တၢ်တတဲတၢ်နီတထံၣ်ဘၣ်. တကၠိၢ်ဖိလီၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲ ဖိဒိၣ်ခွါဧၢ နလဲၤပာ်ယဖိမုၣ်ဖိခွါဖဲလဲၣ် တဲဝဲ. နလဲၤပာ်ယဖိမုၣ်ဖိခွါဖဲလဲၣ် နၤအံၤဒုး နပာ်လီၤသးလၢနသ့နဘၣ်နကျၢနခီဒုးမ့ၢ်ဝဲလဲၣ် နဒၣ်အံၤဒုး. တကၠိၢ်ဖိလီၤန့ၣ် မိၤဆိလံတကံၢ်တဲဝဲ အၢ ဖါတံၢ်ဧၢ တမ့ၢ်ယၤန့ၣ်ဘၣ်နၤ. နအံၤဒီးနမၤသံနမါတခါန့ၣ်ဒုး နတၢ်အံၤဒုးတညီဘၣ် နတၢ်အံၤဒုးနမၤသံနမါဘၣ်လဲၣ်. နမါန့ၣ် တဲဝဲ မၤသံယမါဝဲလဲၣ် တဲဝဲ ယမါတသံဒံးဒီး တဲဝဲ. အဟ့ၣ် မ့ၢ်ဝဲလဲၣ်နၤ. မိၤဆိလံတကံၢ်ဆိကမိၣ်တၢ်တခါတဘၣ်ဂီၢ်လၢၤဘၣ် ဖဲန့ၣ်ဘျီန့ၣ် မိၤဆိလံတကံၢ်န့ၣ် အထၢၣ်ပူၤန့ၣ်ဒီး အဒီဖိတဘ့ၣ်န့ၣ် ဖီထီၣ်ဃာ် ဒီတဖိတဘ့ၣ်န့ၣ် ဃဲကနၤ ဒီတဘ့ၣ်န့ၣ်ဒုး တမ့ၢ်ဝဲဒၣ်ဒီယိယိဘၣ် တဲဝဲ. ဒီတဘ့ၣ်န့ၣ်ဒုး အကဲဝဲဒၣ်ကဆီဖါမဲ တဲဝဲ. ကဆီဖါမဲတဘ့ၣ်န့ၣ်န့ၣ် ဘၣ်ဃးဝဲဒၣ်လၢ ဘၣ်ကျီတၢ်ကလၤမ့ၢ်ဂ့ၤ နဘၣ်ဆဲးတၢ်ကလၤန့ၣ် နကဘၣ်သူဝဲဒၣ်လၢကဆီဖါတခီမဲအမဲတဘ့ၣ်န့ၣ်လီၤ တဲဝဲ. ဘၣ်မနုၤဃိလဲၣ် ကဆီဖါမဲတဘ့ၣ်န့ၣ်န့ၣ် အဂ့ၢ်အကျိၤန့ၣ် ပှၤ မိၤဆိလံတကံၢ်န့ၣ် အတၢ်လဲၤဝဲဒၣ်လၢပှၤကွၢ်ကဆီလၢညါတဂၤအိၣ်န့ၣ်, တၢ်လဲၤလၢဖါတံၢ်လၢအကွၢ်ကဆီလၢညါတဂၤန့ၣ်အိၣ်ဘျီန့ၣ်န့ၣ် မိၤဆိလံတကံၢ်န့ၣ် တၢ်လဲၤဃ့ဝဲဒၣ်ဖါတံၢ်တဂၤန့ၣ် အဝဲအဒီကဆီမဲတဘ့ၣ်န့ၣ်, ဒီးဖါတံၢ်တဂၤန့ၣ် တၢ်ဟ့ၣ်လီၤ, ဘၣ်မနုၤဃိလၢတၢ်ဟ့ၣ်အီၤလီၤလဲၣ်န့ၣ် တၢ်ကွၢ်ဝဲဒၣ် မိၤဆိလံတကံၢ်တဂၤန့ၣ် တဲဝဲဒၣ် ဖိဒိၣ်ဧၢ နၤဒုး နပ့ၢ်လ့ၤက့ၤတမီၢ်အံၤဒုး ဖုဖါတံၢ်ကဟ့ၣ်လီၤညီညီနၤဒီး ဖါတံၢ်ဒီတဘ့ၣ်အံၤ တဲဝဲ. အဃိန့ၣ်ဒီး ဒီတဘ့ၣ်န့ၣ် အဂ့ၢ်အကျိၤန့ၣ် ကမၤသးဒ်လဲၣ်, အဂ့ၤဒ်လဲၣ်န့ၣ် နကဘၣ်သူဒ်လဲၣ်, နကဘၣ်သူဝဲဒၣ်လၢတၢ်ကလၤမ့ၢ်ဂ့ၤ တဲဝဲ. ဘၣ်ဃးလၢတၢ်ဝံတၢ်နါထီၣ်ဒီးပှၤညီမ့ၢ်ဂ့ၤန့ၣ် နမ့ၢ်ဆဲးဒီးကဆီဖါတခီမဲအမဲတဘ့ၣ်ဒီတဘ့ၣ်န့ၣ်န့ၣ် တဲဝဲ. အဃိန့ၣ် ပှၤရဲၣ်န့ၣ်ဒုးကဘျးနၤလီၤ တဲဝဲ. ဖဲန့ၣ်ဘျီန့ၣ် မိၤဆိလံတကံၢ်ဆိကမိၣ်ထီၣ်ကဒါဃဲနၤ, ထုးထီၣ်ဒီးအဒီကဆီဖါမဲတဘ့ၣ်န့ၣ်ဒုးဃဲကနၤ ဖါတံၢ်တဂၤန့ၣ်တမၤဘူးအီၤဘၣ်. ဖါတံၢ်တဂၤန့ၣ် ကွၢ်လၢတၢ်ကပၤန့ၣ် တၢ်ကွၢ်ဃီၤဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲ, နၤအံၤဒုးနဆ့မၢညီလဲၣ်နၤ, နၤအံၤဒုးမုၢ်တဝါဘၣ်, နအိၣ်ဒီးယၤဖဲဒၢးဖျၢၣ်အပူၤဒုးမုၢ်တဝါဘၣ်. အါ မုၢ်ဝါဝဲသ့နၤ, မုၢ်တဝါဘၣ်လၢကျဲယၤလဲၣ်, မိၤဆိလံတကံၢ်ကွၢ်ထီၣ်ဖါတံၢ်တဂၤန့ၣ်မဲာ်န့ၣ် တဲဝဲ. ဒီးဖါတံၢ်တဂၤန့ၣ်ဒ့ယံၤထီၣ်န့ၣ် မုၢ်နၤဒ့ယီၤထီၣ်ဘျီန့ၣ် ဖါတံၢ်တဂၤန့ၣ်ဒုး တၢ်ကွၢ်လၢတၢ်ကပၤန့ၣ် အကုတဒုန့ၣ် ဟဲက့ၤထီၣ်ကဒါလံနၤ, ကုသူသူတဒုန့ၣ် ဟဲက့ၤထီၣ်ကဒါလၢဒၢးပူၤန့ၣ်, တၢ်ဃိညါကဲးကဲး ယံာ်ယံာ် ယံာ်ယီၤ တၢ်ဃိညါပူၤဖးပူၤပာ် တၢ်ကွံထီၣ်သးလၢဒၢးခိၣ်ထံထံ တၢ်ကွံလီၤသးလၢဖုဒါခိၣ်ထံထံ, တၢ်တယူၤဃီၤသးလၢဖးကွၢ်ထံးထံထံ တၢ်တယူၤဃီၤသးလၢကျဲဟဲပၢၢ်ထီၣ်ထံထံထံဧါ, အ့ဟ့ဒီး မိၤဆိလံတကံၢ်ဆိကမိၣ်တၢ်တခါ သုကျးမ့ၢ်သုဆ့မၢညီလဲၣ်နၤ, မိၤဆိလံတကံၢ်ဖီၣ်ထီၣ်ဝဲဒၣ်ကဆီဖါမဲတဘ့ၣ်န့ၣ်လီၤန့ၣ်, ကုတဒုန့ၣ် ဟဲက့ၤယူၤဃီၤဒီးတဝီန့ၣ် မိၤဆိလံတကံၢ်ဖဲးထီၣ်ဝဲဒၣ်ဒီးကဆီဖါမဲတဘ့ၣ်န့ၣ်န့ၣ်, ဖဲန့ၣ်ဘျီန့ၣ် ကုတဒုန့ၣ်န့ၣ် လီၤတဲာ်ဖၢတဲဝဲ ကုတဒုန့ၣ်လီၤတဲာ်ဖၢလီၤန့ၣ် တၢ်ဟီၣ်သီၣ်လၢဒၢးခီၣ်ထံးသီၣ်တဂၤတဲဝဲ, အ့ မၤစၢၤ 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 တၢ်ဟီၣ်သီၣ်လၢဒၢးခီၣ်ထံးတဂၤဘျီန့ၣ်, မိၤဆိလံတကံၢ်ကွၢ်ဖါတံၢ်တဂၤန့ၣ် ဖါတံၢ်တဂၤန့ၣ် တၢ်မဲာ်သၣ်ချံအိၣ်ညါသိယုၢ်လၢ်, တၢ်ဟဲစံၣ်ကနိဃီၤညီဝဲဒၣ်မိၤဆိလံတကံၢ်န့ၣ်, တၢ်ဟဲကနိဃီၤဘျီန့ၣ်န့ၣ် ပှၤမိၤဆိလံတကံၢ်ဆိကမိၣ်ကသါတန့ၢ်လၢၤဘၣ် တၢ်ဘ့ၣ်တံၢ်ဝဲဒၣ်မိၤဆိလံတကံၢ်ကီၢ်န့ၣ်, တၢ်မိၤဆိလံတကံၢ်ကသါတန့ၢ်ဘၣ် စုဒ့တတဲခီၣ်ဒ့တတဲ မဲာ်ချံမဲာ်ကဘှဲၣ်လီၤနၤတဘျီညါအံၤဒုး ပှၤဖါတံၢ်တဂၤန့ၣ် ဟဲဘ့ၣ်တံၢ်ကီၢ်ဘိလီၤန့ၣ်, ပှၤမိၤဆိလံတကံၢ်ဖီၣ်ထီၣ်ဝဲဒၣ်ဒီး ကဆီမဲဒီတဘ့ၣ်န့ၣ်ဒုး တၢ်လီၤတဲာ်လံနၤ, လူၤပလၢ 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 လူၤပလၢလီၤ ဒီတဘ့ၣ်ဒီးတၢ်ဂုၤ တၢ်ရ့ဃီက့ၤရုၢ်ရုၢ်တုၤလၢဖုဒါခီၣ်ထံးန့ၣ် ဖုဒါကပၤလၢအဝဲတခီန့ၣ်န့ၣ်, အါ မိၤဆိလံတကံၢ်ဂဲၤပျုၢ်ဂဲၤပျုၢ်လီၤန့ၣ် စုဒ့တုၤဃီၤဘၣ်ဖဲန့ၣ်တစဲးလီၤန့ၣ် မိၤဆိလံတကံၢ်ဆဲးထီၣ်ဝဲဒၣ် အဝဲဖါတံၢ်လၢ တၢ်ထီၣ်ဒီးတဂၤန့ၣ်န့ၣ် ဆဲးလီၤဘၣ်ဝဲဒၣ်ဖဲအခီၣ်ဒ့တစဲးလီၤန့ၣ် တဲဝဲဒၣ်ဖါတံၢ်တဂၤန့ၣ်, ပှၤတၢ်ဂဲၤပျုၢ်ဂဲၤဆးထီၣ်ပသ့ဖဲန့ၣ် တၢ်ပျဲလီၤစုတၢ်ပျဲလီၤခီတဲဝဲ, ဖဲလီၤတၢ်ဟီၣ်သီၣ်လၢဒၢးခီၣ်ထံးတဂၤန့ၣ် ဟီၣ်သီၣ်ဒိၣ်ထီၣ်ရုၢ်ရုၢ်လီၤနၤ, မၤစၢၤတဲဝဲ မၤစၢၤ, မၤစၢၤ မၤစၢၤ တၢ်ကအုသီၣ်ညါချုချုအုအုန့ၣ်, မၤစၢၤ မၤစၢၤ တကၠိၢ်ဖိဒီး မိၤဆိလံတကံၢ်ကွၢ်ဒီးဖါတံၢ်တဂၤန့ၣ် တဲဝဲ ဖါတံၢ် နနီၣ်သးလံဧါ အ့ ဖါတံၢ်ဧၢ နီၣ်သးလံနၤ အ့ တၢ်ကဲထီၣ်က့ၤသးကၢ်လီၤဖိဒိၣ်ဧၢ, ယလဲၤဘ့ၣ်လၢနကိာ်ဟါနၤအံၤ, အ့ ဖါတံၢ်ဧၢ နမၤယါန့ၣ်တဂ့ၤသၢနၤ နဟဲကမၤသံယၤဟီဒီး, အ့ ဖါတံၢ်တလဲၤဘ့ၣ်နကိာ်နီတထံၣ်ဘၣ်တဲဝဲ, ဖါတံၢ်တဂၤန့ၣ် နီၣ်ထီၣ်က့ၤအသးဘျီန့ၣ်န့ၣ် တဲဝဲ ဖဲန့ၣ်ဘျီ ကုတဒုနာ်က့န့ၣ် မိၤဆိလံတကံၢ်န့ၣ် လဲၤတၢၤဝဲဒီးဝဲလီၤနၤ, မိၤဆိလံတကံၢ်လဲၤတၢၤဝဲဘျီန့ၣ်န့ၣ် တဲဝဲမုၢ်ဆ့ၣ်ထီၣ်အသီန့ၣ်န့ၣ် ဖါတံၢ်တဂၤန့ၣ်ဒီး အဝဲအဖိမုၣ်ဒီးအဖိခွါန့ၣ် မိၤဆိလံတကံၢ်လဲၤကိးကဒါန့ၢ်ဝဲလီၤနၤ, ဖဲလီၤန့ၣ် အဖိမုၣ်ဒီးအဖိခွါဟဲက့ၤဘျီန့ၣ်န့ၣ် ပှၤ တၢ်ကွၢ်လီၤဝဲဒၣ်လၢဒၢးခီၣ်ထံး မုၢ်ဂၤတဂၤန့ၣ်ဒုး မုၢ်ဆ့ၣ်ထီၣ်လီၤ မုၢ်ဝါထီၣ်ဘျီဒၣ်, ပှၤကွၢ်လီၤအမါန့ၣ်ဒုး တၢ်ဆ့ၣ်နီၤဟီၣ်ပသ့န့ၣ် တဲဝဲဒၣ် မတၤလီၤဟီ, ဒီးယမါတဂၤသံလၢ ပှၤ ဒီးဆၢတဖျၢၣ်ဒီးယီၢ်သံဝဲဒီးယမါဒီးယၤလဲၤဟီ. ဖဲလီၤမိၤဆိလံတက့ၢ်တဲအီၤ နယီၢ်သံနမါဖဲမဟါကၢန့ၣ် နနီၣ်ဘၣ်ယၤတဲဝဲ, နယီၢ်ဒီးဆၢန့ၣ်သံဝဲဒၣ်န့ၣ်. ဖဲလီၤန့ၣ် ဖါတံၢ်န့ၣ် လးလီၤသးကုနၤ ဆိကမိၣ်လီၤသး ပှၤ မ့ၢ်ဝဲလဲၣ်နၤ, ယတၢ်အံၤဒီး လီၤဂာ်ညီလၢယသံတယိၤဘၣ်ညီသး တသ့ၣ်ညါသ့ၣ်ခီတၢ်နီတမံၤလၢၤဘၣ်တခါအံၤဒုးမတၤလဲၣ်. မိၤဆိလံတက့ၢ်ကွၢ်လီၤဝဲဒၣ်ဖါတံၢ်တဂၤန့ၣ် မ့ၢ်တံၤဧၢ နသ့ၣ်ညါဒၣ်ဝဲန့ၣ်န့ၣ်, ကုတဒုန့ၣ်ဒုး ဆိကမိၣ်သးဒုး တမ့ၢ်ကုယိဖိဘၣ် ကုဝံကုနါ ကုလၢအအၢအသီ ကုတဒုန့ၣ်ဒုး ကဘၣ်မ့ၢ်ကုလၢအဆူၣ်အကိၤလီၤ. အဃိန့ၣ်ဒုး ဖါတံၢ်ဧၢ, နတၢ်အံၤဒုးတညီဘၣ်နၤ, နကဘၣ်ပိာ်ယခံလီၤသု. ဖဲလီၤန့ၣ် ဖါတံၢ်တဂၤန့ၣ် တၢ်ကွၢ်ထီၣ်ဝဲဒၣ်မိၤဆိလံတက့ၢ်မဲာ်တဲဝဲ ပှၤတံၢ် ဖိဒိၣ်ခွါ, လဲၤပိာ်နခံတမုာ်ဘၣ်, နာ်က့ဒုး ဖါတံၢ်ဒုးကဘၣ်လဲၤအိၣ်ဝဲလၢတၢ်လီၢ်လၢအဂၤတလိၣ်လီၤနၤ, ဖါတံၢ်ကလဲၤအိၣ်လၢဖါတံၢ်က့ဒဲဒ်နၤ, ဖါတံၢ်က့ဒဲန့ၣ် ပှၤလ့လိာ်ဘၣ်ကျဲဖဲန့ၣ်လီၤ. နမ့ၢ်လဲၤဟး နမ့ၢ်လဲၤဆူမဲာ်ညါ နမ့ၢ်လဲၤလၢမုၢ်နုာ်မ့ၢ်ဂ့ၤ လဲၤလၢမုၢ်ထီၣ်တကပၤမ့ၢ်ဂ့ၤန့ၣ် တချုးလၢကျဲခွဲးဖးဒ့တဘၣ်န့ၣ်န့ၣ် ဖါတံၢ်အိၣ်ဖဲဖါတံၢ်ဒဲဖဲန့ၣ်လီၤ တဲဝဲ. မုၢ်ဆ့ၣ်ထီၣ်လီၤန့ၣ် မိၤဆိအဝဲ ဖါတံၢ်တဂၤန့ၣ်ဒီး အဖိအလံၤထီၣ်န့ၣ် တၢ်လဲၤခူၣ်လီၤဝဲဒၣ်အမါန့ၣ်, ဝံၤလီၤန့ၣ် ပှၤသဝီဖိဒီသဝီနာ်က့ ပျံၤထီၣ်တၢ်လီၤ. တဘျီညါန့ၣ်ဒုး ခီဖျိလၢတၢ်မၤသးသတူၢ်ကလာ်န့ၣ်မးလီၤန့ၣ် ပှၤဒူဖိသဝီဖိသ့ၣ်တဖၣ်နာ်က့န့ၣ် ပှၤတဲသကိးညါတၢ်သီၣ်ညါ ဟံးဟံးဟးဟးပံၤပပပာ်ကလာ်န့ၣ်, ဖဲလီၤန့ၣ် မိၤဆိလံတက့ၢ်န့ၣ် ဆိကမိၣ်နၤ တၢ်ဖါတံၢ်တဂၤဒုး ကလဲၤမံလၢအဒဲဒုးတလိၣ်ဘၣ်, မ့ၢ်လဲၤမံလၢအဒဲဒုး တၢ်လီၢ်ဒုးပူၤထီၣ်လံမး. အဃိန့ၣ်ဒုး ဆိကမိၣ်သးဒုးတဘၣ်နီတမံၤလၢၤဘၣ်, မ့ၢ်ကလဲၤမံကီးလၢအဒဲဒီးကလဲၤမံဒၣ်ဝဲ. တၢ်ကွဲထီၣ်ဒီးအဖိအမါ အတၢ်ဖိမုၣ်ဒီးဖိခွါခံဂၤန့ၣ်ဘျီန့ၣ် ဖါတံၢ်တဂၤန့ၣ် တၢ်ဝံထီၣ်ဒီးကုမူနီၢ်တဒု တမ့ၢ်လၢကုသူသူဒုန့ၣ်ဘၣ်, တၢ်လဲၤလီၤ. အတၢ်လဲၤ တၢ်လဲၤလဲၤလဲၤတုၤလၢအဒဲလီၤန့ၣ်န့ၣ် မ့မ့ၢ်လၢမိၤဆိလံတက့ၢ်ဒုး တလဲၤပိာ်ဝဲဒၣ်ဖါတံၢ်ခံဂၤန့ၣ်ဘၣ်နၤ. တၢ်ဆိ တၢ်အိၣ်ဖဲသဝီလီၤန့ၣ် တၢ်ဆိကမိၣ်ဝဲဒၣ်န့ၣ် ပှၤကအိၣ်ကွၢ်စူၣ်စးဝဲတနၤညါတၢ်အိၣ်သးတဘျီဒ်နၤ. အဃိန့ၣ်ဒုးဒီး သဝီပူၤတၢ်မ့ၢ်သီၣ်ပူၤသီၣ်ပၤ တၢ်မ့ၢ်သီၣ်ပ့ၤသီၣ်ပၤ တၢ်မ့ၢ်သီၣ်ဝ့သီၣ်ဝါဒုးဘၣ်ဖုထီၣ်လီၤဘၣ်မၤစၢၤလီၤ. မိၤဆိလံတက့ၢ်အိၣ်ဝဲန့ၣ် တပျၢ်လီၤန့ၣ် မုၢ်နၤခီလီၤန့ၣ် တၢ်တသီၣ်ဘၣ်နၤ ဒီတနၤန့ၣ် တၢ်သီၣ်တၢ်အိၣ်လီၤဘှ့ၣ်ယုၢ်လီၤ. ဒီးမုၢ်ဆ့ၣ်ထီၣ်လီၤန့ၣ် မိၤဆိလံတက့ၢ်န့ၣ် တၢ်ကွၢ်စူၣ်ပှၤကညီနာ်က့ဒီး တၢ်သံတၢ်ပှၢ်တအိၣ်ယံၤဘၣ်နၤ အဃိန့ၣ်ဒုး တဘၣ်နီတမံၤဘၣ်နၤ. ယကလဲၤဆူမဲာ်ညါလီၤတဘျီညါန့ၣ်ဒုး တၢ်ဝံထီၣ်ဒီးကဒီးဒီးကျိဒီးချံၣ်န့ၣ် တၢ်လဲၤလီၤနၤ. တၢ်လဲၤလဲၤလၢကျဲဘျီန့ၣ် တၢ်လဲၤခးန့ၢ်ဝဲဒၣ်လံၣ်ဘီသၢဒုတဝဲ. မိၤဆိလံတက့ၢ်န့ၣ် လဲၤခးဝဲဒၣ်လံၣ်ဂီၤလံၣ်ဘီသၢဒုန့ၣ်ဒုး ပှၢ်အသးနါပှၢ်န့ၣ် အိၣ်ညါဂီၤယုၢ်ကနၤဝဲတဒုန့ၣ်ဒုး ဒ်ချံလီၤစဲးဖးတရံးလိာ်သးန့ၣ် တပြဲဘၣ်ခီတတိၢ်တဝဲ ခိၣ်သၣ်ဃံန့ၣ် န့ၢ်သိးစုခိၣ်သၣ်န့ၣ်တဝဲ အမိၢ်ပှၢ်န့ၣ်ဒုးန့ၢ်သိးခီၣ်ဒုတဝဲ ပှၢ်လံၣ်ဘီတဒုန့ၣ်ဒုးတပြဲဘၣ်နၤ. ဖဲလီၤန့ၣ် မိၤဆိလံတက့ၢ်ဒွးဒၣ် ဖါတံၢ်တဂၤန့ၣ်ဒုး တဲဝဲဒၣ်လၢတၢ်တနံၤညါဒုး မ့ၢ်တိၢ်ကီၢ်ဖဲန့ၣ်ဒုး ယကလဲၤမၢညီဖါတံၢ်တဂၤဖီယၤ ယကလဲၤမံအိၣ်ကိးလၢအစ့ဒဲတပျၢ်နၤ လၢအဒဲတပျၢ်နၤ. ဘျီန့ၣ် မိၤဆိလံတက့ၢ်ကၠီထီၣ်လံၣ်ဘီသၢဒုနီၤ လဲၤလီၤနၤ တၢ်ဝံဒီးလၢထၢၣ်ဃးပြဲးပူၤန့ၣ် ဒီးတၢ်ပဲပျိတခိၣ်န့ၣ်လဲၤနၤ. လဲၤ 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 လဲၤတုၤညီဖဲစ့ဒဲတဖျၢၣ်န့ၣ်ဘျီန့ၣ်န့ၣ် တၢ်လဲၤကိးဝဲဒံ ဝဲဒံ ဝဲဒ့မုၣ် ဝဲဒ့ခွါ သုမၤယၤလဲၣ်, သုဘှ့ၣ်တၢ်လဲၣ်နၤ သုတဒူၣ်အံၤဒီး, ဒီးသုဘုသုဟု အဝဲသုဘုဖိမနၤဖိတကျးဒီးမဲထီၣ်ဂ့ၤတၢ်လဲၣ်နၤ. ပှၢ် ဖဲန့ၣ်ဒီးပှၢ် လဲၤကိးဝဲဒၣ်တထံၣ်တဟူ ကိးဝဲဒၣ်ခံထံၣ်တဟူ ပှၤခီၣ်ဖံးဒုးအိၣ်ဝဲဒၣ်သၢခိၣ်ဖဲန့ၣ်န့ၣ်, မိၤဆိလံတက့ၢ်ဆိကမိၣ်တၢ်ဒီဖိပၢ်သၢဂၤမံဟီနၤ လဲၤထီၣ်ကွၢ်စူၣ်ကွၢ်ထံၣ်နၤ, ဒီးဟံၣ်ပူၤန့ၣ်တၢ်သီဃဲၤဃဲၤဃၤဃၤတခါ, တၢ်သီကြဲးကြဲးကြးကြး တၢ်သီဃဲၤဃဲၤဃၤဃၤတခါ, နၤ မိၤဆိလံတက့ၢ်ဆိကမိၣ်ဒီး ပှၤဒီဖိမိၢ်ဒီဖိပၢ် ပှၤဒီဖိပၢ်သၢဂၤဒီး တသီၣ်တသဲလၢၤယၤလဲၣ်နၤ ကလဲၤထီၣ်ကွၢ်စူၣ်တဘျီနၤ, တၢ်လဲၤထီၣ်ကွၢ်လီၤထီၣ်လၢဒၢးပူၤလီၤန့ၣ် တၢ်သၢဂၤဒုးတၢ် တလီၤဂာ်ပှၤကညီလၢၤ ဒီးမဲာ်သၣ်ချံန့ၣ် တၢ်တူၢ်ခွဲးထီၣ်ဝဲတဝဲ, ဒီးအပၢ်တၢ်န့ၣ် တၢ်တူၢ်ခွဲးထီၣ်ဝဲဒၣ်မဲာ်သၣ်ချံလီၤ အဖိမုၣ်ဒီးအဖိခွါခံဂၤနာ်က့န့ၣ် ပှၢ်တၢ်မၤသံလီၤဂာ်လၢတၢ်အီၣ်ဝဲဒၣ်သူၣ်အသးတၢ်မၤသံဝဲလီၤနၤ. မိၤဆိလံတက့ၢ်တဘျီညါဒုးဆိကမိၣ်ထီၣ်အသးလံနၤ, တၢ်တခါဒုးမတၤလဲၣ်, ဆ့ၣ်နီၤဆိကမိၣ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ် မိၤဆိလံတက့ၢ်ဖဲအဆ့ၣ်နီၤဆိကမိၣ်တၢ်ဆၢကတီၢ်န့ၣ်န့ၣ် လၢတၢ်ခီၣ်ထံးန့ၣ် ပှၤဟးသီၣ်တဂၤတဲဝဲ, ခီၣ်ဖံးသီၣ်ညါဖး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 ဒ်သိး ခီၣ်ဖံးပှၤဒိးဝဲဒၣ်ခီၣ်ဖံးဆၣ်ကဆီပဲထီၣ်ပှၤခီၣ်နၢၣ်ခံသီၣ်ဖးဖးန့ၣ်, မိၤဆိလံတက့ၢ်ကွၢ်စူၣ်အီၤလၢတၢ်ခီၣ်ထံးန့ၣ်, တၢ်ဖိသၣ်တဂၤဒုး ဟးဝဲတူၢ်ကျူတူၢ်ကျူဒီး တဒိးခီၣ်ဖံးတခိၣ်ဒီး တၢ်ပဲထီၣ်ခီၣ်သီၣ်ညီဖးဖး, ဒီးဟးတဂၤလီၤနၤ, တၢ်ဟးညီဖးဖးဖဲန့ၣ်ဘျီန့ၣ် မိၤဆိလံတကံၢ်ကွၢ်ကၠူၣ်အီၤ ဆိကမိၣ်လီၤလၢပှၤသဝီဖိဖဲ တၢ်ဒးသဝီဖဲတၢ်ကပိာ်ကပၤန့ၣ်ဒုးဒီး, ဒီးဖိသၣ်တမီၢ်န့ၣ်ဒုး ကဘၣ် 11 နံၣ် 12 နံၣ်တမီၢ်န့ၣ်လံဒုး ဟးဝဲဘူးတၢ်ဟီနၤ, ကွၢ်ဆိကမိၣ်ဒီးတပာ်သူၣ်ပာ်သးနီတမံၤဘၣ်နၤ ဖဲလီၤန့ၣ် တကၠိဖိဒီးနၤ, တၢ်သီၣ်လၢတၢ်ကပၤန့ၣ် တၢ်သီၣ်ညါဖးကနၤ, လီၤဂာ်ဒ်သိးပှၤတီတၢ်သီၣ်န့ၣ်, လီၤဂာ်လၢပှၤတီတၢ်ဝၣ်ကပၤ ပှၤတီတၢ်သီၣ်ဃ့ကပၤဝဲ တၢ်သီၣ်န့ၣ် သီၣ်ညါဖးကနၤ, မိၤဆိလံတကံၢ်ဆိကမိၣ်တၢ်တခါဒီး ကလဲၤဟီနၤ, ဒီးပှၤသံတၢ်ဒီဖိပၢ်သၢဂၤသံဒီး တမ့ၢ်ကီးလၢသံယံာ်ဒံးဘၣ်နၤ တၢ်အိၣ်သးတခါဒုးဒီး, ပှၤဖဲန့ၣ်ဘျီဒီး မိၤဆိလံတကံၢ်ဆိကမိၣ်တၢ်တဘၣ်လၢၤဘၣ်, မိၤဆိလံတကံၢ် လဲၤစံၣ်လီၤတၢ်ခီၣ်ထံးလီၤန့ၣ် ကိးဝဲဒၣ်တၢ်ဖိသၣ်န့ၣ် ဝ့ၢ်ဖိဒိၣ်, ဝ့ၢ်ဖိဒိၣ် နကလဲၤဖျီ, ဟ့ၣ် အိၣ်ခိးဖါတံၢ်တစဲးဖိနၤ, ပှၤမိၤဆိလံတကံၢ်နာ်က့ဒုး တဘ့ၣ်လီၤ ကျိတဘ့ၣ်လီၤ ထၢၣ်တဘ့ၣ်လီၤ တၢ်နီတမံၤလၢၤဘၣ်နၤ ဘျီညါဒုး, ဒီးခီၣ်ဖံးခီၣ်ဖျီနာ်က့ဒုး ready ထီၣ်သးခဲလၢာ်လီၤနၤ, တၢ်လဲၤလူၤတၢ်ဖိသၣ်တဘျီန့ၣ် တၢ်ဖိသၣ်န့ၣ် တၢ်ကွၢ်တဘျီတဘျီ တၢ်ဖိသၣ်န့ၣ် လဲၤချ့ထီၣ်ရူလီၤနၤ တၢ်ကွၢ်လီၢ်ခံတဘျီတဘျီ တၢ်တတဲတၢ်ဘၣ်နၤ, မိၤဆိလံတကံၢ်ကိးထီၣ်ဝဲတပျၢ်ခံပျၢ်သၢပျၢ်လီၤန့ၣ် မိၤဆိလံတကံၢ်လူၤလံနၤ, မိၤဆိလံတကံၢ်လူၤညါ တူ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 လၢလၢသးအီၣ်သူန့ၣ် လူၤဝဲဖီၣ်ဝဲချုးကၠါကနၤ, ဖီၣ်ချုးဝဲတၢ်ဖိသၣ်တဂၤဝံၤလီၤန့ၣ်, ဝ့ၢ်တၢ်ဖိသၣ် တမ့ၢ်တၢ်ဖိသၣ်လၢၤ တၢ်ဖိသၣ်န့ၣ် ဘှဲၣ်ထီၣ်အမဲာ်ဒ်ဂီၤန့ၣ် တၢ်အ့ထီၣ်အမဲာ်န့ၣ်တဝဲ မဲာ်လီၤစဲးခီလီၤစဲး နကွၢ်ဒ်ဂီၤဒီး အိၣ်ညါသူယုၢ်လၢလီၤဂာ်ညါလၢထွံၣ်မံၤမ့ၢ် ထွံၣ်မံၤဘၣ်ဟီလဲၣ်နၤ တၢ်ဒုဒု, ဖဲလီၤမိၤဆိလံတကံၢ်ကွၢ်လီၤဒ်ဂီၤန့ၣ် နအ့ၣ်သုနဟဲဃီၤတဝဲ, မိၤဆိလံတကံၢ်ထုးထီၣ်ဝဲဒၣ်ဒီး အဝဲကဆီဖါတခီမဲဒီဘ့ၣ်န့ၣ်န့ၣ် ဒီကဆီမဲတဘ့ၣ်န့ၣ်န့ၣ်, ဟဲဃီၤတဝဲ, တၢ်မၤဟိအစုန့ၣ် ဆွံဆွါဆွံဆွါန့ၣ် ဟဲဃီၤမ့ၢ်ဘူၣ်န့ၣ် ဟဲဃီၤတၢ်ဖး တၢ်သူသူတဒုန့ၣ် ထိၣ်ကဲထီၣ်သးဘျီန့ၣ် တကၠိဖိန့ၣ် ဝ့ၢ်မဲာ်သၣ်ချံအိၣ်ညါဂီၤယုၢ်နၤတဝဲ, နတၢ်ထးခိၣ်န့ၣ် တၢ်သွံၣ်လီၤတၢ်ပီၤလီၤတဝဲဘျီန့ၣ်န့ၣ် တၢ်အိးထီၣ်ခးဖးလဲၢ်န့ၣ် တၢ်ဟဲလူၤဒံးငါညါဝဲဒၣ်, တၢ်ဟဲလူၤအ့ၣ်ဝဲဒၣ်မိၤဆိလံတကံၢ်န့ၣ်, မိၤဆိလံတကံၢ်တၢ်တဘၢဘၢဟီနၤ, မိၤဆိလံတကံၢ်ဘျဲးလီၤဝဲဒၣ်ပဲပျိတခိၣ်န့ၣ် ဝံၣ်လီၤဒ်နၤ ခွဲးတထံၣ်ဃီန့ၣ် သီၣ်ဒါတဝဲ, လၢသီၣ်ဒါန့ၣ် တၢ်တဒုန့ၣ်ရ့းလီၤဖၢလီၤနၤ လၢတၢ်တဒုန့ၣ်ရ့းလီၤဖၢလီၤန့ၣ် တဝဲတကၠိဖိန့ၣ် ကွၢ်ထံဝဲဃဲဃဲ, တၢ်တဒုဒုတမ့ၢ်တၢ်ဖိကဲ တမ့ၢ်တၢ်ဖိကီဘၣ်နၤ, ဝ့ၢ်အစုမ့ၢ်ထီခီၣ်မ့ၢ်ထီၣ်တဝဲ စုမ့ၢ်ထီခီၣ်မ့ၢ်ထီလဲၤလဲၤလီၤဒီး, တၢ်ကိးပူၤန့ၣ် ကဲဒ်ဒီးတၢ်သွံၣ်ဒီး တၢ်မိၢ်ပှၢ်န့ၣ် ကဲဒ်ဒီးတၢ်သွံၣ်ဒံး ဆိကမိၣ်ဝဲဒၣ်ဒုး, တၢ်တဒုအံၤလီၤနၤ, ကုတဒုန့ၣ်ဒုးကဘၣ်မ့ၢ်ပှၤဖးအံၤလီၤနၤ, ကုတဒုန့ၣ်ဒုးကဘၣ်မ့ၢ်တၢ်ဖးသူတဒုလီၤတံၢ်လံ တၢ်ကဟဲအီၣ်ဝဲဒၣ်တၢ်ဒီဖိပၢ်သၢဂၤန့ၣ်န့ၣ် လီၤတံၢ်လံ တၢ်တဒုအံၤလီၤ. ဖဲန့ၣ်တကၠိဖိန့ၣ် မိၤဆိလံတကံၢ်န့ၣ် မၤကဲၤထီၣ်မ့ၣ်အူဖးဒိၣ်ဖဲန့ၣ်ဆိနၤတဝဲ, တၢ်လဲၤကျီန့ၢ်ဝၣ်ကလုၢ်န့ၣ် ဝၣ်ကလုၢ်ဃးန့ၣ် တၢ်လဲၤကျီညီဝၣ်ကလုၢ်ဃးတဃၢၤန့ၣ် တၢ်ပူၣ်တစှၤဘၣ်နၤ, တၢ်မၤကဲၤထီၣ်ညီဖးဒိၣ်ဖးဒိၣ်လဲၣ် တၢ်လဲၤကွၢ်ဝဲဒၣ်ကပၤန့ၣ် အိၣ်ဒီးဖှ့တကုာ်ခံကုာ်တဝဲ တၢ်မၤကဲၤထီၣ်ဖှ့တကုာ်ခံကုာ်န့ၣ်ဒီး ဝၣ်ကလုၢ်ဃးတပူၣ်န့ၣ်ဘျီန့ၣ် တၢ်ဆိၣ်ကဲၤထီၣ်ဝဲဒၣ်တၢ်တဒုန့ၣ်လီၤနၤ. ဖဲလီၤတၢ်ဆိၣ်ကဲၤထီၣ်တၢ်တဒုန့ၣ် တၢ်ခိးမိၤဆိလံတကံၢ်န့ၣ် ဆ့ၣ်နီၤခိးဝဲဒၣ်ဘှဲဘှဲ ခိးဝဲဒၣ်တုၤလၢတၢ်ဖးသူတဒုန့ၣ်အူလၢာ်လီၤနၤ. ခိးဝဲဒၣ်တုၤလၢတၢ်ဖးသူတဒုန့ၣ်အူလၢာ်လၢာ်ကၠီဘျီန့ၣ် ပှၤ တဘျီညါဒုးကဘၣ်က့ၤဃီၤလၢသဝီပူၤတဘျီနၤ, လၢဖါတံၢ်တဂၤဒီး ပှၤသဝီဖိတဖျၢၣ်န့ၣ်အပူၤန့ၣ်, ဘျီန့ၣ် မိၤဆိလံတကံၢ်န့ၣ် က့ၤဃီၤလီၤနၤ. တၢ်က့ၤဃီၤတုၤလၢပှၤသဝီဘျီန့ၣ် တဲဝဲဒၣ် သဝီဖိသ့ၣ်ဧၢနၤ, သဝီသူၣ်က့သးပှၢ်ပှၤသဝီဖိသ့ၣ်ဧၢ, ပှၤဖဲဒုး ယလဲၤတိၢ်ကီၢ် ယလဲၤထံၣ်ဝဲဒၣ်ဖါတံၢ်တဂၤန့ၣ်ဒီး အဖိမုၣ်ဒီးအဖိခွါသၢဂၤန့ၣ်ဒုးသံလံနၤ. တၢ်လီၤဂာ်လၢတၢ်အီၣ်တိၢ်အီၣ်ကလီၤတဝဲ, အဃိန့ၣ်ဒီးသံ သးထံၣ်ဝဲဒၣ်သံဖဲန့ၣ်လီၤနၤ. ပှၤမိၤဆိလံတကံၢ်တၢ်က့ၤတဲဘၣ်ပှၤသဝီဖိဒိၣ်န့ၣ်ဘျီန့ၣ် ပှၤသဝီဖိတဒူၣ်န့ၣ်န့ၣ် ပျံၤထီၣ်တၢ်ဒီဖှဲးဘျီန့ၣ် မိၤဆိလံတကံၢ်လဲၤကွၢ်စူၣ်ဝဲဒၣ်ကုဖးသူတဒုန့ၣ်တဝဲ. ဖဲလီၤန့ၣ် ပှၤသဝီဖိတဖၣ်န့ၣ် တၢ်ဝံထီၣ်ဒီးထၢၣ် တၢ်ဝံထီၣ်ဒီးမိၢ် တၢ်ဝံထီၣ်ဒီးကျိ ဝံထီၣ်ဒီးဃဲ ဝံထီၣ်ဒီးဒီလီၤန့ၣ် တၢ်လဲၤလူၤပိာ်ကၠိဝဲဒၣ်တၢ်ဒီဖိပၢ်သၢဂၤန့ၣ်လီၤနၤ. ဘျီန့ၣ် မိၤဆိလံတကံၢ်န့ၣ် ဖဲပှၤလဲၤလၢကျဲန့ၣ် မိၤဆိလံတကံၢ်လဲၤကွၢ်စူၣ်လီၤဒၣ်ကုတဒုန့ၣ်ပူၤန့ၣ်, ပှၤကုတဒုဒုးထူၣ်ဖျိတကိးတဝဲ. ထူၣ်ဖျိတကိးန့ၣ်ဒုး လီၤဂာ်လၢပှၤခးဝဲဒီးကျိနၤ. မိၤဆိလံတကံၢ်ကွၢ်စူၣ်လီၤတၢ်ကပၤန့ၣ် လီၤဂာ်လၢအကျိဒၣ်ဝဲလီၤနၤ. လီၤဂာ်လၢအကစၢ်ကျိ မိၤဆိန့ၣ် ကွၢ်နီၣ်အကစၢ်ကျိချံလီၤဘၣ်တဝဲအဃိန့ၣ်န့ၣ်, ပှၤကုတဒုထူၣ်ဖျိတကိးနၤ. ဘျီန့ၣ်န့ၣ် ကုတဒုနာ်က့န့ၣ် ဆိကမိၣ်ဒုးတၢ်တဘျီညါ ကုတဒုနာ်က့အဂ့ၢ်အကျိၤလီၤမၢ်လံတဘျီညါလၢာ်လံ, တၢ်စိတၢ်ကမီၤတအိၣ်လၢၤဘၣ်. ဘျီန့ၣ်ဒီး မိၤဆိလံတကံၢ်န့ၣ် ကွၢ်လီၤဝဲ နၤဒုး နကတၢၢ်ဖဲလဲၣ် ဘျီညါဒုး နဟူးနဂဲၤတန့ၢ်လၢၤဘၣ် သ့ၣ်ညါလံ, နဝံထီၣ်နါထီၣ်နာ်က့တန့ၢ်လၢၤဘၣ် ဘျီညါန့ၣ်. ဖဲလီၤမိၤဆိလံတကံၢ်န့ၣ် တၢ်ပိာ်ထီၣ်ပှၤသဝီဖိကျါန့ၣ် ခံလီၤတဲဝဲ က့ၤဆှၢလီၤဝဲတၢ်ဒီဖိပၢ်သၢန့ၣ် က့ၤမၤက့ၤကုၢ်ထီၣ်ကွံာ်အီၤန့ၣ်တဲဝဲ, သးဝဲဒုးသးတၢ်လဲၤတကတၢၢ်တဘၣ်အဃိန့ၣ်ဒီး မိၤဆိလံတကံန့ၣ် တဲဝဲဒၣ်ပှၤသဝီဖိထၢန့ၣ်လီၤ. ပှၤသဝီဖိတကျါန့ၣ် တဲအီၤ, ဒီးဖိဒိၣ်ခွါဧၢ ဒီးနမတၤအူထီၣ်ဖဲနခါလီၤနၤ, နမၤကဲၤဒီးမ့ၣ်အူဟးသီသီဖိလီၤမး. ယခးသံဝဲဒၣ်တၢ်တဒုလၢ အမၤသံဝဲဒၣ်တၢ်ဒီဖိပၢ်သၢဂၤန့ၣ်န့ၣ်ဝံၤလံ. အဃိဒီးယမၤရှဲမၤလဲန့ၢ်သုတၢ်လီၢ်တၢ်ကျဲဝံၤလံအဃိန့ၣ်ဒီး ဆိကမိၣ်သးဒုးသုသဝီတဖျၢၣ်အပူၤဒီး တၢ်ကိၢ်တၢ်ဂီၤတအိၣ်လၢၤဘၣ်နၤ, ဒီးဖိဒိၣ်ကလဲၤဒီးဆူမဲာ်ညါလီၤ. ပှၤသဝီသးပှၢ်တရၢန့ၣ်မ့ၢ်ဂ့ၤ ပှၤသဝီဖိတရၢန့ၣ်ဒုး စံးဘျုးစံးဖှိၣ်ဝဲဒၣ်မိၤဆိလံတကံန့ၣ် ပြးအံၤလီၤနၤ. ဘျီန့ၣ်မိၤဆိလံတကံန့ၣ် ဝံထီၣ်ထၢၣ်ဝံထီၣ်မီၤဒီးကျိဒီးဘျီန့ၣ် တၢ်လဲၤဒီးလီၤနၤ. တၢ်လဲၤ လဲၤလၢကျဲန့ၣ် တချုးတုၤလၢသဝီ တသဝီအသီတဖျၢၣ်ဒံးဘၣ်န့ၣ်န့ၣ် တဲဝဲ, တၢ်လဲၤလၢကျဲန့ၣ် တၢ်လဲၤတုၤဝဲဒၣ်လၢ ကစၢၢ်ခီၣ်ထံးန့ၣ် တၢ်ဆ့ၣ်နီၤဃဲကနၤ တၢ်ဆ့ၣ်နီၤဃဲကနၤဘျီန့ၣ် တၢ်ကွၢ်လၢတၢ်ကပၤပှၢ်လံာ်ဟဲက့ၤတခိၣ်နၤ, လံာ်တခိၣ်န့ၣ်ဒုး ကစၢ်ဟးသးဒ်ကျီလီၤ. ဒီးပှၤတတီနီတဂၤဘၣ်, ဒီးပှၤတတွံနီတဂၤဘၣ်နၤ, လံာ်တခိၣ်နၤ, လံာ်အိၣ်တခိၣ်လီၤနၤ. တၢ်လဲၤကျီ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 ဆူမဲာ်ညါန့ၣ် လံာ်တခိၣ်န့ၣ်န့ၣ် လီၤဂာ်ညီလၢကျီတွံဝဲန့ၣ် လီၤဂာ်ဒီးပှၤကညီဒိးဝဲမုၢ်နီၢ်နာ်က့န့ၣ် အိၣ်လၢလံာ်တခိၣ်လီၤ. တၢ်တွံဝဲတအိၣ်ဘၣ်, တၢ်ဒိးဝဲတအိၣ်ဘၣ်နၤ. မိၤဆိလံတကံကွၢ်လီၤထံကီၢ် လံာ်တခိၣ်ယလဲၤနၤ, လဲၤတၢ်ကျီ လဲၤဒံးကစၢ် လဲၤတၢ်ဒ်ကျီယလဲၤနၤ. တၢ်လီၢ်တတီၤဒီးလံာ်ကြၢးလၢဟးလီၢ်တအိၣ်လဲၣ်. တၢ်လီၢ်တတီၤဒီး ပှၤဟးတသ့လံာ်တၢ်ဟးလီၢ်လံာ်လီၢ်တအိၣ်ဒီး အိၣ်လီၤပှၤဟးပှၤကညီလီၢ်တယိယိဖိလီၤ. လံာ်တခိၣ်လဲၤညီကျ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 ီယလဲၤနၤ. မိၤဆိလံတကံကွၢ်စူၣ်လၢတၢ်ကဆိးဃဲ, တၢ်ခါဒုး တမ့ၢ်တၢ်ဂ့ၤဘၣ် တၢ်လီၢ်တတီၤဒုး. မိၤဆိလံတကံန့ၣ် ကွၢ်ဃီၤဒီးလၢတၢ်ကပၤနၤ, တဲဝဲဒၣ်, ပှၢ်နကွၢ်ဃီၤန့ၣ် တဲဝဲဒၣ်ခိၣ်မီတဖျၢၣ်န့ၣ် ဒ်သိးဟဲဃီၤညီကျီကျီကျီဖဲတၢ်ကပိာ်ကပၤဖဲန့ၣ်န့ၣ် ခိၣ်မီတဖျၢၣ်န့ၣ် ဟးတၢ်တၢ်ဒံးအကျီန့ၣ်, မိၤဆိလံတကံဆိကမိၣ်တၢ်တခါဒီး မုၢ်ဆါခီလံတကံဒီး, ဒီး တၢ်ဂ့ၤညီတၢ်တဘၢဘၢဃီနၤ. မိၤဆိလံတကံဆိကမိၣ်လီၤနၤ, မိၤဆိလံတကံန့ၣ် ကွၢ်လီၤ, ဒီးလၢအကပၤန့ၣ် တဲဝဲဒၣ်, ဃဲၤတဘ့ၣ်န့ၣ် လဲၤတၢ်ဒံးကျီလီၤနၤ. ဃဲၤတဘ့ၣ်န့ၣ် တၢ်ဟိညီဃံၤဃွၤ ဃံၤဃွၤဖဲအကပၤန့ၣ်, ဃဲၤကဘၣ်ယၤသုနၤအံၤ. မိၤဆိလံတကံန့ၣ် ဖီၣ်ထီၣ်ဝဲဒၣ် ကဆီဖါမဲ ကဆီဖါတခီမဲဒီတဘ့ၣ်န့ၣ်ဒီးလံနၤ. ဒီတဘ့ၣ်န့ၣ်န့ၣ် ဖီၣ်ထီၣ်လၢစုလိၤန့ၣ်လဲၤလီၤ. မိၤဆိလံတကံလဲၤတကၠိဖိဒီး တၢ်တဲဝဲတယံာ်တမီၢ်န့ၣ် တၢ်လဲၤတုၤဒၣ်လၢသဝီတဖျၢၣ်လီၤ. တၢ်လဲၤတုၤလၢသဝီတဖျၢၣ်န့ၣ် အပူၤဘျီန့ၣ်န့ၣ် တဲဝဲဒၣ်, ပှၢ် တၢ်လဲၤထံၣ်ဝဲဒၣ်လၢပှၤဒီဖိမိၢ်ဒီဖိပၢ်ခံဂၤယဲနၤ. ပှၢ်နၤ, တၢ်ဒီဖိမိၢ်ဒီဖိပၢ်သၢဂၤသု, အမါတဂၤဒီး အဝၤတဂၤဒီး အဖိမုၣ်တဂၤန့ၣ် သၢဂၤတဲဝဲ. တၢ်ဆ့ၣ်နီၤအိၣ်လၢဃီတိာ်ခိၣ်န့ၣ် တၢ်လဲၤလီၤန့ၣ် မိၤဆိလံတကံတဲဝဲဒၣ်, ပှၢ်ခွါဧၢ, ဝဲဒီး တၢ်နံၤညါဒုးလီၤဘှံးလီၤတီၤညီတစဲးဖိအဃိန့ၣ်ဒီး ယကဆ့ၣ်နီၤညီလၢ နဃီခီၣ်ထံးတစဲးဖိနီၤ ကသ့ဧါနၤ. ဒီးတၢ်ဒီဖိပၢ်သၢဂၤန့ၣ် ကမဲာ်ကမီၤတဲဝဲ, တၢ်တဲဝဲသ့လီၤမးလဲၣ်နၤခွါ, တသ့ဘၣ်ဒီးယလဲၣ် ဟဲဆ့ၣ်နီၤသုနၤ. ဖဲလီၤန့ၣ် မိၤဆိလံတကံန့ၣ် ကွံာ်လီၤဝဲဒၣ် ဘ့ၣ်လီၤထၢၣ်လီၤန့ၣ် တၢ်ဟ့ၣ်လီၤဝဲဒၣ်ဖး အဝဲ တၢ်ဒီဖိမိၢ်ဒီဖိပၢ်သၢဂၤန့ၣ် လံာ်ဘီသၢဒုန့ၣ် တဲဝဲ, ခွါဧၢ, ဖီအီၤ တဲဝဲ, ဖီမ့မံလီၤန့ၣ် ပကအီၣ်သကိးမ့ၤတပူၤဃီ, ယကအီၣ်မ့ၤတနၤက့နၤ. ဒီးပှၢ်တၢ်ဒီဖိမိၢ်ဒီဖိပၢ်သၢန့ၣ် ကွၢ်ထီၣ်လံာ်ဘီသၢဒုဒီး မၤညီအသးကမဲာ်ကမီၤနၤ, တၢ်က့ၤထီၣ်ဃိဝဲဒၣ်ဒၢးပူၤန့ၣ် တၢ်နၢဃိဒီသဝီန့ၣ်, ပှၢ်ပှၤသဝီဖိကျါန့ၣ် တဲလံနၤ, ပှၢ်ဝ့ၢ်ခွါဧၢ နၤန့ၣ် နၢဃိလံလဲၣ်နၤ မတၤဒုလဲၣ်. လံာ်ဘီလီၤနၤခွါ, အလါ, လဲၤအီၣ်မ့ၤတနၤယ့ၣ်နီၤ, ဟဲအီၣ်သုသ့ဝဲသုနၤ လိၣ်ဝဲလဲၣ် လံာ်ဘီသၢဒုညါ, ဟဲအီၣ်န့ၢ်တဘျုးဂၤညါ ပှၤသူၣ်က့သးပှၢ်လၢမ့ၢ်အဲၣ်ဒိးအီၣ်လံာ်ဘီကျါန့ၣ် ဟဲအီၣ်သ့လီၤမးတဲဝဲ. ဖဲလီၤမိၤဆိလံတကံနံၤမိၢ်လံၤ မိၢ်လံၤလၢတၢ်ခီၣ်ထံးဒီး ဆိကမိၣ်ဝဲလၢသးပူၤဒီး အီၣ်သ့ဝဲသုနၤ လိၣ်ဝဲလဲၣ် လံာ်ဘီလီၤဒီး တမ့ၢ်တၢ်ကီတၢ်ခဲနၤ. ဖဲလီၤန့ၣ် ပှၤသဝီဖိမုၢ်ဟါလီၤဆၢကတီၢ်လီၤန့ၣ် ပှၤဟဲအီၣ်မ့ၤဒီးဝဲဒၣ်ဒီး အဝဲမိၤဆိလံတကံန့ၣ် တၢ်ဒီဖိမိၢ်ဒီဖိပၢ်သၢဂၤန့ၣ် မိၤဆိလံတကံန့ၣ် မံအိၣ်ကိးဝဲတဲဝဲတဘျီညါန့ၣ် တၢ်မံအိၣ်သကိးလီၤန့ၣ် တၢ်တဲသကိးတၢ်တဆီတဆီလီၤ တၢ်မိၤဆိလံတကံန့ၣ် တဲစၢၤဝဲဒၣ်ဘၣ်ဃးလၢ သဝီလၢအဝဲတဖျၢၣ်န့ၣ် တၢ်အိၣ်သးအဂ့ၢ်အကျိၤယါန့ၣ်ဘျီဒီး ပှၢ်နၤ တၢ်ဒီဖိမိၢ်ဒီဖိပၢ်သၢဂၤန့ၣ်ဒုးပျံၤတၢ်လံတဘျီညါန့ၣ်ဒုး တၢ်ဒီဖိမိၢ်ဒီဖိပၢ်သၢဂၤန့ၣ် ဆိကမိၣ်ဝဲဒၣ်လၢမိၤဆိလံတကံလၢ ပှၤဝံပှၤနါသု မ့မ့ၢ်လၢမိၤဆိလံတကံအီၤန့ၣ် တမ့ၢ်ပှၤဝံပှၤနါဘၣ်နၤ. နာ်က့ဒီးတၢ်တဲဝဲဒၣ်ပှၤဒီဖိမိၢ်ဒီဖိပၢ်သၢဂၤန့ၣ်ဘျီန့ၣ် ပှၢ်မုၢ်ဆ့ၣ်ထီၣ်န့ၣ် တၢ်ဒီဖိမိၢ်ဒီဖိပၢ်သၢဂၤန့ၣ် နာ်က့ ကွၢ်ဝဲဒၣ်မိၤဆိလံတကံန့ၣ် တဘျီတဘျီ တၢ်ဝံဒီးချံၣ်ဒီးဝံဒီးကျိဒီးမိၢ်အလိၤန့ၣ် လ့ၣ်ဒီးတၢ်ပိလိပဲလဲကလၢ်နၤ. ဖဲန့ၣ်ဘျီန့ၣ် မိၤဆိလံတကံကွၢ်ဝဲဒၣ်အဝဲ တၢ်ဒီဖိပၢ်သၢဂၤန့ၣ် မ့ၢ်တဲဝဲဒ်အံၤ ပုၢ်ဒ့ကၢ်လံၤ ဖိဒိၣ်မုၣ်ဧၢ, အဝဲနမိၢ်ဒီးနပၢ်ခံဂၤန့ၣ်ဒုး သံကွၢ်ယၤတၢ်ဂ့ၢ်တၢ်ကျိၤအါဒိၣ်မးအဃိန့ၣ်ဒီး တလိၣ်ဘၣ်နၤ, နာ်က့န့ၣ် တံၤကတဲနၤ, နမ့ၢ်လဲၤဝံအီထံန့ၣ် တၢ်နံၤညါလဲၤဝံအီတဂၤတဂ့ၤ, ဖါတံၢ်ကလဲၤပိာ်နခံတဝဲ. ဒီးဖဲန့ၣ်ဘျီတၢ်ပိာ်မုၣ်ဖိတဂၤန့ၣ် တၢ်ကွၢ်ထီၣ်အမိၢ်အပၢ်မဲာ်တဝဲ, တံၤတဂၤန့ၣ် တၢ်တဲသးကါအံၤတဝဲ, တၢ်နံၤညါန့ၣ် မ့ၢ်လဲၤဒၢအီထံန့ၣ် လဲၤတဂၤတဂ့ၤ, မ့ၢ်တၢ်လဲၤကွဲဒီးသး. ဘျီန့ၣ် ပှၤဒီဖိမိၢ်ခံ တၢ်ဒီမိၢ်ဝၤခံဂၤန့ၣ် ဆိကမိၣ်ဝဲဒၣ်လၢ မိၤဆိလံတကံလၢတၢ်ကလဲၤအီၣ်ဝဲဒၣ် တၢ်ကလဲၤမၤသံဝဲဒၣ်ဖိမုၣ်ဟီဧါမ့ၢ်, ပှၤတဂၤမ့ၢ်ပှၤဝံပှၤနါဟီဧါမ့ၢ်, ဒီးဖိမုၣ်လဲၤတဂၤလီၤတသ့ဝဲလဲၣ်နၤ. ဖဲန့ၣ်ဘျီန့ၣ် မိၤဆိလံတကံန့ၣ် ကွၢ်ကၠူၣ်ဒီးတၢ်ကဆိးလံနၤ, အါ တၢ်ပိာ်မုၣ်ဖိတဂၤန့ၣ် လဲၤလီၤဒၢထံန့ၣ် တၢ်လဲၤတဂၤလီၤနၤ. အမိၢ်အပၢ်န့ၣ် တကွၢ်ကၠူၣ်ဝဲဒၣ်ဖိမုၣ်လီၤတံၢ်လီၤဆဲးဘၣ်နၤ. တၢ်ပိာ်မုၣ်ဖိန့ၣ်လဲၤဒၢထံတဂၤ, ဘျီန့ၣ် မိၤဆိလံတကံကလဲၤကွၢ်ကၠူၣ်ဝဲလီၢ်ခံတဘျီတဘျီတဘျီဘျီန့ၣ် ပှၤ မိၤဆိလံတကံကွၢ်ကၠူၣ်အီၤလၢထံဒၢအီၤဆၢခိၣ်န့ၣ်န့ၣ် ဘီၣ်သိၣ်ဖးဒိၣ်တဒုဒု တပြဲဘၣ်နၤဧၢနၤ. ဝ့ၢ်ကွၢ်လီၤညါတၢ်မၤယုၢ်အ့ထီၣ်အမဲာ်န့ၣ် ဃဲဃဲကညီညါရၤရၤ. အ့ဟ့ၣ်မိၤဆိလံတကံန့ၣ် ဘျံးလီၤအကျိန့ၣ် ဃဲကနၤလၢစုလိၤန့ၣ် ကၠီလီၤလံနၤ. လဲၤလီၤလၢ လဲၤလီၤတုၤလၢတၢ်ဖိသၣ်မုၣ်ဖိတဂၤန့ၣ်အိၣ်ဘျီန့ၣ် တဲဝဲ ဖိဒိၣ်မုၣ်ဧၢ မၤမုၢ်ချ့, ပှၤတၢ်ဆၢကတီၢ်တၢ်အိၣ်သးဒုတဂ့ၤဒိၣ်ဒိၣ်ဘၣ် က့ၤထီၣ်တဲဝဲတံၤတဲ, က့ၤဝံထီၣ်ထံတၢၢ်န့ၣ်ခံတၢၢ်ဘၣ်လီၤ အိၣ်တ့ၢ်က့ၤခံတၢၢ်န့ၣ် ဖါတံၢ်က့ၤဝံထီၣ်ဝဲ. တၢ်ကၠိဖိလီၤန့ၣ် အဘီၣ်သိၣ်ဖးဒိၣ်န့ၣ် ဟဲလီၤညါရူၤရူၤကညီထီၣ်ညါဟုဟုန့ၣ်, ဟဲကညီထီၣ်လံ, ကညီထီၣ်လံဖဲထံဒၢအီကွၢ်ခံန့ၣ် ပှၤမိၤဆိလံတကံဒီးဂီၤလီၤပဲပျိတခိၣ်န့ၣ် ပိထီၣ်လံနၤ. လၢပိထီၣ်ဘီၣ်သိၣ်တဒုန့ၣ် ဟဲလီၤညိညါ ကၠူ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  ကနိဝဲဒၣ်ဒီးမိၤဆိလံတကံန့ၣ်, မိၤဆိလံတကံန့ၣ် ဒွးအါ ဘီၣ်သိၣ်တဒုဒု ယကဆဲးထီၣ်လၢဒီမူနီတဘ့ၣ်နၤ, မ့ၢ်ဆဲးထီၣ်လၢကဆီဖါမဲဒုတမ့ၢ်လၢဘၣ်ဂီၢ်ဘၣ်နၤ. မိၤဆိလံတကံဖီၣ်လၢဒီလၢအဝဲတဘ့ၣ်န့ၣ် ဖီၣ်ထီၣ်ဃဲနၤ ဆဲးထီၣ်ညီဘီၣ်သိၣ်တဒုန့ၣ် ကၠီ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 ဝဲန့ၣ် ဘီၣ်သိၣ်တဒုန့ၣ် ရ့လီၤဖူလီၤနၤ. ဘီၣ်သိၣ်ဖးဒိၣ်တဒုန့ၣ် ရ့လီၤဖူလီၤန့ၣ် မိၤဆိလံတကံက့ၤဝံထီၣ်ဝဲဒၣ်ထံတၢၢ်န့ၣ် ပှၤမိၤဆိလံတကံအလိၤဒု တၢ်သွံၣ် ဘီၣ်သိၣ်သွံၣ်လဲၤလဲၤနၤ. က့ၤထီၣ်တုၤလၢသဝီဘျီန့ၣ် ကိးပသူထီၣ်လၢကလုၢ်ဖးဒိၣ်န့ၣ်တဝဲ, မတၤအီၣ်ဘီၣ်သိၣ်ညၣ်ဝံၣ်လဲၣ်တဝဲ, မတၤအီၣ်ဘီၣ်သိၣ်ညၣ်ဝံၣ်လဲၣ်. ဖဲလီၤဒီးပှၤသဝီဖိရၢန့ၣ်ဒုး ကၠီၣ်ထံလီၤသးဒီသဝီနၤ, အဟ့ၣ်အီၣ်ဘီၣ်သိၣ်ညၣ်ဝံၣ်ဝဲသ့နၤ. ဖဲန့ၣ်ဘျီန့ၣ် မိၤဆိလံတကံန့ၣ် ကွၢ်ထီၣ်ဝဲဒၣ်အဝဲ လၢတၢ်ဟဲမံလၢအဟံၣ်တဂၤန့ၣ် အမဲာ်န့ၣ်တဝဲ, ခွါဧၢ, ယလဲၤဖဲမုၢ်ကၢယလဲၤယါဘီၣ်သိၣ်တဒုသံတၢ်နၤ, နမ့ၢ်နဖိမုၣ်မ့ၢ်လဲၤဒၢအီထံဖဲမုၢ်ကၢတဂၤဒုန့ၣ် နဖိမုၣ်ဒုးဘီၣ်သိၣ်တဒုန့ၣ်ဒုးကအီၣ်လီၤတံၢ်လံ. အဃိန့ၣ်ဒုးယတဲနၤလံ, ယၤအံၤတဝံတနါတမ့ၢ်ဘၣ်, ယၤအံၤန့ၣ်ပှၤထံဆးတဂၤလီၤ. ယၤအံၤန့ၣ်ယမံၤန့ၣ်နသ့ၣ်ညါကီး, မိၤဆိလံတကံ, တၢ်ကွၢ်ထီၣ်ဝဲဒၣ် အဝဲတၢ်ပိာ်မုၣ်ဖိတဂၤန့ၣ်အပၢ်မဲာ်န့ၣ် ပှၤတၢ်ပိာ်မုၣ်ဖိတဂၤန့ၣ်, တၢ်ပိာ်မုၣ်ဖိတဂၤန့ၣ်အပၢ်န့ၣ် တၢ်ကွၢ်လီၤဝဲဒၣ် မိၤဆိလံတကံမဲာ်န့ၣ်တဝဲ, အါကွၢ်ခွါ, ပှၤနၤရၤဒုးနီၢ်ကီၢ်နၤနီၤ, ပှၤနလံတကံနပ့ၤနီၢ်ကီၢ်နၤ နီၢ်ကီၢ်တၢ်ဟီ နတဲဒၣ်နတဲလီၤနဂ့ၢ်ခါအံၤဒုး ဖးဆူၣ်ဖးပ့ၢ်ညါဖးမၢညါနၤအံၤ, ဖဲနီၢ်ကီၢ်ယၤဟီလၢနတဲဘီၣ်သိၣ်တဒုန့ၣ် တမ့ၢ်ယၤလီၤ နကွၢ်လၢစုဒ့ခီၣ်ဒ့ တၢ်သွံၣ်တၢ်ကၠီၤကဲဒ်လီၤနထံၣ်ဘၣ်. ဖဲလီၤန့ၣ် ပှၤတၢ်အိၣ်ကျ့ထီၣ်ဃဲ တၢ်ကျ့ထီၣ်ဒီန့ၣ် တၢ်လွဲၤလီၤလံနၤ ခီၣ်ထံးဒုးတနၢ်ဝဲဒိၣ်ဒိၣ်ယံၢ်ဘၣ်နၤ, တၢ်လဲၤလီၤလၢထံဒၢအီလီၤန့ၣ် တၢ်ထံၣ်ညီဘီၣ်သိၣ်ဖးဒိၣ်တဒုသံနီၢ်ကီၢ်နၤ. ဘျီန့ၣ် ပှၤဝံထီၣ်ထၢၣ် ပှၤသဝီဖိကျါန့ၣ် ကျ့ထီၣ်ဃဲ ကျ့ထီၣ်နး ကျ့ထီၣ်ဒီ ကျ့ထီၣ်ဘီန့ၣ် ဝၢ်လီၤလံ အီၣ်ဒီသဝီ ဘီၣ်သိၣ်ဖးဒိၣ်တဒုန့ၣ်ဒုး. ဖဲလီၤန့ၣ် ပှၤမိၤဆိလံတကံန့ၣ် ဆိကမိၣ်တၢ်ခါအံၤဒုး ယၤတဂၤအံၤကလဲၣ်, ယဟးတပူၤဒီးတၢ်ဂဲၤယၤ ယဟးတပူၤဒီးတၢ် ယတိၢ်ကီၢ်ဒီးတၢ်တခါအံၤဒုး စ့တပ့ၤဘၣ်နၤ လဲၤလိၣ်ကလဲၣ်နၤ, မ့ၢ်မတၤလဲၣ်နၤ, တၢ်ဆိကမိၣ်ယၤလီၤနၤ. ဘျီန့ၣ်န့ၣ် ဖဲန့ၣ်န့ၣ် ဖုသးပှၢ်အိၣ်တဂၤယဲနၤ ဖဲသဝီဘျၢၣ်န့ၣ်အပူၤန့ၣ် မိၤဆိလံတကံတၢ်လဲၤထီၣ်လၢအဒၢးပူၤန့ၣ် မိၤဆိလံတကံတဲအီၤ ဖုဧၢ, နဒွးတၢ်မ့ၢ်သ့န့ၣ် နကၢ်စၢၤဝဲဖိတၢ်လံၤဖိတဂၤတဘျီ, နဒွးစၢ်တၢ်လံၤဖိတဂၤတဘျီနၤ, တၢ်လံၤဖိဂၤမ့ၢ်မၤသးဒ်လဲၣ်နၤ ဟးဒီးဘၣ်တိၢ်ကီၢ်န့ၣ်တထ့တၢ်ဆူၣ်တၢ်ကိၤလဲၤလဲၤ, ဘၣ်တိၢ်ကီၢ်န့ၣ်ထ့တၢ်တဂ့ၤတၢ်တဝါဘၣ်လဲၤလဲၤယၤလဲၣ်နၤ. ဖဲလီၤန့ၣ် ဖုသးပှၢ်န့ၣ် ဒွးတၢ်သ့ယဲတဝဲ, တသ့ဖဲအသ့ဖဲဒ်သိး တသ့မူနီၢ်ဘၣ်နာ်က့ ဒွးတၢ်ဘၣ်ယဲတကဲးနမှဲန့ၣ် ဖုသးပှၢ်တၢ်န့ၣ် တၢ်ကွၢ်လီၤဝဲဒၣ်မိၤဆိလံတကံအမဲာ်န့ၣ် တဲဝဲဒၣ်တၢ်လံၤဖိဧၢ နၤအံၤဒုး နတိၢ်ကီၢ်တၢ်ရၢၢ်ဒုးတကဲးဒိးမှဲဒံးလီၤ. လၢဆူမဲာ်ညါဘၣ် နကဘၣ်တိၢ်ကီၢ်တၢ်န့ၣ်ရၤဒိၣ်ဒံးတဝဲ တုၤညါပတီၢ်တၢ်လၢနၤန့ၣ် နကဘၣ်သံတဝဲ. မိၤဆိလံတကံဆိကမိၣ်လီၤအသး, ဖါတံၢ်, နတဲလၢဘၣ်သံ ဘိးလၢ ဘိးညါလၢသံခါဒုးတန့ၢ်ဘၣ်နၤ, နဒွးဘၣ်မူနီၢ်ထံၣ်နၤ, သံန့ၢ်ဝဲလဲၣ်နၤ, သံမၤပ့ၢ်ဝဲလဲၣ် နဟးဒွးပှၤလံတၢ်ဟီနၤ. မိၤဆိလံတကံကွၢ်လီၤဖါတံၢ်တဂၤန့ၣ်မဲာ် ဖုသးပှၢ်န့ၣ်မဲာ်တဲဝဲဒၣ် ဖု ဒွးဒီးတသီတဝီတဝဲ, မၤမုာ်လီၤတံၢ်ကဲးဖိ နဒွးတၢ်မ့ၢ်မ့ၢ်ဧါတမ့ၢ်ဧါဟီနၤ, ဒွးဒီးကဲး ဖဲလီၤန့ၣ် ဖုသးပှၢ်တၢ်ဒွးဒီးဝဲလံနၤ, ဃဲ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  တၢ်ကွၢ်လီၤဒီးအဝဲဒၣ်မိၢ်ပှၢ်ဒီဂၤ တၢ်စုထံၣ် စုကံၢ်ခီၣ်တိၤမ့ၢ်ဂ့ၤ, တၢ်ဒွးဃဲဃဲန့ၣ် ဖုသးပှၢ်န့ၣ် တၢ်တဲဝဲဒၣ်လံၤဖိဧၢ, ပှၢ်နတသံတဝါဘၣ်နၤက့ နဘိကသံညါတဝဲနၤန့ၣ်, နဆူမဲာ်ညါန့ၣ် နကဘၣ်တိၢ်ကီၢ်တၢ်ဒီဒူၣ်ညါအဃိန့ၣ်န့ၣ် တၢ်ဆူၣ်တၢ်ကိၤလဲၤလဲၤလီၤအဃိန့ၣ်ဒုး နၤဒုး နကဘိကသံညါတဘျီတဝဲ, မၤထီၣ်တစဲးဒုးနသံတၢ်ဟီ, ပှၢ်ဖုကဒွးတၢ်န့ၣ် တကတၢၢ်တဝါဘၣ်နၤ, ဖုကွၢ်န့ၢ်နၤတုၤလီၤဖဲန့ၣ် နလီၤဃံၤနသံလီၤဒီး နလီၤဃံၤနသံလီၤဒီး, နအံၤဒုးနတသံတဝါဘၣ်တဝဲ, နသကိးအိၣ်တဂၤက့ အီ ကန့ၣ်ဟီ မ့ၢ်တသံဘၣ်န့ၣ်ဘၣ်လီၤနၤဖါတံၢ်ဖု, မ့ၢ်တသံဘၣ်န့ၣ်ဘၣ်လီၤ. မိၤဆိလံတကံတၢ်လဲၤတဲဒၣ်ဒီးဖါတံၢ်န့ၣ် ဃဲဃဲဖုဖးဒိၣ်တၢ်န့ၣ် တၢ်ဒွးနၢ်ဃဲဃဲလီၤန့ၣ်, မိၤဆိလံတကံတၢ်တဲအီၤဖုဧၢ တၢ်ဘျုးတၢ်ဖှိၣ်လီၤနၤ, ပှၢ်ခဲမုၢ်ဆ့ၣ်ဒုးဘၣ်လွဲၤဒီးလီၤ တလွဲၤဘၣ်ဒုးတသ့ဘၣ်နၤ တၢ်တဘျီညါဒုးကဘၣ်လွဲၤဒီးလၢအသီတတီၤဝဲနၤ မိၤဆိလံတကံန့ၣ် လွဲၤလီၤတဘျီညါန့ၣ် မုၢ်ဆ့ၣ်ထီၣ်အသီန့ၣ်န့ၣ် လဲၤဒီးလီၤနၤ, လဲၤလၢပှၢ်ပူၤန့ၣ်, တၢ်လဲၤလၢပှၢ်ပူၤလီၤန့ၣ် တၢ်ထံၣ်လၢဒဲတဖျၢၣ်တဝဲ တၢ်လဲၤလၢကျဲန့ၣ်, တၢ်ထံၣ်လၢဒဲတဖျၢၣ်လီၤန့ၣ် ပှၢ်တဖျၢၣ်န့ၣ် ပှၢ်တဘ့ၣ်န့ၣ်အပူၤဒုး ပှၢ်တၢ်လဲၤထံၣ်ဝဲဒၣ် ပှၤဒီမိၢ်ဝၤခံဂၤနၤ ပှၤဒီမိၢ်ဝၤခံဂၤန့ၣ်ဒုး တၢ်တဲသကိးတၢ်ဃဲဃဲလၢဒဲပူၤန့ၣ် မ့ၣ်အူကဲၤဃဲကယီကယီနၤ, ပှၤတဲတၢ်သီနံၤနူၤနံၤနူၤလၢဒဲပူၤန့ၣ် မိၤဆိလံတကံဒီးတၢ်နၤန့ၣ်ဒုး မုၢ်ခံးလီၤညီညါယံာ်လံနၤ, ဒွးလၢဆူမဲာ်ညါတစဲးဒီးကတုၤနၤကါလၢပှၤသဝီတဖျၢၣ်လၢဒီးနၤ, နာ်က့ဒီး ဒဲတဖျၢၣ်ပူၤပှၤကလုာ်သီနံၤနူၤနံၤနူၤခံဂၤနၤ, မတၤလဲၣ်ကလဲၤထီၣ်သးကွၢ်တဘျီနၤ မိၤဆိလံတကံလဲၤထီၣ်ဘျီန့ၣ် တၢ်ထံၣ်ဝဲဒၣ်လၢပှၤဒီမိၢ်ဝၤခံဂၤန့ၣ် တဲတၢ်လၢတၢ်အဲၣ်တၢ်ကွံတၢ်မုာ်တၢ်မုာ်ဒိၣ်မး တၢ်တဲတၢ်န့ၣ်, ဘျီတၢ်တဲဝဲဒၣ်အၢဒီးခွါ, ဟဲထီၣ်သုမုၢ်ခံးမုၢ်ဟါလံ, ဟဲထီၣ်ဆ့ၣ်နီၤလၢဟံၣ်ပူၤန့ၣ် မုၢ်ဆ့ၣ်ထီၣ်မးနလဲၤကီၤက့ၤလၢသဝီပူၤန့ၣ်တယံာ်လၢၤဘၣ်. ဒီးဖဲန့ၣ်မိၤဆိလံတကံလဲၤထီၣ်ဒီးလံနၤ, လဲၤထီၣ်လၢဟံၣ်ပူၤဘျီန့ၣ် တၢ်ကွၢ်ဒီးလၢတၢ်ကပၤန့ၣ် ဃဲတဘ့ၣ်န့ၣ် ထုးထီၣ်သးဃဲကနၤလၢကြီပူၤန့ၣ် အ့ဒီး မိၤဆိလံတကံကွၢ်လီၤဃဲတဘ့ၣ်ဒီးထုးထီၣ်သးဃဲလီၤန့ၣ်, ဖဲတၢ်ခီၣ်ထံးဒီးတၢ်ပှၤဒီမိၢ်ဝၤခံဂၤအိၣ်ဖဲန့ၣ်ဒီး, ဘျီန့ၣ်မိၤဆိလံတကံတဲဝဲဒၣ်, ဝ့ၢ်ခွါ ဃဲတဘ့ၣ်န့ၣ်ထုးထီၣ်သးကကျီလီၤနၤတဝဲ, ကကျီလီၤဘၣ်ဖုးနၤမး. အ့ဟ့ဒီးတၢ်တဲဝဲဒၣ်လၢ တၢ်တဲဝဲဒၣ်လၢပှၤတဂၤန့ၣ်နာ်က့ဒီးအမါခံဂၤန့ၣ်, တၢ်ကံၣ်ဃီညါလၢဖးကွၢ်ထံဘျီန့ၣ်, ပှၢ်ထံချီဖဲန့ၣ်တချီန့ၣ်လီၤကျၢညီဟူကနၤန့ၣ်, တကၠိဖိထံချီတချီန့ၣ် လီၤကၢသးဟူကနၤကလါထီၣ်ချီချီဒီး, ဘၣ်ဝဲဒၣ်ဒီးမိၤဆိလံတကံအခီၣ်ဒ့တစဲးတဝဲ, ပှၢ်မိၤဆိလံတကံန့ၣ်အခီၣ်ဒ့ဒုးဘၣ်ထံချီတစဲးဒ်တဘျိးတကိးနၤ. ဘျီန့ၣ်န့ၣ် မိၤဆိလံတကံတဲဝဲဒီးဃဲတဘ့ၣ်မၤသးယဲလီၤ, ဒီးပှၤတထုးထီၣ်နီတဂၤဒီး, ဃဲတဘ့ၣ်ထုးထီၣ်ညီသးကျီလီၤညီသးဖဲတီတီဝဲသုဆ့ၣ်နီၤလီၢ်ဖဲမုၢ်ကၢၢ်န့ၣ်န့ၣ်, ဖဲဘျီန့ၣ် ပှၢ်တၢ်ဒီမိၢ်ဝၤခံဂၤန့ၣ်ဒုးကၠီၣ်ထံသးလၢာ်ကၠီၣ်နၤတၢ်တဘျီညါအံၤလံ. အ့တဲဝဲ, အၢ ခွါဧၢ မံဘူၣ်လၢၤဘၣ်နၤ ဒၢတဖျၢၣ်အပူၤဒီး ဃဲတဘ့ၣ်ဒီးထုးထီၣ်သးမုၢ်ကၢၢ်ဒီး မ့ၢ်အိၣ်ဖဲန့ၣ်ဒုး ကိာ်ဘိလီၤလဲၤဝဲသုနၤ. အ့ဟ့ မံတဘူၣ်လၢၤဝဲသ့ၣ်ဧါနၤ မိၤဆိလံတကံတဲအီၤ, က့ၤဟီနၤ က့ၤဃီၤဝံၤလၢသဝီပူၤန့ၣ်, သုအိၣ်ဖဲသုဒဲတဖျၢၣ်အပူၤလၢၤတဂ့ၤ, တၢ်ခါဒုး တၢ်ကွဲးဒုးတၢ်ဆူၣ်တၢ်လံနၤ. မိၤဆိလံတကံတဲဒၣ်န့ၣ်ဝံၤန့ၣ် ဃဲတဘ့ၣ်န့ၣ် ဟဲဃီၤညါဆွံကနၤတီတီဝဲ မိၤဆိလံတကံအမဲာ်သၣ်လိၤန့ၣ် ဆွံကနၤန့ၣ်, မိၤဆိလံတကံဆ့ၣ်နီၤကွၢ်လၢမိၤဆိလံတကံကွၢ်ဃီၤဒီတဘ့ၣ်ဟဲဃီၤ ဃဲတဘ့ၣ်ဟဲဃီၤညါဆွံန့ၣ်, မိၤဆိလံတကံဆ့ၣ်နီၤညါဆွဲန့ၣ် ဃဲတဘ့ၣ်န့ၣ် တယိာ်ညီဖဲ ဘၣ်ညီဒၣ်ဖုဒါကပၤနီၣ်ညါဖီကနၤန့ၣ်, ပှၢ် တကၠိဖိလီၤ ဃဲတဘ့ၣ်န့ၣ် ဟဲက့ၤတခွံဃီၤဒီးထံၣ်နၤ မိၤဆိလံတကံဖီၣ်ညီဝဲဒၣ်လၢ ဃဲတဘ့ၣ်န့ၣ် ဘၣ်လၢအတိၢ်န့ၣ်ထံၣ်ဃီန့ၣ် ကၠီ လီၤကွၢ်ညါလၢတဝဲဒၣ်တၢ်ကနိဝဲဒၣ်ဒီးမိၤဆိလံတကံလံနၤ တဘျီညါန့ၣ်ဒုး ဒဲတဖျၢၣ်န့ၣ် ဟိးညါလံၤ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  မ့မ့ၢ်တၢ်ဒီမိၢ်ဝၤခံဂၤန့ၣ်ဒုး ကၠံလီၤလံတဝဲ, တၢ်က့ၤစံၣ်လၢသဝီန့ၣ် တၢ်ကိးညီမိၢ်ဧၢပၢ်ဧၢ စံၣ်ညီတူာ်တူာ်တၤတၤန့ၣ် ခီၣ်ဘၣ်တိၢ်ခီၣ်ဘၣ်ထံးတၢ်ရ့လီၤသီၣ်ကလၢ်နၤ ဒီးတၢ်ဒီမိၢ်ဝၤခံဂၤန့ၣ်ဒုး မိၤဆိလံတကံဒီးကနိညါဝဲဒၣ်ဒီး ဃဲတဘ့ၣ်န့ၣ်အီၤတဝဲ, တၢ်ကနိဒီးဃဲတဘ့ၣ်န့ၣ် ကနိ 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 မိၤဆိလံတကံဆိကမိၣ်လီၤသးလံနၤ, ပှၢ်ဃဲတဘ့ၣ်ဒုး တမ့ၢ်ဃဲလၢၤဘၣ်ဒၣ်ဝဲဒုး တၢ်ကတၢ်ဆူၣ်တၢ် တၢ်လီၢ်ဆူၣ် တၢ်လီၢ်ရၢၢ်ဒုး တၢ်လီၢ်ဆူၣ်နၤ, အဃိန့ၣ်ဒုး မိၤဆိလံတကံဆိကမိၣ်တၢ်ရဲၣ်နၤ, ဘၣ်ထုးထီၣ်ညီလၢအဝဲဒၣ် ကဆီဖါမဲတဘ့ၣ်နၤ, တၢ်ထုးထီၣ်ဝဲဒၣ် အဝဲဒီကဆီမဲတဘ့ၣ်န့ၣ်န့ၣ်, ဆဲးဃီညါတီတီဃဲတိၢ်ခီၣ်ထံးန့ၣ် ကၠီနၤတဝဲဖဲန့ၣ်န့ၣ် ပှၤလီၤရ့ညီတဂၤထၢဖဲန့ၣ် ပှၤလီၤရ့တဂၤန့ၣ်န့ၣ်, တၢ်မဲာ်သၣ်ချံန့ၣ် အိၣ်ညါသူယုၢ်လၢခံဖျၢၣ်ဒဲးန့ၣ် ခံခီဒဲးန့ၣ်, မိၤဆိလံတကံကွၢ်လီၤဝဲန့ၣ် အ့ဒီးတၢ်သူလဲၤလဲၤလီၤဧါ တၢ်ခါအံၤ, မိၤဆိလံတကံဆဲးလီၤညါ ကၠီကၠီကၠီဖဲန့ၣ် တကၠိဖိန့ၣ် တဲဝဲဒၣ်တၢ်လီၤမၢ်ညီသွါကနၤန့ၣ်, ပှၢ်တၢ်လီၤမၢ်သးညီသွါလီၤန့ၣ် တၢ်သီၣ်လၢဒၢးခီၣ်ထံးန့ၣ် တၢ်ကအုသီၣ်ညီ နဆဲးသ့ယါတထံၣ်ဒုး ဘိကသံဟီနၤတဝဲ တၢ်ကလုၢ်သီၣ်ထီၣ်န့ၣ် တကၠိဖိလီၤ မိၤဆိလံတကံတဲဝဲဒၣ်ဒ်အံၤနၤ, အ့ နမ့ၢ်တအဲၣ်ဒိးသံတဘၣ်န့ၣ် ကံၣ်မ့ၢ်ချ့အီၤ, နမ့ၢ်အဲၣ်ဒိး တကၠိဖိဒုး ယမ့ၢ်က့ၤလီၤဒုး နကတိၢ်ကီၢ် ယကမၤသံနၤအီၤ, တၢ်ကၠိဖိလီၤ တၢ်စံၣ်သီၣ်ညီတူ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  တၢ်ကံၣ်ထီၣ်ဝဲဒၣ်လၢတၢ်ဃၢၤလၢတၢ်ကပၤတပၤန့ၣ်န့ၣ် တၢ်စံၣ်လီၤမၢ်ပ့ၤနၤ, မိၤဆိလံတကံဒုးတၢ်နၤညါန့ၣ်ဒုး မိၤဆိလံတကံနၤဝၣ်ဃီၤလၢပှၤသဝီပူၤလံနၤ, တၢ်လဲၤဃီၤတုၤလၢပှၤသဝီဘျီန့ၣ် တၢ်လဲၤဃီၤလၢကျဲတကုာ်ဒီး တၢ်တိကီၢ်တၢ်ဒီမိၢ်ဝၤခံဂၤဒီးသံလၢကျဲန့ၣ်, အ့ဟ့နၤ, မိၤဆိလံတကံဆိကမိၣ်တၢ်ဒီးတၢ်အံၤဒီးကလဲၣ်နၤ, တၢ်ဒီမိၢ်ဝၤခံဂၤသံလၢကျဲဒီးသံယၤလဲၣ် လဲၤလိၣ်ယၤလဲၣ်နၤ မိၤဆိလံတကံဆ့ၣ်နီၤဃဲ အိၣ်ဃိဒိဃဲ တသီၣ်တသဲလၢၤဘၣ်, ဆ့ၣ်နီၤအိၣ်ကစုဒုဖဲန့ၣ်န့ၣ်, လၢတၢ်ကပၤန့ၣ် တၢ်နံၤသီၣ်ဟဲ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  တဝဲ, တၢ်နံၤသီၣ်ဒီးလံနၤ, ဟဲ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 , တၢ်နံၤသီၣ်တခါ မတၤလဲၣ်, မ့ၢ်ပှၤကညီမ့ၢ်မတၤလဲၣ်ဟီ, တၢ်နံၤသီၣ်ဟါမ့ၢ်မတၤလဲၣ်, မိၤဆိလံတကံဂီၢ်လီၤကျိခိၣ်န့ၣ်ဃဲ ကနၤဖဲတၢ်နံၤသီၣ်လီၢ်န့ၣ် မိၤဆိလံတကံတသီၣ်လၢၤဘၣ်, တၢ်လၢမိၤဆိန့ၣ် ပှၤနာ်က့သ့ၣ် နၢၤဝဲဒၣ်ပှၢ်ဂ့ၢ်ပှၢ်ကျိၤလီၤ, တၢ်လၢမိၤဆိလံတကံနာ်က့သ့ၣ်န့ၣ်, တၢ်ဂီၢ်လီၤကျိခိၣ်န့ၣ်ဃဲကနၤ, တၢ်ထုးတၢ်ဘီၣ်လီၤဝဲဒၣ်အဝဲအပလီတဖျၢၣ်န့ၣ် ခိၣ်န့ၣ်ဃဲဃဲဒီးဝဲဒၣ်, အိၣ်ဝဲလၢတၢ်ကမူၣ်နၤဧၢ, တၢ်ကမူၣ်ဖိတခါန့ၣ်န့ၣ်, တၢ်ဖီၣ်ထီၣ်ဝဲတစဲးဖိ, ဖဲဒ်သိးနဖီၣ်နဒွံးတၢ်န့ၢ်ဝဲဒၣ်တစဲးန့ၣ် တၢ်ဖီၣ်ဝဲဒၣ်, တၢ်ဖူလဲၤလီၤဝဲဒၣ်ဒီးပဲပျိတခိၣ်န့ၣ် အကၠီၤပျိတခိၣ်န့ၣ် ဃဲသွါသွါသွါတဝဲ, တကၠိဖိဘျီန့ၣ်န့ၣ် တၢ်ဖူလဲၤလီၤဝဲဒၣ်ကးဖိတဘ့ၣ်န့ၣ် တဲဝဲကးဖိဧၢ, ပိၢ်ဂ့ၤဂ့ၤဒီးပိၢ်ဆးဆး, ကျိချံနာ်က့လဲၤလီၤဘၣ်တီတီဖဲပှၤနံၤသီၣ်န့ၣ်တဝဲ တဘၢဘၢန့ၣ်ဧါနၤ, မတၤနံၤသီၣ်လဲၣ်နၤ ဖဲန့ၣ်ဘျီန့ၣ် မိၤဆိလံတကံတဲတၢ်ဃဲၤသီၣ်ဖဲးဖဲး တဲတၢ်သီၣ်ဖံးဖးဖံးဖး ပဒိးတၢ်သီၣ်ပဲာ်တဲာ်ပဲာ်တဲာ် တကၠိဖိလီၤဒီး မိၤဆိလံတကံန့ၣ် ကွၢ်တၢ်ကလုၢ်သီၣ်ဒီးလံနၤ, တၢ်တဲတၢ်ကလုၢ်သီၣ်ဒီးလၢတၢ်ကပၤတၢ်န့ၣ်တဲဝဲ, အါ တၢ်လံၤဖိဧၢ, တညီဘၣ်နၤ တညီဘၣ်နၤ တၢ်တဲဝဲဒၣ်သီၣ်အံၤန့ၣ်မး, တၢ်ကလုၢ်သီၣ်အံၤန့ၣ် တဝဲတညီဘၣ်တဝဲ, နကမၤယၤဒုးတညီဘၣ်တဝဲ, တၢ်ကၠိဖိလီၤနၤ, ပှၤ တၢ်သီၣ်လၢကျဲဆၢလၢန့ၣ် ဃီၤဃာ်ဃီၤဃာ်, တၢ်သီၣ်ထီၣ်လၢကျဲဆၢခိၣ်န့ၣ် သီၣ်ဃီၤဃာ်ဃီၤဃာ်, တၢ်သီၣ်လၢလီၢ်ခံန့ၣ် ဃီၤဃာ်ဃီၤဃာ်, တၢ်နံၤသီၣ်လၢလီၢ်ခံဘျီဘျီ မဲာ်ညါဘျီဘျီဘျီန့ၣ်န့ၣ်, မိၤဆိလံတကံဆိကမိၣ်တၢ်တခါအံၤဒုးတဘၢဘၢန့ၣ်လဲၣ်, တၢ်သီၣ်ကွၢ်လၢကသီၣ်လိၤတခါလီၤနၤ ကခွဲးလီၤနၤ, တၢ်တကၠိဖိန့ၣ် တၢ်သီၣ်ထီၣ်လၢမဲာ်ညါန့ၣ် ဟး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 , လၢဟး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 ခံဟးဟးသၢဟးဟး မိၤဆိလံတကံဖျဲးလီၤမးဒီး အကျိတခံခိၣ်န့ၣ် သီၣ်မီၤဒါန့ၣ်တဝဲ ပှၤ ဖဲန့ၣ်ဘျီန့ၣ် မ့မ့ၢ်လၢသ့ၣ်ဖိဝၣ်ဖိန့ၢ်သိးလီၤစုဒ့ခီၣ်ဒ့တရၢၣ်န့ၣ် လီၤဂာ်ညီလၢတၢ်တရူးဝဲန့ၣ်တဝဲ, သီၣ်ညီဆွံဆွါဆွံဆွါဖိဖးဖိဖးသီၣ်တကၠိဖိန့ၣ် တၢ်ဘှ့ၣ်ယုၢ် တၢ်ဘှ့ၣ်လီၤနၤ, တၢ်ဘှ့ၣ်လံတဘျီညါန့ၣ်န့ၣ် မိၤဆိလံတကံလဲၤဃီၤဒီးဆိတမၤတဆိတဆိတၢ်ကွၢ်လၢတၢ်ပာ်အၢအၢဒီး တၢ်ထံၣ်ညီတၢ်သံဖဲန့ၣ်တဂၤနၤ, တၢ်ထံၣ်တၢ်သံတဂၤဒုး တၢ်ကွၢ်လီၤဝဲဒီး တမ့ၢ်ပှၤကညီလဲၣ်နၤ, တလီၤဂာ်ပှၤကညီလဲၣ်, တၢ်အိၣ်ညါကွ့လ့ပာ်ကၢ်တဝဲ တၢ်မဲာ်သၣ်ချံအိၣ်ညါကျိၣ်ယုၢ်နၤန့ၣ်န့ၣ်, ဟ့, သုသံလီၤစှၤဒၣ်ဝဲနၤ, သုတဒူၣ်န့ၣ် သုတဂ့ၤသုတဝါဘၣ်နၤ, သုကဲလၢပှၢ်ကစူၤပှၢ်ကစၢ်မ့ၢ်တၢ်လီၢ်ဆူၣ်တၢ်လီၢ်ကိၤတဘီၣ်ဘီၣ်အံၤဒုဒီး သုဟးအီၣ်တိအီၣ်ကလီၤဂ့ၢ်ပှၤကညီပှၤထံဖိကီၢ်ဖိပှၤဒူဖိတဝီဖိလၢာ်ဝဲသ့နၤ သုတၢ်အံၤဒုး အ့ဟ့, မိၤဆိလံတကံကွၢ်လီၤဝဲန့ၣ် သံဝဲလီၤစှၤဒၣ်ဝဲနၤ, တၢ်တဒူၣ်အံၤ အါခီလီၤလီၤနၤ, အဘျုးတအိၣ်ဘၣ် ပှၤတဒူၣ်အံၤအိၣ်န့ၣ်, မိၤဆိလံတကံပဒိးတၢ်ပဲာ်တဲာ်ပဲာ်တဲာ်တၢ်လဲၤလီၤတကုာ်လီၤန့ၣ်, တၢ်လဲၤတုၤလၢပှၤသဝီဘျီန့ၣ် မုၢ်ဟါလံနၤ, တၢ်လဲၤတုၤလၢမုၢ်ဟါဘျီန့ၣ်န့ၣ် မိၤဆိလံတကံအတၢ်လဲၤကျဲဝဲန့ၣ်န့ၣ် တၢ်လဲၤတုၤဒီးလၢသဝီလံနၤ, လဲၤတုၤလၢသဝီဘျီန့ၣ်န့ၣ် တၢ်လဲၤမံလၢပှၤဒၢးပူၤန့ၣ် တၢ်မံဘျီန့ၣ် မုၢ်ဆ့ၣ်ထီၣ်အသီတနံၤဒီးလံနၤ, တၢ်တနံၤညါန့ၣ်ဒုး တၢ်သီၣ်ဒီးတခါနၤ လၢဒၢးခီၣ်ထံးန့ၣ်, လၢပပာ်ဝဲဒၣ်ကုလီၢ် ပပာ်ဝဲဒၣ် ဒ်သၣ်လီၢ် ပပာ်ဝဲဒၣ်အဝဲ လူၢ်ခ့သၣ်လီၢ်န့ၣ်န့ၣ် တဝဲ, မိၤဆိလံတကံန့ၣ် တၢ်ကွၢ်လီၤတၢ်ခီၣ်ထံးန့ၣ် အ့ ဒီးလူၢ်ခ့သၣ်တဖျၢၣ်တၢ်ဟိကိၢ်လံၤကိၢ်လံၤ ဒ်သၣ်တဖျၢၣ်ဟိဒီးလံနၤ, လီၤဂာ်လၢပှၤသးကစီၤထီၣ်ဝဲလိၤလိၤ လီၤဂာ်လၢပှၤကစၢၢ်လီၤဝဲကဲးကဲး, တၢ်ဟိဝံၤဝီၤဝဲန့ၣ်ကိၢ်လံၤကိၢ်လံၤ, အါ မိၤဆိလံတကံဆိကမိၣ်တၢ်တခါဒီး တိၢ်ကီၢ်ဒီးလံယၤသု တၢ်တဘျီညါအံၤဒုဒီး တၢ်ကွၢ်လၢတၢ်ကပၤန့ၣ်န့ၣ် တၢ်ထံၣ်ဝဲဒၣ်ပဲပျိတခိၣ်န့ၣ်န့ၣ်, တၢ်အိၣ်လၢကျိခံန့ၣ် တၢ်ဂီၢ်လီၤသးလိၤလိၤဝဲဒၣ်ဖဲပှၤအီၣ်မ့ၤလီၢ်န့ၣ်, ပှၤမတၤဂီၢ်မ့ၤလဲၣ် မတၤဂီၢ်မ့ၤလဲၣ် ဖဲန့ၣ်ဘျီန့ၣ်န့ၣ် တဝဲဒၣ်လၢမိၤဆိလံတကံန့ၣ် တၢ်ကွၢ်လီၤပဲပျိတခိၣ်န့ၣ်တဘျါလီၤနၤ, တၢ်ဆိကမိၣ်လီၤလၢပဲပျိတခိၣ်န့ၣ်ဒုး တမ့ၢ်ကီးလၢ ပှၤဝံၣ်ဝဲဒၣ်ခိၣ်လီၤ ပှၤအကစၢ်ပာ်လီၤဝဲဒ်န့ၣ်လီၤဟးသ့ ဆိကမိၣ်ဝဲလီၤနၤ, တမ့ၢ်ကီးလၢတဆိကမိၣ်ကီးလၢဒၣ်လၢ ပဲပျိတခိၣ်န့ၣ် အခိၣ်ကလိၤယါန့ၣ်မ့ၢ်ဘၣ်နၤ, ဖဲလီၤန့ၣ် ပှၤလဲၤအီၣ်မ့ၤဒီဖှဲးနၤ, အ့ ကျိတခိၣ်ဒီးဟိနီၢ်ညါဒီး လၢဟိထီၣ်န့ၣ် မိၤဆိလံတကံကွံာ်ဃီၤညါဝဲဒၣ်ကျိတခိၣ်န့ၣ်ဒီးအဃဲၤတဘ့ၣ်န့ၣ်န့ၣ် ဖီနၤန့ၣ်, ကျိတခိၣ်န့ၣ်ပိၢ်လီၤညါဒါန့ၣ် တဘၣ်လၢၤလၢပှၤအီၣ်မ့ၤလီၢ်ဘၣ်နၤ, ကျိတခိၣ်န့ၣ် ပအိၣ်ထီၣ်ဒါဘျီန့ၣ် တဲဝဲဒၣ်န့ၣ် ပှၤဘၣ်ဝဲဒၣ်လၢဖးကွၢ်ပူၤတကပၤန့ၣ်န့ၣ် ပှၤဖဲန့ၣ်ဘျီန့ၣ် ပှၤအီၣ်မ့ၤတဖှဲးန့ၣ်န့ၣ် တဲဝဲပှၤ တၢ်ဆၢထီၣ်ကၠီတၢ်တအီၣ်မ့ၤအီထံလၢၤနီတဂၤဘၣ်န့ၣ် တၢ်ကွၢ်ဝဲဒၣ်မိၤဆိလံတကံၢ်မဲာ်န့ၣ် တဲဝဲ ဖိဒိၣ်ခွါဧၢ, ခွါဧၢနၤ, နမၤယဲလဲၣ် ကျိတခိၣ်ပိၢ်ထီၣ်ဒီး, အဟ့ မၤယဲန့ၣ်ဘၣ်ဝဲလဲၣ်နၤ, ကျိတခိၣ်န့ၣ်ဒုး ယမ့ၢ်တကွံာ်တဒီဃဲဖဲမ့ၢ်ကီတဘ့ၣ်န့ၣ်ဘၣ်ဒုး ကျိတခိၣ်န့ၣ်ဒုးကပိၢ်ထီၣ်န့ၣ်ဒုး တရံးဖိမ့ၢ်ဂ့ၤ လိၣ်ချံမ့ၢ်ဂ့ၤဒုး သုတဖှဲးန့ၣ်ဒုးကဘၣ်တစှၤဂၤဘၣ်အဃိန့ၣ်ဒုးဒီး ယကွံာ်ဖျိးဝံၤကျိတခိၣ်န့ၣ်တၢ်လီၤမး. ဖဲလီၤန့ၣ် ပှၤတၢ်နၤအံၤဒုး ဖါတံၢ်အိၣ်တၢ်န့ၣ် တၢ်မံနၤ, တၢ်မံဒီးကီဝါလီၤ ကျိတခိၣ်န့ၣ် တၢ်ဆိကမိၣ်ကျိတခိၣ်အံၤ, အီ ကျိတခိၣ်အံၤတၢ်, တၢ်ကိးလဲၣ် ကျိတခိၣ်အံၤန့ၣ် ယနီၣ်ဘၣ်က့ၤအဂ့ၢ်ကျိၤလံနၤ, ကျိတခိၣ်တၢ်ပှၤခးသံလိာ်သးတဘျီလံဒီး ကျိတခိၣ်အံၤန့ၣ် ပဲကျိတခိၣ်အံၤန့ၣ် ပှၤခးသံလိာ်သးလံအဃိတဘျီလံ. အဃိဒီးယလဲၤဟံးက့ၤန့ၣ်ကျိ ယလဲၤဟံးက့ၤကျိတခိၣ်အံၤနၤဧၢ, ယလဲၤဟံးက့ၤပှၤကျိတခိၣ်န့ၣ်ဒီး တၢ်ဖဲန့ၣ်ခါဒီး ယကျိတအိၣ်ယံၢ်ဘၣ်ဒီး ယလီၢ်ကီၢ်ဒီးယလဲၤဟံးဝဲန့ၣ် ဖဲန့ၣ်တၢ်တဲကၠိဝဲဒၣ်မိၤဆိလံတကံၢ်န့ၣ်, ဘျီန့ၣ်မိၤဆိလံတကံၢ်တဲအီၤ ဖါတံၢ်ဧၢ နမ့ၢ်လီၢ်ကီၢ်ကျိတခိၣ်အံၤဒုး တဘၣ်လီၢ်ကီၢ်လၢၤရ့ တီက့ၣ်ဝဲဒၣ်ပျီန့ၣ် တီက့ၣ်ဝဲဒၣ်ပျီဒီး ဆိၣ်ကဲၤလီၤဝဲဒၣ်မိၢ်ပှၢ်လၢမ့ၣ်အူပူၤန့ၣ် အပျီတပျီန့ၣ် လဲၤတၢၤဝဲလၢတၢ်ကပီၤကပၤန့ၣ်ဝံၤလီၤ လဲၤတၢၤဝဲလၢ မ့ၢ်ဝဲလဲၤတၢၤဝဲအီၤန့ၣ်တဲဝဲ ဖါတံၢ်အီၤန့ၣ်တဲဝဲ အါ ဘၣ်တၢၤတၢ်ဟီဒၣ်အံၤဒုး တညီဘၣ်နၤ, တၢ်တဲဝဲဒၣ်ဖဲန့ၣ်ဝံၤလီၤန့ၣ် မုၢ်ဝါထီၣ်သံၣ်သူ သံၣ်သူကျိတခိၣ်န့ၣ်န့ၣ် တၢ်ဆဲးထီၣ်သး တၢ်ပှၤဂီၢ်လီၤထိတၢ်လၢကျိတခိၣ်န့ၣ်အပူၤန့ၣ် တရံးဖိလီၤသီၣ်ညါ ရဲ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  ပှၤမံပီၤပီၢ်ဒ်လီၤနၤ မိၤဆိလံတကံၢ်ဒုးနီၣ်ထီၣ်သးလံနၤ, တၢ်သီၣ်ရဲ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  တရံးဖိလီၤသီၣ်ကြဲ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  လီၤဂာ်လၢပှၤဝ့ၤဝဲဒၣ် ပှၤအိးထီၣ်ဝဲဒၣ်ဘျါအ့ၣ်ခိၣ်အမတၤခိၣ်ဧါန့ၣ် တၢ်သီၣ်န့ၣ်, မိၤဆိလံတကံၢ်ဒွး အါ တၢ်သီၣ်တခါဒုးစံးတပံၤဘၣ်နၤ, မိၤဆိလံတကံၢ်လဲၤဃီၤညါကယီကယီ လဲၤဃီၤကွၢ်ကျိတခိၣ်ဒီး ပှၤဆဲးထီၣ်ညီ လီၤဂာ်ညီလၢပှၤဆဲးထီၣ်ဝဲဒီးတဲဝဲ, ထိတၢ်တဘိန့ၣ် လီၤညါထီၣ်တီတီသီၣ်ညါ ဒ်သိးပှၤဆဲးလီၤပဲကျိန့ၣ် သီၣ်ကျဲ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  ကျဲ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 ယါန့ၣ်ဘျီန့ၣ် ပှၤမိၤဆိလံတကံၢ်ဖီၣ်ဒီးပဲကျိတခိၣ်န့ၣ်ဘျီန့ၣ် တၢ်ကိးပသူထီၣ်လၢဖါတံၢ်တၢ်န့ၣ် မံခိၣ်ဒီးန့ၣ်တဲဝဲ, တံၤဧၢ ဂဲၤဆၢထၢၣ်မဲာ်ချ့ ပဲကျိတခိၣ်ဒုးဆဲးထီၣ်သးလံတဲဝဲ, ဟၢလၢဆဲးထီၣ်သးလံဒီး ပဲကျိတခိၣ်န့ၣ် တၢ်ခွဲးထီၣ်သးသီၣ်ညီဒံဟီန့ၣ်တဲဝဲ, တကၠိဖိန့ၣ် အဒၢးခိၣ်န့ၣ်ဖျိညီတကိးတဲဝဲ, ဖဲလီၤန့ၣ် မိၤဆိလံတကံၢ်တၢ်ကွၢ်လီၤဝဲဒၣ်ဖါတံၢ်တၢ်န့ၣ်မဲာ်တဲဝဲ တံၤဧၢ, ဝဲတဘျီညါဒုးနကျိခိၣ်ဒုး ဆွံနုာ်လီၤဖဲမ့ၣ်အူပူၤဖဲန့ၣ် အပျီတပျီန့ၣ် ဖိဒိၣ်ကလဲၤတီက့ၣ်ဝဲန့ၣ်နၤဒံး, ဘျီဖဲန့ၣ် ပှၤမိၤဆိလံတကံၢ်ကျီညါဝဲဒၣ်ကျိတခိၣ်ဘျီန့ၣ် ပဲတၢ်မၤကဲၤထီၣ်မ့ၣ်အူဖဲန့ၣ် တၢ်ဆိးဝဲဒၣ်မ့ၣ်အူဖဲန့ၣ်န့ၣ်ဘျီန့ၣ်, ပှၤ တၢ်ပျီတပျီန့ၣ်ဒုး မိၤဆိလံတကံၢ်လဲၤတီက့ၣ်ဝဲလီၤ လဲၤတၢၤယူၤလီၤလၢဟံၣ်ဆၢလါတပၤန့ၣ်န့ၣ် ပှၤဖါတံၢ်တၢ်န့ၣ်ဆိကမိၣ်ဝဲနၤ ဖိဒိၣ်ခွါဧၢ, နရၤအံၤဒီးနဖျဲးတၢ်လဲၣ်နၤ, နရၤအံၤဒီးနနၢ်ဒ့တၢ်လဲၣ်နၤ, နၤအံၤ, အါ ဖါတံၢ်, နၢ်ဒ့ဝဲသု ဝဲဒၣ်အံၤဒၣ်ပှၤမိၤဆိဝဲမ့ၢ်ဧါ, နာ်က့ဒုးခဲဒုးဟးလၢသဝီလီၤနၤ, ဟးတိကီၢ်န့ၣ်သု တိကီၢ်န့ၣ်ထံသဝီဒီး ဟးတိကီၢ်န့ၣ်ထံတၢ်တဂ့ၤတၢ်တဝါဘၣ်လဲၣ်လဲၣ်နၤ, တဘျီညါဒုး ကဘၣ်ဟးဂ့ၤလၢပှၢ်ပူၤတဘဲနၤ ဖါတံၢ်ဧၢ ဟးလၢသဝီပူၤဘျဲလံနၤ ကဘၣ်ဟးဂ့ၤလၢပှၢ်တဘဲ. လီၤမိၤဆိလံတကံၢ်န့ၣ် ပာ်တ့ၢ်ဝဲဒၣ်ချံၣ်တခိၣ်န့ၣ် ဖဲဖါတံၢ်တၢ်န့ၣ်ဟံၣ်ဘျီန့ၣ် တဲဝဲတံၢ်ဧၢ, ယကလဲၤဃုခးဝဲဒၣ်တၢ်သုလၢအဝဲတၢ်ဟိတဒုနၤ, တၢ်တနံၤညါဒုး, ဒီးမိၤဆိလံတကံၢ်န့ၣ် ကွဲးထီၣ်ဝဲဒၣ်ဖါတံၢ်တၢ်န့ၣ် အဖိခွါတၢ်န့ၣ်, ဖါတံၢ်တၢ်န့ၣ်က့ အဖိခွါအိၣ်တဂၤယဲတဲဝဲ, ဖိခွါန့ၣ်ဒုးတမ့ၢ်ကီးလၢ ညါပှၢ်ယံၤဘၣ်နၤ, ပှၤနံၣ် 18, 19 နံၣ် 20 ယါလီၤနၤ, ဘၣ်ဖဲဟးလၢပှၢ်ပူၤမုာ်နၤ မ့မ့ၢ်လၢမိၤဆိလံတကံၢ်ဒုး ပှၢ်ထီၣ်ကယီကယီလံ, ပှၤ 39, 39, 40, ပှၤ 41 နံၣ် 42 နံၣ်လၢန့ၣ်လံနၤ, မၤတအိၣ်ဘၣ်စဲဒံးလီၤဝဲန့ၣ်ဒုး, ပှၤတၢ်ကွဲးထီၣ်ဝဲဒၣ်ဖါတံၢ်တၢ်န့ၣ် ဖိခွါန့ၣ် တဲဝဲ, ဖိဒိၣ်ခွါဧၢ, ဒ့ခွါဧၢ, ပိာ်ယခံနၤ တၢ်နံၤညါဒုး, ပကလဲၤဃုခးဝဲဒၣ်တဘဲနၤ, တၢ်ပိာ်လိာ်သးခံခံဂၤန့ၣ် မ့မ့ၢ်တၢ်ပာ်တ့ၢ်လီၤချံၣ်တခိးလီၤ မ့မ့ၢ်လၢတၢ်ကရံးကယၣ်ထၢၣ်အမ့ၢ်အမိၢ်အမ့ၢ် အဖဲအမ့ၢ်အတၢ်အလ့တၢ်လၢအလိၤပိၢ်လိၤပ့လ့ရၢၢ်န့ၣ်ဒုး, လ့ဝဲလိၤစိၣ်ဖးလီၤလွဲၤလီၤနၤ, တၢ်လဲၤလၢပှၢ်ပူၤနၤ တၢ်နံၤညါဒုး တၢ်ကွဲးထီၣ်ဒီးတၢ်ဖိသၣ်န့ၣ် တဲဝဲဒၣ် အဝဲဒ့ခွါဧၢ, ဒီးနဝံအီၣ်မ့ၤဝံအီၣ်ထံဂီၢ်ယါနၤ, အဟ့ၣ်ဘၣ်ဝံအီၣ်ဘၣ်ဒၢအီၣ်မ့ၤဝဲသု, တဒၢအီၣ်မ့ၤဘၣ်နပိာ်ယခံနမၤတပ့ၢ်ဘၣ်, နဟးပှၢ်ပူၤနီၢ်ခဲနီၢ်ခီဘၣ်နထီၣ်ကစၢၢ်လီၤကလိတပျၢ်ဖိ, နသၣ်ဝံၤသးလၢမ့ၤနကဟီၣ်ကိးပသူအီၤ ဝံအီၣ်ဒီးမ့ၤ ဖဲလီၤန့ၣ် ဖါတံၢ်တၢ်န့ၣ် တၢ်ဒၢထီၣ်န့ၢ်ဝဲဒၣ်ဖိခွါမ့ၤန့ၣ်, တၢ်ဒၢထီၣ်န့ၢ်ဝဲဒၣ်ဖိခွါမ့ၤလီၤ တၢ်မၤထီၣ်ဝဲဒၣ်မိၢ်ဂ့ၢ်သၣ်အံသၣ်ယိယိလီၤနၤ, ဒီးမိၢ်ဂ့ၢ်သၣ်လံတကံၢ်ဒီးအံသၣ်တကဝီၤန့ၣ်, ဘျီန့ၣ် ပှၤတၢ်ဒၢဒီးမ့ၤဖးဒိၣ်တကပၤန့ၣ်, တၢ်ဘိၣ်ထီၣ်န့ၢ်ဝဲဒၣ်လၢလၢ်ကျုၢ်လၢ်လိၤန့ၣ် တၢ်ဘိၣ်ဖးဒိၣ်လၢ ကအီၣ်ဝဲဒၣ်ဒီးမိၤဆိလံတကံၢ်အဂီၢ်န့ၣ်, ဒီးပိာ်လိာ်သးခံခံဂၤန့ၣ်အဂီၢ်န့ၣ်န့ၣ်နီၤ, ဖဲလီၤန့ၣ် တၢ်ဖိသၣ်န့ၣ် နာ်က့ကၠီထီၣ်ဝဲဒၣ်ဒီးဃဲၤဖိတဘ့ၣ်နၤ, ကျ့ဝဲဒၣ်အ့ၣ်အ့ၣ်န့ၣ် တၢ်ပိာ်ဝဲဒၣ်မိၤဆိလံတကံၢ်ခံန့ၣ် ဃဲၤနၤလွဲၤလံ တဘျီန့ၣ် ပိာ်လိာ်သးခံခံဂၤန့ၣ် လဲၤလၢကျဲလဲၤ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  မိၤဆိလံတကံၢ်န့ၣ် တၢ်လဲၤတကုး, တၢ်ဖၢထီၣ်ဒီးမီကျိတဖျၢၣ်န့ၣ်န့ၣ် ဖှါဖှါ, တၢ်ဖၢထီၣ်မီကျိတဖျၢၣ်န့ၣ် တၢ်လဲၤဒီးတကုး တၢ်ဖၢထီၣ်မီကျိတဖျၢၣ်န့ၣ် ဖှါဖှါ တၢ်ဆ့ၣ်နီၤဃဲကနၤ, တၢ်ဆိကမိၣ်တၢ်ဃဲဃဲ တၢ်ကွၢ်ထံတၢ်ကယီကယီလီၤန့ၣ် တၢ်လဲၤဒီးလီၤနၤ အ့ ဒီးတၢ်ဖိသၣ်န့ၣ် တၢ်ကွၢ်လီၤဝဲဒၣ်ဒီး ဒီး ကၠီနၤတဂၤဒီး ပှၤနဟးဒီးကၢ်လီၤဟီနၤ, နဟးအိၣ်ဘှံး နဟးအိၣ်ဘှံးယါဒီး နလဲၤတၢ်ကတုၤလၢၤဝဲလဲၣ်. မိၤဆိလံတကံၢ်ကွၢ်လီၤတၢ်ဖိသၣ်န့ၣ် နမဲာ်တဲဝဲ, အ့ နဟဲတုၤဖး နဟဲတၢ်လီၢ်ဝဲတုၤဆံးယံာ်လံလဲၣ် နသ့ၣ်ညါကီး, နသ့ၣ်ညါကီးပှၢ်တဝဲတၢ်အိၣ်သးယါတဲဝဲ, နနုာ်တချုးလၢနနုာ်ပှၢ်ဝဲန့ၣ် နကဘၣ်သ့ၣ်ညါပှၢ်တၢ်အိၣ်သး နကဘၣ်ယူးယီၣ်ပာ်ကဲပှၢ်ယါလဲၣ် နကဘၣ်အိၣ်ယါလဲၣ် နကဘၣ်သ့ၣ်ညါတၢ်ယါလဲၣ်, နတချုးနုာ်လၢပှၢ်ဝဲန့ၣ် နကဘၣ်အိၣ်ယါလဲၣ်တဲဝဲ အဃိန့ၣ်န့ၣ် နကျၢၤဝဲယၤ, အ့ တၢ်ဖိသၣ်န့ၣ်ဒုးတကျၢၤဘၣ်နၤ, တၢ်ဒိၣ်ထီၣ်သီလီၤဒီး တၢ်ဟးဘၣ်လၢခူလၢပှၢ်ဝဲ တၢ်ဟးလၢခူပှၢ်ဝဲနာ်က့သ့ၣ် တဒ်သိးဝဲဒၣ်လၢမိၤဆိပတီၢ်ဘၣ်မးအဃိန့ၣ် တၢ်ပိာ်ဝဲလၢမိၤဆိခံထံၣ်ဂီၢ်န့ၣ် မိၤဆိဟးယီၤတပျၢ်တပျၢ်လီၤန့ၣ်, တၢ်အိၣ်ဘှံးယၤဃဲဃဲ, နသ့ၣ်ညါကီး ယဟးအိၣ်ဘှံးယၤနၤန့ၣ်, နဟးတၢ်တပှၢ်တၢၢ်န့ၣ် နမ့ၢ်ပိာ်ယခံတပှၢ်တၢၢ်န့ၣ် နမၤတပ့ၢ်ဘၣ်အဃိန့ၣ် ယသ့ၣ်ညါလံအဃိန့ၣ်န့ၣ် ယဟးအိၣ်ဘှံးယၤနၤလီၤနၤ, ပိာ်လိာ်သးခံခံန့ၣ် လဲၤလၢပှၢ်ဝဲန့ၣ်, လဲၤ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 လၢပှၢ်ဝဲဘျီန့ၣ် တဲဝဲဒၣ်မုၢ်ခံးလီၤလံ မုၢ်ခံးဘျီန့ၣ် တၢ်လဲၤလီၤတုၤဝဲဒၣ်လၢကပျၢၤတဖျၢၣ်တဲဝဲ, ကပျၢၤတဖျၢၣ်န့ၣ်ဒုး ပှၤဟးလီၤခီဘျီန့ၣ် ဆၣ်ဖိကီၢ်ဖိဟဲလီၤအီထံတဲဝဲ, ဆၣ်ဖိကီၢ်ဖိဟဲလီၤအီထံ, ဖဲန့ၣ်န့ၣ် ပှၤကွၢ်စူၣ်လၢတၢ်ကပၤန့ၣ် မိၤဆိလံတကံၢ်အိၣ်လၢကၢခိၣ်န့ၣ် ကွၢ်လီၤတၢ်ခါဒုးအိၣ်ဖဲဒုးတညီဘၣ်, တၢ်လီၢ်တကပၤအံၤန့ၣ် တၢ်လီၢ်ဖုၣ်တစဲးနၤ ဘၣ်ထီၣ်လၢတၢ်လီၢ်ကစီၤထီတစဲး, ဖဲလီၤန့ၣ် မိၤဆိလံတကံၢ်န့ၣ် တၢ်ကွၢ်ဃီၤလၢတၢ်ကပၤန့ၣ် အါလၢကၢလံန့ၣ် ကပၤဒုးထီတစဲးနၤ, ကလဲၤထီၣ်အိၣ်လၢတီၤပျၢ်ဖိခံတစဲးဖိဝဲ, ဘျီတၢ်လဲၤထီၣ်လၢတီၤပျၢ်ခံလီၤန့ၣ် တၢ်လဲၤဆ့ၣ်နီၤဃဲကနၤဖဲန့ၣ်န့ၣ်, တၢ်ကွဲးလီၤဝဲဒၣ်တၢ်ဖိသၣ်ဖိတဂၤန့ၣ် တဲဝဲဒၣ်, ဖိဒိၣ်ခွါဧၢ ဒ့ခွါဧၢ ဟဲထီၣ်ဒီးတံၤလံ ဟဲထီၣ်ဒီးကၠီလံ, ဟဲထီၣ်အိၣ်လၢတီၤပျၢ်ခံန့ၣ် အိၣ်ဃိဒိအီၤသီၣ်တဂ့ၤအီၤ, ဒီး အိၣ်ဆ့ၣ်နီၤမ့ၢ်တကဲဘၣ်ဒီးဆၢထၢၣ် ဆၢထၢၣ်မ့ၢ်တကဲဘၣ်ဒီးဆ့ၣ်နီၤ, ဖဲန့ၣ်န့ၣ် တၢ်ခံဂၤန့ၣ်ဆဲးအိၣ်ဝဲဒၣ်န့ၣ်န့ၣ် မိၤဆိလံတကံၢ်ဒီးတၢ်ဖိသၣ်ဖိခံဂၤန့ၣ်န့ၣ် အိၣ်ဝဲဒၣ်လၢသ့ၣ်တခိၣ်န့ၣ်ခံန့ၣ်ဃဲနၤ, ဖဲလီၤန့ၣ် တၢ်ဖိသၣ်တဂၤန့ၣ် ကွၢ်ထီၣ်ဝဲဒၣ်မိၤဆိလံတကံၢ်မဲာ်တဲဝဲ, ပှၤကၠီ, နၤရၤနဟးဆ့ၣ်နီၤခိးတၢ်ယါပ့ၣ်ဒၣ်လဲၣ်နၤ, နခီၣ်ဒ့တတကးအီၤ နဆ့ၣ်နီၤပ့ၣ်ဒၣ်လဲၣ် နတသီၣ်တသဲလဲၣ်နၤ, အ့ မိၤဆိလံတကံၢ်န့ၣ် ကွၢ်လီၤဝဲဒၣ်တၢ်ဖိသၣ်န့ၣ်မဲာ်တဲ သီၣ်တဂ့ၤယတဲနၤ, သီၣ်တဂ့ၤ တကၠိဖိန့ၣ် ဆၣ်ဖိကီၢ်ဖိကဟဲမုၢ်ဘိးခံးလီၤယါဆၢကတီၢ်န့ၣ်န့ၣ်, ဆၣ်ဖိကီၢ်ဖိကဟဲအီထံအီနိၣ် ကဟဲဂဲၤကပ့ၢ် ကဟဲဂဲၤနိၣ်ဝဲအံၤန့ၣ် အဃိန့ၣ်န့ၣ် အိၣ်ဃိတအိၣ်နထံၣ်ဘၣ် ဆၣ်ဖိကီၢ်ဖိလီၤလဲၣ်လဲၣ်န့ၣ်, တကၠိဖိလီၤ တဲဝဲဒၣ်ထိးတံၢ်ဟဲလီၤတဒုနၤ ထိးမံၤဖးတံၢ်တဒု ဟဲလီၤဝဲဒၣ်ကရီကရီအမဲန့ၣ်, ဝါဆှံ အမဲန့ၣ်တခွဲးထီၣ်သးခံခီန့ၣ်ဒု ပှၤနကွၢ်ဂ့ၤဒိၣ်မး ထိးမံၤတဒုန့ၣ်ဒု ထိးမံၤဖးတံၢ်တဒုန့ၣ် ဟးတဒုလီၤနၤတဲဝဲ တၢ်ဟဲလီၤန့ၣ် တၢ်ထးခိၣ်သီၣ်ညါဖီဖီဖီ တၢ်အီၣ်တၢ်န့ၣ်, တၢ်မၤထးခိၣ်သီၣ်ညါဖီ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 န့ၣ် တၢ်ဟဲလီၤဒီးအမဲခံခီန့ၣ်ဒု အမဲခံဘ့ၣ်န့ၣ်ဒု တခွဲးထီၣ်သးတခီတပၤတဘ့ၣ်န့ၣ်ဒု ဝါဆှံခံခီဘ့ၣ်န့ၣ်, ဘျီန့ၣ် မိၤဆိလံတကံၢ်တဲဝဲဒၣ် တၢ်ဖိသၣ်န့ၣ် သီၣ်တဂ့ၤအီၤ, နသီၣ်ဒု ထိးတံၢ်တဒုဒုကစံၣ်လီၤ အဃိန့ၣ်ဒုသီၣ်တဂ့ၤအီၤ, ယကခးထံနၤ မိၤဆိလံတကံၢ်ကွၢ်လီၤဒၣ် ထိးတံၢ်တဒုန့ၣ် ခွဲးလီၤဝဲဒၣ်ဒီးအကျိန့ၣ် သီၣ်ညါကျါကနၤ, ပှၢ်နၤ တနၢၤဘၣ်နၤ ထိးတံၢ်တဒုဒု, ခွဲးလီၤဝဲဒီးထံၣ်နၤ တၢ်ဆီလဲကးဖိလၢသီတဘ့ၣ်န့ၣ် တၢ်ခွဲးလီၤဒီးလံနၤ, သီၣ်ဒီးကျါကနၤ, ပှၢ်နၤ တပိၢ်ဘၣ်နၤ, ထိးတံၢ်တဒုဒုလဲၤလိၣ်ယါလဲၣ်နၤ တကၠိဖိလီၤ, မိၤဆိလံတကံၢ်ကွၢ်စူၣ်ထီၣ်လၢတၢ်ကပၤန့ၣ် တၢ်ဟဲသီၣ်ဃီၤဃာ်ဃီၤဃာ်တခါနၤ, အ့ဟ့ တၢ်ဟဲသီၣ်ဃီၤဃာ်ဃီၤဃာ်တခါမတၤလဲၣ်နၤ, သီၣ်ဒိၣ်တၢ်လဲၣ်နၤ, ကွၢ်စူၣ်ကယီကယီလီၤန့ၣ် တၢ်ထံၣ်ဝဲဒၣ်လၢ ဃဲဖိတဲဝါတဒုတဲဝဲ, အ့ဟ့နၤ မိၤဆိလံတကံၢ်ဆိကမိၣ်တၢ်ထံၣ်ဃီတၢ်နဟဲသီၣ်ဒိၣ်တၢ်လံနၤ, နဟဲသီၣ်တဘၢဘၢဒီး နဆိကမိၣ်နမိၢ်ပှၢ်ကဖးဒိၣ်အီၤ နဟဲထီၣ်လၢဃဲပှၤလံၢ်တဒုဧါနၤ အိၣ်ဝါဖိတဲဝါကျိတဒုဒီး ဃဲတဒုဒီး ဟဲဃီၤသီၣ်ညါဖဲတၢ်ကပၤန့ၣ် ဃီၤဃာ်ဃီၤဃာ်ဃီၤဃာ် ဟဲကိးသီၣ်ညါကြံးကြံးကြးကြးကလၢ်န့ၣ်, မိၤဆိလံတကံၢ်ဒီးကွၢ်လီၤဝဲဒီးထိးတံၢ်တဒုလီၤမၢ်နၤ, အ့ဟ့ဃဲတဒုယါလဲၣ်ဟီ, နတဘၢဘၢဟီလဲၣ်နၤ ဝါ မိၤဆိလံတကံၢ်ကွၢ်လီၤဃဲဝါတဒုန့ၣ် တကၠိဖိလၢန့ၣ် မိၤဆိလံတကံၢ်ဖျဲးလီၤဝဲဒၣ်ကျိန့ၣ် သီၣ်ညါဒံးဟီကနၤန့ၣ်န့ၣ်, လၢဒံးဟီနၤန့ၣ်န့ၣ် တဝဲဒၣ်ဃဲဝါတဒုန့ၣ်ဒုး ဂဲၤပျုၢ်ညီဖဲန့ၣ်န့ၣ် တၢ်ရ့းလီၤလံနၤ ထဲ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  ဂဲၤပျုၢ်လီၤဖဲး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  တကၠိဖိလီၤလီၤမၢ်လီၤနၤ, အ့ဟ့ လီၤမၢ်လံ, တဘျီညါန့ၣ်ဒုး မုၢ်တဟါဒံးဘၣ်နၤ, မိၤဆိလံတကံၢ်ဆိကမိၣ်တၢ်အခါတၢ်လီၤဆီနၤ, ဃဲဝါတဒုဒီးရ့လီၤဖဲမဲာ်သၣ်ချံပူၤဖဲဒီး လီၤမၢ်လီၤယၤလဲၣ်နၤ, တကၠိဖိလီၤနၤ မုၢ်ဟါလီၤလံ. ဆိကမိၣ်ဒုး မိၤဆိလံတက့ၢ် ဆိကမိၣ်ပာ်လီၤသးမး, တၢ်အံၤဒုးကဘၣ်တိၢ်ကီၢ်တၢ်နၤကါတၢ်တမံၤမံၤဒံး မုၢ်ဟါတချုးလၢမုၢ်ဟါတၢၢ်ဒံးဘၣ်ဒုး, တၢ်ကဘၣ်ဟဲလီၤတမံၤမံၤဒံးနၤ. တကၠိဖိလီၤ မိၤဆိလံတက့ၢ် ခိးခိးစးထီၣ်ညီဖဲအခးဝဲဒၣ်ဃဲဝါတဒုန့ၣ်န့ၣ် ဝံၤလီၢ်ခံန့ၣ်, ပှၤဆၣ်ဖိကီၢ်ဖိတဒုမးတဟဲလၢၤဘၣ်. တကၠိဖိလီၤနၤ မုၢ်နၤခါထီၣ်လံနၤ, မုၢ်နၤခါန့ၣ် တၢ်ခံဂၤန့ၣ် ဆ့ၣ်နီၤလၢတီၤပျၢ်ခံယံာ်လီၤဒီး ဆ့ၣ်နီၤတကဲလၢၤယဘၣ်နၤ. တၢ်မၤတၢ်ဂီၤကံၣ်လီၤန့ၣ် တီၤပျၢ်ဒ့ဖိမတၤဖိတၢ်ဘိဂီၤကံၣ်လီၤ ဘၣ်ဂီၢ်လၢတီၤပျၢ်ဒ့, တီၤပျၢ်တရၢ်ပူၤန့ၣ် ဘၣ်ဂီၢ်န့ၣ်, ဆ့ၣ်နီၤထံးလီၤခံခံဂၤန့ၣ် ဘၣ်ဂီၢ်လီၤန့ၣ်န့ၣ်, တကၠိဖိလီၤနၤ မုၢ်ခံးလီၤ မုၢ်ခံးလီၤ ညီညါ ညီညါ မုၢ်ခံးလီၤဒိၣ်ထီၣ်ဒိၣ်ထီၣ်ဘျီန့ၣ်, တၢ်ကိးသီၣ်လံနၤ, ဟ့, သုခံဂၤန့ၣ်ဒုး, သုခးသ့ယၤတကျိဒုတဝဲ, ဘၣ်ယၤတထံၣ်ဒုးဖးဆါညါနၤတဝဲ, အဃိန့ၣ်ဒုးဟဲစံၣ်လီၤတဝဲ, သုမ့ၢ်တစံၣ်လီၤဘၣ်ဒုး သုကမၢယလဲၤထီၣ်ဟီဧါတဝဲ, အ့ဟ့ၣ် တၢ်ကလုၢ်သီၣ်တကၠိဖိဝံၤဒီးတၢ်သီၣ်န့ၣ်တဝီ, ခံဝီသၢဝီပှဲၤထီၣ်ဘျီန့ၣ် မိၤဆိလံတက့ၢ်ဒုးဖီၣ်ထီၣ်ဝဲဒၣ်ကဆီမဲတဘ့ၣ်န့ၣ်, လၢပှၤဘၣ်ဃးလၢတၢ်ဝံတၢ်ကလၤမ့ၢ်ဂ့ၤ, ဘ့ၣ်န့ၣ် အဒီတဘ့ၣ်န့ၣ်ဒုးဖီၣ်ထီၣ်ဝဲဃဲနၤ အါ ဒီဘ့ၣ်ဒုးတလိၣ်သူဘၣ်နၤ, တၢ်ကလုၢ်သီၣ်ခါဒုးကဘၣ်မ့ၢ်လၢထံကစၢ်ကီၢ်ကစၢ်သုတၢ်ခါဒုး, မိၤဆိလံတက့ၢ်န့ၣ် ပကွၢ်လီၤဝဲဒၣ် အသးနါပှၢ်လ့ၤဝဲဒၣ်ဒီးတၢ်ပိာ်လိပဲလဲၣ်ဒီဒူၣ်ဝဲနၤ, အဖုဖးဒိၣ်ဒီးဖံဖးဒိၣ်တၢ်ဟ့ၣ်အီၤကသံၣ်ကသီကျါန့ၣ် အိၣ်ဝဲဒၣ်မျိုးမျိုးနၤ, တၢ်ပလၢၢ်လီၤဝဲဃဲဃဲအီၤ တၢ်တဖျၢၣ်ဒုးတဖျၢၣ်ဃီဝဲဒၣ်လၢယဖုတဲယၤလၢ မ့ၢ်ဘၣ်ဃးလၢထံကစၢ်ကီၢ်ကစၢ်မ့ၢ်ဂ့ၤ မ့ၢ်ဂဲၤနၤမ့ၢ်ဂ့ၤ မ့ၢ်ကူၣ်အၢကူၣ်သီ မ့ၢ်ကူၣ်သံကူၣ်ဟါမၢ်နၤမ့ၢ်ဂ့ၤဒုးန့ၣ် နကဘၣ်သူထီၣ်ဝဲဒၣ်တၢ်တဖျၢၣ်န့ၣ်, ထုးထီၣ်န့ၣ်, ဖူထီၣ်ဝဲဒၣ်လၢနစုလိၤ နခီၣ်လိၤ နစုမုၢ်ခီၣ်မုၢ်လိၤတဝဲ, အဃိန့ၣ် ပျၢ်ထီၣ်နခိၣ်သၣ်ခံတထံၣ်တဝဲ, ဖဲန့ၣ်ဘျီန့ၣ် နကျိလၢနကခးတၢ်အဂီၢ်န့ၣ်မ့ၢ်န့ၣ် ဖူလဲၤလီၤတကဲး အဝဲနီၣ်ထီၣ်ဘၣ်ဖုဖးဒိၣ်တဲဒၣ်ယဲန့ၣ်ဘျီန့ၣ် ပှၤအဝဲနာ်က့န့ၣ် မၤယဲန့ၣ်လီၤနၤ, မၤန့ၣ်ဃဲတကၠိဖိဘျီန့ၣ်န့ၣ် ပှၤတၢ်ကလုၢ်သီၣ်တခါန့ၣ် လီၤမၢ်လီၤန့ၣ်ဘျီ, တၢ်ကလုၢ်သီၣ်လီၤမၢ်ဘျီန့ၣ်, ပှၤတၢ်ကလုၢ်သီၣ်လီၤလၢအခီၣ်ထံးန့ၣ်တဝဲ, ဝဲဖိဒိၣ်ခွါ တၢ်ကိးသီၣ်န့ၣ် ဝဲဖိဒိၣ်ခွါတဝဲ, ဟဲကလီၤလၢတံၤအိၣ်သ့နၤ, အါလၢ်လၢ်ဖိဒိၣ်ခွါ နဲဒၣ်ဒုးဒၣ် နကဲဝဲဒၣ် နဟးဃုခးတၢ်လၢသီလီၤအဃိန့ၣ်ဒုး နဟးပိာ်ဝဲဒၣ်မိၤဆိတၢ်န့ၣ် အခံဒုးတပ့ၢ်ဘၣ်နၤတဝဲ, ဟဲကလီၤလၢဖါတံၢ်အိၣ်န့ၣ်, ဖါတံၢ်ကဟးဃုအီၣ်ဝဲဒၣ်ဟီနၤလၢတၢ်န့ၣ် တလိၣ်နဆ့ၣ်နီၤအိၣ်ယဲန့ၣ်ဘၣ်, နဆ့ၣ်နီၤယဲန့ၣ် နခံဃံဆါလၢာ်လီၤအဃိန့ၣ် ဟဲက့ၤလၢပိာ်ဖါတံၢ်ခံနၤ, ဟဲပိာ်ဖါတံၢ်ခံလၢအံၤ ဟဲလီၤလၢဖါတံၢ်အိၣ်န့ၣ်တဝဲ, မိၤဆိလံတကံဒုး ဆိကမိၣ်တၢ်တခါဒုးတညီဘၣ်, တၢ်ဖိဒ့ဖိ နလိၣ်လဲၤလီၤဘၣ်, လဲၤလီၤဒုးနလီၤမၢ်ဝံၤတဘျီဃီတၢ်ဟီ, တကၠိဖိလီၤန့ၣ် ဖါတံၢ်တၢ်န့ၣ် ဒ်သိးတၢ်ကလုၢ်သီၣ်ဒ်သိးဖါတံၢ်တၢ်န့ၣ် အကလုၢ်သီၣ်န့ၣ် တၢ်ကလုၢ်သီၣ်တပျၢ်ဖိန့ၣ် တၢ်သီၣ်လီၤဂာ်ဝဲဒၣ်လၢတၢ်ဖိသၣ်န့ၣ် အဖါတံၢ်ကလုၢ်တဝဲ, တၢ်လီၤဂာ်လၢတၢ်ဖိသၣ်န့ၣ် အဖါတံၢ်ကလုၢ်လီၤဂာ်ညီတတိၢ်ဃီကဲန့ၣ်တဝဲ, တၢ်ကွၢ်ထီၣ်မိၤဆိအဝဲ လံတကံမဲာ်တဝဲ, ပှၤကၠီဧၢ, ယတံၤကိးယၤသုတၢ်ခါအံၤဒုး, ယဆိကမိၣ်ဒီးယတံၤကိးယၤတၢ်ဟီတၢ်ဘၣ်မနုၤဃိလဲၣ် အကလုၢ်လီၤဂာ်ညီယတံၤကဲန့ၣ်တဝဲ အဃိန့ၣ်ဒုးယတံၤန့ၣ်ဒီး အိၣ်ဒီးယၤဟံၣ်ဘိဒီးယၤအဃိန့ၣ်ဒီး ယတဲဒၣ်ဒီးကိးမုၢ်နံၤ ကိးမုၢ်နံၤအီၣ်မ့ၤဒီးယၤကိးမုၢ်နံၤကိးမုၢ်နံၤ, အဝဲနာ်က့ဟးဃုခးတၢ်ဆူၣ်ယဲအဃိန့ၣ်ဒီး ပှၤကလုၢ်သီၣ်တဂၤဒုးသီၣ်လီၤဂာ်ညီကဲယတံၤကလုၢ်န့ၣ်တဝဲ, အဃိန့ၣ်ဒုးဒီး ပှၤနၤ ယကက့ၤလီၤလီၤတဝဲ ယကလဲၤက့ၤလီၤလၢယတံၤအိၣ်လီၤ. မိၤဆိလံတကံကွၢ်ထီၣ်ဝဲဒၣ်ဖိသၣ်တဂၤန့ၣ် မဲာ်တဝဲ နအဲၣ်ဒိးသံမ့ၢ်, နအဲၣ်ဒိးသံမ့ၢ် နအဲၣ်ဒိးအိၣ်မူဒ်လဲၣ်နၤ ယကတဲနၤ ကွၢ်နပီၢ်ဝဲခံန့ၣ် နကဘၣ်ကနၣ်ယကလုၢ်နီၤ, နကဲမိၤဆိမ့ၢ်ယကဲမိၤဆိလဲၣ်, မိၤဆိလံတကံပှံၢ်ထီၣ်လံ, မိၤဆိလံတကံကွၢ်ဃီအမဲာ်နၤ တဲဝဲဒၣ် နကဲမိၤဆိမ့ၢ်ယကဲမိၤဆိလဲၣ် နကွဲယၤမ့ၢ်ယကွဲနၤလဲၣ်, နဘၣ်ကနၣ်ယကလုၢ်တမ့ၢ်အီၤ, ပှၤတၢ်ဖိသၣ်န့ၣ်ပှံၢ်ထီၣ်လံနၤ တဘျီညါန့ၣ်ဒုး လၢတၢ်ဖိသၣ်န့ၣ်ပှံၢ်ထီၣ်ဘျီန့ၣ် တၢ်ဖိသၣ်န့ၣ်ကဖုလီၤလီၤနၤ, ဒီးတမ့ၢ်တီၤပျၢ်ခိၣ်န့ၣ် တမ့ၢ်ဖုၣ်ဖုၣ်ဖိတဝါယံၤဘၣ် နမ့ၢ်ဖုလီၤဒုး နကတုၤလီၤဝဲဒၣ်လၢ ကပျၢၤပူၤဒီး နကတုၤလီၤလၢအဝဲနိၣ်တဖျၢၣ်န့ၣ်အပူၤ လၢကပျၢၤတဖျၢၣ်န့ၣ်အပူၤန့ၣ်, ဖဲန့ၣ်ဒီးနမ့ၢ်တုၤလီၤဖဲန့ၣ်ဒုးဒီး တၢ်ကိးလီၤ တၢ်ကိးပသူထီၣ်နၤတခါန့ၣ်ဒုး တၢ်ကိးလီၤနၤတဂၤန့ၣ်ဒုး နဆိကမိၣ်မတၤလဲၣ် ကမ့ၢ်ဘီၣ်သိၣ်ဧါ ကမ့ၢ်တၢ်တမံၤမံၤလီၤ အဃိန့ၣ်ဒုးဒီး ပှၤကဖုလီၤလီၤနၤလံန့ၣ်တဂၤဒုး, မိၤဆိလံတကံဂီၢ်လီၤဝဲဒၣ်ကျိဆိနၤ, မိၤဆိလံတကံဂီၢ်လီၤကျိဖဲတၢ်ကလုၢ်သီၣ်န့ၣ် တၢ်သီၣ်ဃဲးဃာ်ဃဲးဃာ်ခီၣ်ဒ့သီၣ်လီၢ်န့ၣ်, မိၤဆိလံတကံဂီၢ်လီၤကျိန့ၣ် မိၤဆိလံတကံခွဲးနီၣ်ညါဒ်ဟီကနၤန့ၣ်, ဘီၣ်သိၣ်တၢ်ကညီၤထီၣ်သီၣ်လၢဘီၣ်သိၣ်ဖးဒိၣ်ကဒုန့ၣ် အကလုၢ်ထံၣ်ခီန့ၣ် တၢ်ဖိသၣ်ပိာ်ခွါဖိတဂၤန့ၣ်န့ၣ် ဝ့ၢ် ကိးပသူထီၣ်ညါန့ၣ် ဟ့ၣ်မၤစၢၤတဝဲ, ဝ့ၢ် မၤစၢၤသုတဝဲ ပဖုပကလီၤတဲလီၤဒီး ပစုဒ့လီၤစဲးလၢဟီၣ်ခိၣ်လိၤလံ အ့ၣ် မၤစၢၤတဝဲ ဘီၣ်သိၣ်ဖးဒိၣ်ဒုန့ၣ် ဖုထီၣ်ညါတထံၣ်န့ၣ် ပအိၣ်ကတုၤလၢတၢ်ဖိသၣ်န့ၣ် အခီၣ်လိၤနၤ, တၢ်ဖုးထီၣ်ညါဒီးထံၣ်န့ၣ် ဘိကအဲၣ်ဝဲဒၣ်တၢ်ဖိသၣ်န့ၣ် ဘိကတုၤ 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 မိၤဆိလံတကံခွဲးလီၤဒီးကျိဒီးသီတထံၣ်န့ၣ် ဒံဟီနၤ, ဒီးကၠိဖိဘီၣ်သိၣ်ဒုဒုန့ၣ် ကဲလီၤဝဲဒၣ်လၢသီၣ်လၢတဲဝဲဒၣ်လၢသီၣ်လၢကၢၢ်တပၤန့ၣ် သီတူၤဃာ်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  တူၤကျိတၢ်ကျါ တူၤကျိတၢ်ကျါ သီဝဲဒၣ်ကဒၢပ့ၤဘျီန့ၣ်န့ၣ်, ပှၤတၢ်ဖိသၣ်န့ၣ်န့ၣ်ဒုတဘျီညါန့ၣ်ဒု တၢ်ကွၢ်ထီၣ်ဝဲဒၣ်မိၤဆိလံတကံမဲာ်န့ၣ် ပှၤ ဂ့ၤလၢနၤလီၤနၤ, ကၠီဧၢ ဂ့ၤလၢနၤလီၤနၤ, မ့ၢ်တဂ့ၤလၢနၤဘၣ်ဒု ယၤဒု ဘီၣ်သိၣ်အီၣ်သံယၤဒီးဟီတၢ်တဘျီညါအံၤဒု, ပှၤမိၤဆိလံတကံကွၢ်လီၤမဲာ်န့ၣ် ယတဲတဲနၤဒ်ဒီး, ယတဲနၤဝံၤ ယတဲတဲနၤဒ်ဒီး ယတဲနၤဝံၤလံ, ယတဲနၤ တၢ်ဝဲန့ၣ်န့ၣ် တမ့ၢ်နဖါတံၢ်ဘၣ် နမ့ၢ်ဖုလီၤဒု နဖါတံၢ်ကအီၣ်နၤ နသ့ၣ်ညါကီး, ဖဲန့ၣ်ဘျီန့ၣ် ပှၤတၢ်ဖိသၣ်န့ၣ်ဒု သူၣ်ကနိးသးကနိး အစုဒ့တနိးခီၣ်ဒ့တနိး တၢ်ဆံၣ်ဆါဘၣ်သးတဝဲ, ဘျီန့ၣ် မိၤဆိလံတကံခိးဝဲဒၣ်ဖဲန့ၣ် မုၢ်ဝါထီၣ်လံ, မုၢ်ဝါထီၣ်လံတဘျီန့ၣ် မုၢ်ဝါဟဲသံၣ်သူထီၣ်ကယီကယီလၢန့ၣ် ပှၤတၢ်ထံၣ်ဒီးထိးမံၤတဒုဟဲလီၤဒီးလံနၤ တၢ်ထိးမံၤတဒုတဒုလီၢ်လီၢ်ဖဲအခးမုၢ်ဟါလီၤတဒုလီၤနၤ ခးထီၣ်ဝဲသၢထံၣ်နၤတပိၢ်ဧါနၤ ထိးမံၤတဒုအံၤဒု, တကၠိလီၤန့ၣ် တၢ်ပျဲပူၤဝဲလီၤနၤ, တၢ်ပျဲပူၤဝဲထိးမံၤတဒုန့ၣ်ဝံၤလီၤန့ၣ် တကၠိဖိတၢ်ဟဲလီၤဝဲဒၣ်လၢ ပှၤ တၢ်ဃီဖးက့ၤကြီတဒုန့ၣ်ဒုတပြဲဘၣ်နၤ, တၢ်ဟဲလီၤညီကြီကြဲ ကြီကြဲ တၢ်နၢၤန့ၣ် တၢ်ဘျးညီဒီးသ့ၣ်ဒ့ဝၣ်ဒ့ တၢ်ဘျးညီဒီးပျံၤမုၢ်သီၣ်ဘိန့ၣ် တၢ်ဃိညီဃိးဃီ ဃိးဃီ တၢ်ဟဲလီၤမ့ၢ် တၢ်ဃီတဒုတမ့ၢ်တၢ်ဃီဖိဘၣ်နၤ, တၢ်ဃီဖးတံၢ်နၤ, တၢ်ဃီဖးတံၢ်တဒုန့ၣ်ဘျီန့ၣ် မိၤဆိလံတကံန့ၣ် ကွၢ်လီၤဒ်ဂီၢ်န့ၣ် ပှၤတၢ်ဒုဒုဘၣ်ဂီၢ်မဲာ်နၤ, နထံၣ်ဘၣ်အံၤ တၢ်ကွဲ တၢ်ခွဲးဝဲဒၣ်တၢ်ဖိသၣ်န့ၣ်န့ၣ် မဲာ်န့ၣ် တၢ်ခွဲးဝဲဒၣ်ဖိသၣ်န့ၣ်န့ၣ်တဲဝဲ, ဒ့ဖိနထံၣ်ဘၣ်အံၤ, လံတဒုအါယးလီၤအံၤ, အဝဲန့ၣ်ကၠီကပျၢ်နၤလၢပြးလီၤတဲဝဲဒၣ်ဒုန့ၣ် မိၤဆိလံတကံန့ၣ် တဲဝဲဒၣ်ပှၤန့ၣ်ခးတၢ်ဘျၢမး, မ့ၢ်ဘၣ်မ့ၢ်ဆ့ၣ်တၢ်လၢတၢ်အသးန့ၣ် အကျိတခိၣ်န့ၣ် လဲၤဘၣ်တၢ်အသးဖီလီၤ, မ့ၢ်ဆ့ၣ်ခိၣ်သၣ်ဃံန့ၣ် ခိၣ်သၣ်ဃံထီလီၤ, မ့ၢ်ဆ့ၣ်တၢ်မဲာ်ချံန့ၣ် ဘၣ်မဲာ်သၣ်ချံဖီလီၤတဲဝဲ, မိၤဆိလံတကံန့ၣ် ဂီၢ်လီၤအကျိတခိၣ်န့ၣ် လိၤလိၤဝဲဖဲတၢ်တဒုန့ၣ်န့ၣ် အသးန့ၣ်တဲဝဲ, ပှၤတၢ်ဟဲလီၤအီထံဖဲကပျၢၤတဖျၢၣ်န့ၣ်အပူၤန့ၣ် နိၣ်တဖျၢၣ်န့ၣ်အပူၤန့ၣ် ဃဲဃဲတၢ်အီထံပျဲၤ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  တၢ်ကွၢ်တၢ်လံၤဝးလံၤဝး, တၢ်ဆဲးထီၣ်ဒီးနၤန့ၣ် ဃဲဃဲတၢ်ဃီဒုန့ၣ် တၢ်ဆဲးထီၣ်ဒီးနၤနၤ, တၢ်ကွၢ်တၢ်လံၤဝးလံၤဝး လီၤဂာ်လၢတၢ်နၢဘၣ်ပှၤကညီအကၠိနၤ, မိၤဆိလံတကံဖျဲးလီၤတထံၣ်န့ၣ် သီညါဒံဟီကနၤန့ၣ် လၢဖျဲးလီၤတထံၣ်ဒံဟီတထံၣ်ဂီၢ်န့ၣ်န့ၣ် ပှၤ တၢ်ဃီဒုန့ၣ်ဒု တဲဝဲဒၣ်တခါထီၣ်အခီၣ်လၢတၢ်ခါန့ၣ် ဆူမဲာ်ညါန့ၣ် နီတခါဘၣ်နၤ ရ့လီၤဖၢနၤဖဲတၢ်ကပၤန့ၣ်, ဖဲလီၤန့ၣ် မိၤဆိလံတကံဆိကမိၣ်ဝဲလံနၤ, ပှၤတၢ်တဒုဒုက့ၤယီၤခံဂၤဒုတလၢာ်ဘၣ်နၤ နာ်က့ဒု ဘၣ်တူၢ်ဆါသးလီၤနၤ, ဝံၤမနုၤ နဖိသၣ်ခွါလံဒု နပာ်လီၤနသးလၢနပှၢ် နတဲလီၤနသးအီၤဒု ပှၤပ့ၢ်လံက့ၤမ့ၢ်ဧါ ဝံၤမနုၤ, မိၤဆိလံတကံန့ၣ် တၢ်ဟ့ၣ်လီၤဝဲဒၣ်ဖိသၣ်န့ၣ် တၢ်ဃီခီၣ်ဒ့လွံၢ်ခီန့ၣ်တဲဝဲ မိၤဆိလံတကံန့ၣ် ဝံထီၣ်လၢကးကးန့ၣ် တွံၢ်ဘၣ်တနီၤ ဝံဘၣ်တနီၤတဲဝဲ, တွံၢ်ဘၣ်တနီၤ ဝံဘၣ်တနီၤ တွံၢ်လီၤလၢကၢၢ်တပၤန့ၣ် က့ၤလီၤတွံၢ်လီၤဝဲဒၣ် တူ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 တုၤလၢထံဖိကျိတဘိန့ၣ်ဘျီန့ၣ်, တၢ်တွံၢ်လီၤလၢထံဖိကျိတဘိန့ၣ် အပူၤ, ထံဖိကျိဝဲန့ၣ် အကျိပူၤန့ၣ်, တွံၢ်လီၤဒီးဖှံတစဲး တွံၢ်လၢထံကျါန့ၣ်, တွံၢ်လီၤတွံၢ်လီၤထံကျိဝဲဒီးတုၤလီၤဝဲဒၣ်လၢပှၤသဝီန့ၣ်န့ၣ်တဲဝဲ, တုၤလီၤဝဲဒၣ်လၢပှၤလဲၤဒၢအီထံအသဝီ, ပှၤလဲၤဒၢအီထံတၢ်အီ ပှၤလဲၤအီလုၢ်ထံလီၢ်တတီၤန့ၣ်န့ၣ်, တုၤဖဲလီၤန့ၣ် ပှၤသဝီဖိကျါန့ၣ်ဒုး ဟဲလီၤကိးအီၣ်ကးဝဲဒၣ်တၢ်ဃီညၣ်လံနၤ. ဖဲလီၤန့ၣ် တၢ်ဖိသၣ်န့ၣ်ဒုး ပှၤဟါလီၤခီန့ၣ် တၢ်က့ၤထီၣ်လၢအပၢ်အအိၣ်န့ၣ် တဲဝဲ ပၢ်ဧၢ, ပှၤရၤဒုးပှၤလံတကံနၤ, ပှၤမိၤဆိလံတကံအမံၤဒုးလဲၤဒီးကစၢ်နၤ, ပှၤဒုးဟးခးဝဲဒၣ်နၤထံဆးလီၤ. မ့ၢ်ဘၣ်ဃးလၢပှၢ်ပူၤအဂ့ၢ်ကျိၤဒုးနၢၤဝဲထံဆးလီၤနၤ. တၢ်ဖိသၣ်န့ၣ် က့ၤတဲယွၤပၢ်နၤ, ပှၤပၢ်ဖဲမဟါကယမ့ၢ်ဖုလီၤဒုးယသံနၤ, ဝဲဒုးတၢ်ဘီၣ်သိၣ်ဖးဒိၣ်ဒုးနကအီၣ်ယၤတီတီ, တၢ်ဟဲကိးတၢ်ကလုၢ်သီၣ်လီၤကညီတံကလုၢ်ကဲန့ၣ် ဝဲတဲဝဲဒၣ်ဖဲတံဖဲဟံၣ်ပဟံၣ်ကပၤတဂၤမ့ၢ် နဒ့ခွါန့ၣ်, လီၤကညီနဒ့ခွါတဂၤန့ၣ် အကလုၢ်ကဲန့ၣ် လီၤကညီတံတဂၤန့ၣ်န့ၣ် တဲဝဲ. ဖဲလီၤန့ၣ် ပှၤဖါတံၢ်ယၤန့ၣ်ဆိကမိၣ်နၤ, တၢ်ဖိဒိၣ်တဂၤဒုး ပှၤဒုး ဖျဲးဘၣ်ဒီးယဒုး, ဒီးမံၤဒီးကစၢ်လဲၤနၤ, မိၤဆိလံတကံ, မိၤဆိလံတကံဒုးလဲၤနၤ ဖဲန့ၣ်ဘျီန့ၣ် ပှၤသဝီဖိကျါန့ၣ် အီၣ်ဘၣ်ဝဲဒၣ်တၢ်ဃီညၣ်ဒီသဝီနၤ. တၢ်အီၣ်ဒီးဃီ, အဝဲတၢ်ဃီညၣ်ဒီသဝီလီၤန့ၣ် တၢ်ဒုးအီၣ်လိာ်သးဂၤလိၣ်ဂၤလိၣ်လိၤဃ့ထီၣ်လီၤ တၢ်ဒုးအီၣ်ဝဲမိၤဆိလံတကံတလိၣ်အံၤနၤ. မိၤဆိလံတကံဒွးမုၢ်ဆ့ၣ်ထီၣ်တနံၤဒုးကဆဲးလဲၤဒီးဆူမဲာ်ညါလီၤနၤ. ကဘၣ်တိကီၢ်ဒီးမတၤလဲၣ် မတၤလဲၣ်ဒုး ကဘၣ်တိကီၢ်တၢ်ဒီဒူနၤ, ဝဲဒုးကလဲၤလီၤကဆဲးလဲၤဆူမဲာ်ညါဒုး ကဘၣ်လဲၤလီၤနၤ. ဟးလၢသဝီဒုးဘျဲထီၣ်လံ, ဟးတိကီၢ်တၢ်မျိုးမျိုးလၢသဝီပူၤဒုးဒီး ဘၣ်ဟးဒီးလၢပှၢ်ပူၤတဘဲနၤ. ဖဲလီၤမိၤဆိလံတကံန့ၣ် တၢ်ကၠီထီၣ်ဝဲဒၣ်တၢ်ဃီညၣ်တလဲၣ်န့ၣ် တၢ်ဃီညၣ်ဃ့တလဲၣ်န့ၣ်, ဘျီတၢ်ဘိၣ်ပှၤဘိၣ်ထီၣ်န့ၣ်ဒီးမ့ၤတဘိၣ်ဘျီန့ၣ်, ပှၤတၢ်ကွၢ်လီၤတၢ်ဖိသၣ်န့ၣ်မ့ၢ်တဝဲ, ဒ့ခွါဧၢ, နအဲၣ်ဒိးပိာ်ကၠီခံဒံးဧါနၤ, နမ့ၢ်အဲၣ်ဒိးပိာ်ကၠီခံဒီး နဃ့ဝဲနခွဲးလၢနပၢ်န့ၣ်ကန့ၢ်ဧါ. ဖဲန့ၣ်ဘျီန့ၣ် တၢ်ဖိသၣ်န့ၣ် တၢ်ကွၢ်ထီၣ်ပၢ်မဲာ်န့ၣ် ပၢ်ဧၢ, ယကလဲၤပိာ်ဝဲဒၣ်အဝဲမိၤဆိလံတကံအခံနီၤတဲဝဲ, ယကလဲၤပိာ်အခံန့ၣ်အဲၣ်ဧါနၤ. အ့ ဖါတံၢ်န့ၣ်တဲဝဲဒၣ် ဖိခွါဧၢ လဲၤတဂ့ၤ, နဲဒၣ်အံၤန့ၣ် နကဘၣ်ဖဲးအီၣ်ဃုာ်ဖဲးအီၣ်သံၣ်အံၤ တယံာ်ဘၣ်ဒီး ကဘၣ်ထိၣ်ဃုာ်လီၤနၤ, အဃိန့ၣ်န့ၣ် တဘၣ်လဲၤတဂ့ၤ. ပှၢ်လံနာ်က့ ပှၤမၤအီၣ်စၢၤပၢ်သ့ၣ်တၢ်အိၣ်တအိၣ်ယံၣ်ဘၣ်အဃိန့ၣ်ဒီး ပှၤအိၣ်လီၤနၤတဂၤ ပှၤထီၣ်ထီၣ်လၢဟံၣ်ပူၤဃီပူၤအိၣ်နၤတဂၤလီၤအဃိန့ၣ် တဘၣ်လဲၤဒံးတဂ့ၤနၤ. ဘျီန့ၣ် မိၤဆိလံတကံဖျိးလီၤန့ၣ်ဘျီန့ၣ် ကွဲပှၤဖိတန့ၢ်ဘၣ် လဲၤတဂၤလီၤ, ပိာ်လိာ်သး ပိာ်ထီၣ်အခံလဲၤတဂၤလီၤ. တၢ်လဲၤလဲၤလၢကျဲန့ၣ် တၢ်လဲၤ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 တုၤဒီးလၢပှၤသဝီသီတဖျၢၣ်ဘျီန့ၣ်န့ၣ် တဲဝဲဒၣ် တၢ်လဲၤဖဲန့ၣ်တကၠိၢ်ဖိလီၤန့ၣ် တၢ်ဆ့ၣ်နီၤဃဲကနၤ, သဝီတခံဖျၢၣ်န့ၣ် အအိၣ်ဘူးလိာ်သးလီၤ, နလဲၤတမုၢ်ထူၣ်တုၤလီၤတဲဝဲ. လီၤတၢ်လဲၤဖဲန့ၣ်ဃဲကနၤ တၢ်ကွၢ်လၢတၢ်ကပၤန့ၣ် ပှၤတဂၤနာ်က့ဒုး တၢ်တ့ဝဲဒၣ်ဒီးပဲပျိတခိၣ်နၤ တၢ်တ့ဝဲဒၣ်ပဲပျိတခိၣ်န့ၣ်ဒုး ပှၤတဂၤနာ်က့ တမ့ၢ်လၢညါပှၢ်ပသံးဒိၣ်ဒိၣ်ဒံးဘၣ်နၤ, ဘၣ်ဖဲအိၣ်ဒီးဂံၢ်ဒီးဘါဆၢကတီၢ်န့ၣ်န့ၣ် ပှၤတၢ်တ့ပဲပျိတခိၣ်န့ၣ်န့ၣ် ဃဲဃဲတၢ်တ့ဝဲဒၣ် ပှၤတၢ်မၤဝဲဒၣ်လၢ ပနွဲၣ်အထူၣ်နၤဧၢ, ဘျီန့ၣ် တၢ်ကွၢ်ဘျ့ဝဲဃဲဃဲအိၣ်ညါဖျါညါဘီရူကနၤဘျီန့ၣ်, ပှၤ မိၤဆိလံတကံတၢ်လဲၤဃီၤလၢအအိၣ်နၤတဲဝဲ ဝ့ၢ်ခွါ, ဒီးနၤအံၤနဝၢ်သနၢ်အိၣ်လၢနဟးဃုခးရၣ်ယၤနၤ, အါ လၢန့ၣ်တဂၤနာ်က့ဒီးမိၤဆိယ့ၣ်ဒီးတဲဝဲ ယၤန့ၣ်မိၤဆိဒီးခွါ, ယၤန့ၣ်မိၤဆိယ့ၣ်လီၤ, နသ့ၣ်ညါယၤန့ၣ်မိၤဆိဒီး အါ မိၤဆိဒုးဒီးဝၢ်နၢ်အိၣ်လၢဟးလၢပှၢ်ပူၤကိးမုၢ်နံၤဒဲးလဲၣ်, အဃိန့ၣ်ဒီးယကျိဝဲတခိၣ်န့ၣ် အိၣ်တ့ၢ်ဝဲလၢသ့ၣ်ခံန့ၣ်, အိၣ်တ့ၢ်လၢသ့ၣ်ခံဒီး ယကံၣ်ကံၣ် တၢ်လူၤယၤဘျီဒီး ယကံၣ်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 ဒီး ယဖုလီၤလိၤလ့လ့ဖးထီခိၣ်ဒီး ဝဲဒၣ်ယကျိတခိၣ်န့ၣ် ကဲဘူးထီလၢသ့ၣ်ခံန့ၣ် လဲၤကျီက့ၤတန့ၢ်လၢၤ, သ့ၣ်တထူၣ်တဒးဒ့တြၢ်ဖးထီဒီး လဲၤထီၣ်က့ၤတန့ၢ်လၢၤဘၣ်အဃိဒီး ယလီၤတဲာ်လၢလ့ပူၤန့ၣ် ဆွံကနၤဘျီန့ၣ်, ပှၤဟဲက့ၤစုဘိကၢ်ခီၣ်ဘိတကၢ်ဘိကကၢ်ဝဲနၤ ပှၤတၢ်နံၤညါဒုး တၢ်ဂဲၤယၤလၢပှၢ်တပှၢ်န့ၣ်ဒုး ဆူၣ်တံၢ်တဝဲအဃိန့ၣ်ဒုး ပှၢ်ယမၤတပ့ၢ်လၢၤဒီး ယဟဲက့ၤစံၣ်တၢ်ယကျိတခိၣ်တ့ၢ်ဖဲလၢပှၢ်ပူၤန့ၣ် ယလဲၤဟံးက့ၤတဘူၣ်လၢၤ, အဃိန့ၣ်ဒီး ယဘၣ်ဟဲက့ၤကျီန့ၢ်ဝဲဒၣ်ကျိလၢအသီတခိၣ်န့ၣ် ဘၣ်ဟဲက့ၤဃီန့ၢ်ဝဲကျိလၢအသီတခိၣ်န့ၣ်န့ၣ်တဝဲ အါ မိၤဆိလံတကံဆိကမိၣ်လိာ်သး အါ ယၤနာ်က့မိၤဆိနၤနာ်က့ မိၤဆိဒုးမ့ၢ်ပိာ်လိာ်သးခံခံဂၤဒုးကဲၤပြီနၤဝဲဒုး, ဖဲန့ၣ်ဘျီန့ၣ် တဲဝဲဒၣ် ဖဲပှၤတ့မိၤဆိလၢအတ့ဝဲဒၣ်ကျိတဂၤန့ၣ်န့ၣ် တၢ်ကွၢ်လီၤမ့ၢ်မိၤဆိလံတကံမဲာ်န့ၣ်ဒီးခွါဧၢ, ဒီးနဟဲဖဲလဲၣ်န့ၣ်, အ့ ယၤနာ်က့ယဟးယါလီၤနၤ ယဲသဝီဒုးအိၣ်ဖးယံၤဖးကၢၢ်ညါနာ်က့ယဟးယါ မူသူယါလီၤ ယၤနာ်က့မိၤဆိယနၤခွါ, ယၤန့ၣ် ယမံၤလၢမိၤဆိလံတကံမၢ်, နၤမၢ်, အါ ယၤဒုးယမံၤလၢမိၤဆိသံးဖိမၢ် တဲဝဲ မိၤဆိသံးဖိ, မိၤဆိလံတကံဖဲန့ၣ် တၢ်ကွၢ်ထီၣ်ဝဲဒၣ်မဲာ်န့ၣ် တဲအါ မိၤဆိတကိးမိၤဆိတိၢ်ကီၢ်ဒုးကဲၤပြးနၤ တဘျီညါဒုး ပကပိာ်လိာ်သးခံတဘဲသု, ပကလဲၤပိာ်လိာ်သးခံလၢပှၢ်ပူၤတဘဲသုနီၤ ဖဲန့ၣ်န့ၣ်, ပှၤမိၤဆိသံးဖိတၢ်ကွၢ်ထီၣ်မိၤဆိလံတကံမဲာ်တဲ ဝါခွါ, နၤဒုး နကဘၣ်ကဲလၢယကၠီယဲနၤဧၢ, နညါပှၢ်န့ၣ်ယၤဒုး ကိးနၤလၢကၠီန့ၣ်အဲၣ်ဧါနၤ, အ့ အဲၣ်ဝဲသုနၤ, အဝဲမိၤဆိလံတကံတၢ်ကွၢ်ထီၣ်ဝဲဒၣ်မိၤဆိသံးဖိမဲာ်န့ၣ် တဲဝဲဒၣ်, အဲၣ်ဝဲသုနၤ, ပကဲလၢနကၠီဝဲသုနၤ နညါဘီန့ၣ်ပှၤဒ် ဝဲဒၣ်ပပှၢ်တစဲးလံမၢ် အဃိန့ၣ်ဒီး, နကိးလၢကၠီ မ့ၢ်ကဲပကိးလိာ်သးလၢဒ့လၢကၠီနီၤ အဃိန့ၣ်န့ၣ်, ပှၤဖဲန့ၣ်မိၤဆိလံတကံကွၢ်လီၤဝဲဒၣ်, အဝဲမိၤဆိသံးဖိမဲာ်န့ၣ် ဝဲဒ့ဖိ မ့ၢ်ယါန့ၣ်, ပက့ၤအီၣ်မ့ၤအီထံအီသုတဲဝဲ, ဒီးနကျိခိၣ်န့ၣ်န့ၣ် အဲၣ်လါ, က့ၤအီၣ်မ့ၤအီထံမ့ၢ်ဝံၤမး တလိၣ်ဘၣ်နၤ, ယကမၤကျီ ယကဃီဘၣ်ဂီၢ်လၢနၤ ဖဲန့ၣ်ဘျီန့ၣ်တဲဝဲ မိၤဆိလံတကံဃီန့ၢ်ဝဲဒၣ် အဝဲမိၤဆိသံးဖိကျိတခိၣ်န့ၣ်န့ၣ်, ဃဲဃဲတဲဝဲခွါ နကျိတခိၣ်တဘျၢဘၣ် နမၤဝဲဒၣ်ကျိ, နပဲပျိ နကျိတခိၣ်န့ၣ် မ့ၢ်တ့လၢပနွဲၣ်ထူၣ်ယါဒုးတဘျၢဘၣ်နၤ, အဃိန့ၣ်ဒုးတကဲထီၣ်ဘၣ် နကျိတခိၣ်ဒုးတကျၢၤဘၣ်, နခးတၢ်အဝဲတဘျၢဘၣ်, အဃိန့ၣ်န့ၣ် ယကလဲၤတ့နၤ ယကတ့နၤ လဲၤကျီန့ၢ်ယၤသူလဲန့ၣ်တဲဝဲ, သူလဲလၢနကွၢ်ညါလၢလီၤလဲသူယုၢ်လၢတခိၣ်န့ၣ်န့ၣ်, ဟဲက့ၤကျီ ဟဲက့ၤတိန့ၢ်ယၤတက့ၢ်တဲဝဲ ယကတ့နၤကျိတဲဝဲ, ဖဲလီၤန့ၣ် မိၤဆိလံတကံန့ၣ်, ပှၤဒီး မိၤဆိသံးဖိန့ၣ် တၢ်လဲၤတိန့ၢ်ဝဲဒၣ်သူလဲတက့ၢ်န့ၣ် တၢ်ဟဲက့ၤဘျီန့ၣ် မိၤဆိလံတကံဃီန့ၢ်ဝဲဒၣ်မိၤဆိသံးဖိကျိတခိၣ်တဲဝဲ, တၢ်ဃီန့ၢ်ဝဲလၢသူလဲတခိၣ်န့ၣ် ကျိပဲပျိတခိၣ်န့ၣ် အိၣ်ညါသူယုၢ်ကနၤဘျီန့ၣ် မိၤဆိလံတကံတ့န့ၢ်အကျိဝံၤဘျီန့ၣ် မိၤဆိလံတကံတဲဝဲဒၣ်တၢ်ကွၢ်လီၤဝဲဒၣ် အဝဲမိၤဆိသံးဖိမဲာ်တဲဝဲ ခွါဧၢ, အဝဲနမၤ နတိၢ်နဘျါအ့ၣ်န့ၣ်တဲဝဲ, နတိၢ်ဘျါအ့ၣ် နတိၢ်ဘျါအ့ၣ်န့ၣ်, တၢ်ဖဲန့ၣ်ဘျီန့ၣ် မိၤဆိသံးဖိနာ်က့တိၢ်ဝဲဒၣ်ဘျါအ့ၣ်န့ၣ် တဲဝဲတိၢ်ဘျါအ့ၣ်ဒီးသွဲၣ်လါန့ၣ် မတၤဒုးမၤဝဲဒၣ်မူနီၤနၤ အယါလီၤဝဲဒၣ်ယါအ့ၣ်န့ၣ်, ပှၤဂ့ၤဒိၣ်မး ယါအ့ၣ်တရၢၣ်န့ၣ်ဒုးပှၤနၤ, နဒွဲၣ်လီၤဒုး နပိၢ် နဒွဲၣ်ညါကဲညီဟူဟူနၤ, အါကဲလံနၤ ဝဲဒုး ပိာ်လိာ်သးခံခံဂၤဒုးန့ၣ်ထဲလၢ ပှၤဘၣ်ဂီၢ်တဲလီၤသးဒုး, ပှၤသံကၢ်ဝါကၢ်လဲၤလဲၤယါန့ၣ်ဒုး ပှၤပကလဲၤစးဝဲလၢပှၢ်ပူၤတဘဲနၤ, ဖဲလီၤန့ၣ် မိၤဆိလံတကံဒီးဝဲဒၣ်ဒီးမိၤဆိသံးဖိန့ၣ် တုၤလၢမိၤဆိလံတကံဃီန့ၢ်ဝဲဒၣ်မိၤဆိသံးဖိပဲပျိၢ်တခိၣ်န့ၣ် ကၠီၤပျိၢ်တခိၣ်န့ၣ် ဘၣ်ဂီၢ်ဘျီန့ၣ်န့ၣ် ကပီၤလိာ်သးခံလီၤနၤ တၢ်နံၤန့ၣ်ဒုး တၢ်ကွဲထီၣ်လိာ်သးခံဂၤန့ၣ် ကတဲာ်ကတီၤထီၣ်သး တၢ်ဝံထီၣ်ဒီးမ့ၤ တၢ်ဝံထီၣ်ဒီးဘုဘ့ၣ်ဟုသးနၤဧၢ, ဝဲဒၣ်ကလဲၤလၢပှၢ်ပူၤလဲၤလဲၤလီၤနၤ ကလဲၤလၢပှၢ်ပူၤတဘ့ၣ်, တၢ်ဝံထီၣ်ဒီးဘုဘ့ၣ်ဟုသးဒီးကပၢၤဒီးမတၤဒုန့ၣ် တၢ်လဲၤလီၤနၤ, ဖဲလီၤန့ၣ် ပီၤလိာ်သးခံခံဂၤန့ၣ်လဲၤလံနီၤ. ဒီးဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်ဧၢနီၤ, ယကတဲပာ်စၢၤယတၢ်လၢပျၢၤတယုၢ်တုၤတုၤဖဲလီၤနီၤ. အဃိန့ၣ်န့ၣ် အဝဲဒၣ်ခဲမုၢ်ဆ့ၣ်ဟါလီၤခီန့ၣ် အဆဲးအနီၣ်ဂံၢ်ခံဒုးကဟဲလီၤကဒါဒီးလီၤနီၤ. အဃိန့ၣ်ဒုး တၢ်တနံၤညါဒုး မိၤဆိလံတကံဒီး အဝဲ မိၤဆိသံးဖိတွဲလံနၤ, န့ၣ်ထဲလၢမိၤဆိလၢမိၤဆိဖးန့ၢ်ခံဂၤဒုး ကမၤသးဒ်လဲၣ်, ဒီးပှၢ်ပူၤဒုး ပှၢ်ဆူၣ်ပှၢ်ကိးတဲဝဲ, တၢ်လီၢ်ဆူၣ်တၢ်လီၢ်ကိးဒုးကဟဲလီၤဝဲဒၣ်ရုၢ်ရုၢ်လီၤနီၤ. အဃိန့ၣ်ဒုးဒီး ဒီပုၢ်ဒီဝဲၢ်ဧၢ, ဝံသးစူၤခိးကဒိကနၣ်ဘၣ်တက့ၢ်နီၤ. စံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနုာ်ဒုၣ်နုာ်ဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.